နံၤဟါနၤလၢအဂ့ၤ ဒီပုၢ်ဒီဝဲၢ် နီၢ်ကၠီဒ့မုၣ်ဒ့ခွါမုၢ်ဖါတံၢ်ကိးဒံနီၢ်ဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ, ဒီးတံၤဖိသကိးဖိ ဒ့မုၣ်ဒ့ခွါမုၢ်ဖါတံၢ်လၢ အကနၣ်တ့ၢ်တၢ်လၢပျၢၤလၢညါသ့ၣ်တဖၣ်န့ၣ်နီၤ ဝံသးစူၤနီၤ, ဆဲးကျၢဆဲးကျိးလီၤက့ၤသးနီၤ, တဘျီညါဒီးစီၤဟ့ၣ် Karen Story ဟဲက့ၤလီၤကဒါဒီးလံနီၤ, ဝံသးစူၤနီၤ, လီၤမၢ်ဒၣ်လိာ်သးဒံးတဂ့ၤနီၤ, အဃိန့ၣ်ဒီး ကနၣ်မ့ၢ်မုာ်န့ၣ် တၢ်လၢပျၢၤဒုးကဟဲက့ၤလီၤက့ၤလၢအသီသ့ၣ်တဖၣ်န့ၣ်လီၤနီၤ, ဒီးတၢ်လၢပျၢၤဒုးကလီၤဘၣ်ဂီၢ်ထီၣ်က့ၤလီၤ. အဃိန့ၣ်နီၤ, တနံၤညါန့ၣ် ယအဲၣ်ဒိးဟဲတဲစၢၤ ဘၣ်ဃးဒီပုၢ်ဒီဝဲၢ်တၢ်တဲတၢ်လၢပျၢၤတယုၢ်န့ၣ် မ့ၢ်ဝဲဒၣ် ကၠီဖီၣ်ဃဲတဂၤလၢအလီၤဆီနီၤ, အဃိန့ၣ်ဒီးဘၣ်ဃးလၢကၠီဖီၣ်ဃဲတဂၤအံၤဒုး အဂ့ၢ်အကျိၤ ဒီးကမၤသးဒ်လဲၣ်န့ၣ်နီၤ ပတတဲထီလၢၤဘၣ်, ဒီးပကလဲၤဝဲဒၣ်လၢကၠီဖီၣ်ဃဲတဂၤအံၤအဂ့ၢ်အကျိၤအတၢ်လၢပျၢၤန့ၣ်လီၤ. တၢ်တဲဝဲဒၣ်လၢပျၢၤတဘျီနီၤ, လၢသဝီတဖျၢၣ်အပူၤန့ၣ် တဲဝဲဒၣ် ပှၤဒီမိၢ်ဝၤအိၣ်ခံဂၤနီၤ, ပှၤနီၢ်ဒီမိၢ်ဝၤခံဂၤန့ၣ် မ့ၢ်ဘၣ်တဲန့ၣ် ထီၣ်ပှၢ်ဖးယံာ်လံနီၤ, ထီၣ်ပှၢ်ဖးယံာ်လံ တဲဝဲဒၣ်, ထီၣ်ပှၢ်န့ၣ်အိၣ်ဝဲဒၣ် 7 နံၣ် 7 လါ, ဒီးမ့ၢ်ဘၣ်တဲန့ၣ် ဖးယံာ်လံနီၤ, 7 နံၣ် 7 လါလံန့ၣ် အဝဲန့ၣ်အဖိတအိၣ်ဘၣ်နီၤ, ဒီးဖဲန့ၣ်ဘျီန့ၣ်ယါ ဘၣ်တနံၤန့ၣ် တၢ်တဲဝဲဒၣ်လၢအမါတဂၤန့ၣ် ကွၢ်ဃီၤဝဲဒၣ်ဝၤမဲာ် တဲဝဲဒၣ်ဝၤဧၢ, မ့ၢ်ပဝဲခံဂၤမ့ၢ်မၤဂီၤသးဒ်လဲၣ်နီၤ, ပလီၢ်ကီန့ၢ်ကီးပဖိတဂၤနီၤ, အဃိန့ၣ်ဒီးမ့ၢ် ပကဘၣ်မၤဒ်လဲၣ်, ပှၤသူၣ်က့သးပှၢ်တဲဝဲဒၣ်လၢ ပကစံၣ် ပဘၣ်စံၣ်ပသးဒီးပစံၣ်နီၤ, ဘၣ်ဆၣ်သနာ်က့ ပဖိတအိၣ်ဘၣ်ခါဒီး ပှၤပမၤတဘၣ်ယဲၢ်ဘၣ်နီၤ, အဝၤတဂၤန့ၣ်ကွၢ်လီၤမါမဲာ်နာ်က့ အသးဘၣ်ဒိကီးလီၤနီၤ, လၢကျီလၢကျါန့ၣ် လီၢ်ကီဖိနီၤ, မ့ၢ်ဘၣ်တဲ လီၢ်ကီဝဲဒၣ်ဖိ, ဒီးဘၣ်တနၤန့ၣ်နီၤ ဒီမိၢ်ဝၤခံဂၤန့ၣ် ပိၢ်သကိးတဲသကိးဒၣ်ခံဂၤ တဲဒၣ်ဘှၢဘှၢနီၤ, ဒီးလါကပီၤပျၢ်က့ရ့က့ရ့နီၤ, မ့ၢ်တဲတကံၤကိးပျၢ်လၢတၢ်ခီၣ်ထံး တကံၤကိးသီၣ်ပျၢ်ဘှၢဘှၢ မုၢ်နၤခီလါကပီၤပျၢ်ယါန့ၣ်နီၤ, ဒီမိၢ်ဝၤခံဂၤန့ၣ် တဲသကိးတၢ်ဃဲဃဲဖဲန့ၣ်ဆၢကတီၢ်ဘျီန့ၣ်ယါ တၢ်တဲဝဲဒၣ်လၢ အဝၤန့ၣ်သံကွၢ်လီၤဝဲဒၣ်အမါန့ၣ် တဲဝဲဒၣ် မါဧၢနီၤ, နမ့ၢ် နဖိမ့ၢ်အိၣ်သပှၢ်ကတၢၢ်န့ၣ် နလီၢ်ကီလၢအပိာ်မုၣ်မ့ၢ်အပိာ်ခွါလဲၣ် တဲဝဲဒၣ်. ဒီးဖဲန့ၣ်ဘျီန့ၣ်ယါနီၤ, အမါန့ၣ်ဒုး တဲတဘၣ်ဘၣ် တဲဝဲဒၣ် ကွၢ်လၢတၢ်ကဟ့ၣ်သးလီၤ, မုၣ်ဂ့ၤခွါဂ့ၤဒုး အရ့တဒိၣ်ဘၣ်, အရ့ဒိၣ်လၢပဖိကဘၣ်အိၣ်န့ၣ်လီၤနီၤ. ဖဲန့ၣ်ဘျီန့ၣ်ယါ, မ့မ့ၢ်လၢအဝၤတဂၤဒုး ကွၢ်လီၤဝဲဒၣ်မါမဲာ်ဒီး ဖီၣ်ဟုလီၤဝဲဒၣ်မါန့ၣ် တဲဝဲဒၣ် မါဧၢနီၤ, ယဲဒုးယဖိမ့ၢ်န့ၣ်နီၤ ယလီၢ်ကီလၢအပိာ်ခွါ, ဒီးအပိာ်ခွါန့ၣ်နီၤ ကမ့ၢ်ဒၣ်ပှၤတဂၤလၢအိၣ်ဒီးတၢ်သူၣ်ဒူသးဒူ, ကမ့ၢ်ပှၤတဂၤလၢအဖျဲးဒီးမ့ၢ်ပှၤလၢအပ့ၢ်အချ့န့ၣ်လီၤ. ဒီးဖဲန့ၣ်ဘျီန့ၣ်ယါ, ဒီမိၢ်ဝၤခံဂၤန့ၣ် တဲသကိးတဲတဲဒၣ်ဝံၤလီၤ မံဘၣ်သးနီၤ. ဒီမိၢ်ဝၤခံဂၤန့ၣ် မံဘၣ်သးဝံၤအလီၢ်ခံန့ၣ်, လၢအဝၤတဂၤန့ၣ် မံမီၢ်ဝဲဒၣ်နီၤ လၢအတၢ်မံမီၢ်ပူၤ, မံမီၢ်ဝဲဒၣ်ကအံၤ တဲဝဲဒၣ် မံမီၢ်ဝဲဒၣ်လၢထံၣ်ဝဲဒၣ်လၢဖုသးပှၢ်တဂၤနီၤ, တၢ်တဲအီၤ, တၢ်လံၤဖိဧၢနီၤ, ယသ့ၣ်ညါဝဲဒၣ်လၢ နလီၢ်ကီဝဲဒၣ်နဖိန့ၣ်ဒုးနီၢ်ကီၢ်လီၤ. အဃိန့ၣ်ဒီး တၢ်လံၤဖိဧၢ, ဖုကဟ့ၣ်လီၤဝဲဒၣ်နၤဖုလံၤခွါတဂၤ တဲဝဲဒၣ်, ဖုကဟ့ၣ်လီၤဝဲနၤဖုလံၤခွါတဂၤနီၤ, ဖုလံၤခွါတဂၤဒုးမ့ၢ်ပှၤလၢအဆူၣ်အကိၤဒိၣ်မး, ဒီးအဃိန့ၣ်ဒုးန့ၣ်နီၤ, ဒ်နလီၢ်ကီဝဲဒၣ်ဖိပိာ်ခွါအသိးန့ၣ်ဒုး ဖုကဟ့ၣ်လီၤဝဲဒၣ်ဒီး အဝဲန့ၣ် ကကဲထီၣ်ဝဲဒၣ်နဖိန့ၣ်လီၤနီၤ. ဒီးအဝဲမံမီၢ်ဒၣ်ယၤန့ၣ်ဝံၤန့ၣ်နီၤ နီၢ်သးခွါကနၤ, နီၢ်သးခွါကနၤဖဲန့ၣ်ဘျီန့ၣ်နီၤ ပှၤ ဘၣ်လၢဆီအိၣ်အိၣ်ပျ့ၢ်တပျုၢ်ဘျီန့ၣ် တကၠိၢ်ဖိန့ၣ်နီၤ ပှၤဂဲၤဆၢထၢၣ်ယီဘုယီဟုနီၤ, တၢ်လၢကစၢၢ်ခိၣ်န့ၣ်န့ၣ်နီၤ, တၢ်လၢဆီအိၣ်အိၣ်ထီၣ်ဘျီန့ၣ်နီၤ, တၢ်ပှၤလဲၤတၢ်လၢဂီၤခီ ပှၤလဲၤကျီနီၣ်ဖဲးဃုာ် ပှၤလဲၤလၢသံၣ်လၢဃုာ် ပှၤဂဲၤဆၢထၢၣ်ဂီၤမးနီၤ, ကစၢၢ်ခိၣ်န့ၣ် ပှၤဂဲၤဆၢထၢၣ်ဖီမ့ၤဖီထံယီဘုယီဟုနီၤ, ဖဲန့ၣ်ဘျီဒုးပှၤ အဝဲဒၣ်န့ၣ်ဒုးနီၣ်ထီၣ်သးဒၣ်ဒီး ပှၤဂဲၤဆၢထၢၣ်လံမၢ်နီၤ, ဘျီန့ၣ် အဝဲဆိကမိၣ်လၢအသးပူၤဃဲ တတဲဒၣ်နီတမံၤဘၣ်နီၤ, ဘျီန့ၣ် အဝဲခွဲးတံၢ်ဝဲဒၣ်မါန့ၣ် တဲဝဲဒၣ်မါဧၢ ဂဲၤဆၢထၢၣ်ဖီတ့ၢ်အီၤနီၤ, အဝဲကတီၢ်ဘၣ်ဝဲဒၣ်လၢပှၤကလဲၤဖဲးလီၤဃုာ်ဖဲးလီၤသံၣ်, ပှၤကလဲၤလီၤလၢဒူပူၤလၢကျိးပူၤလၢဃုာ်လၢသံၣ် ပှၤကလဲၤဖဲးလီၤဒူ ပှၤကလဲၤဖဲးလီၤဃုာ်လီၤနီၤ. ဖဲန့ၣ်ဘျီန့ၣ် အမါနာ်က့ဂဲၤဆၢထၢၣ်ဖီမ့ၤဖီထံတဲသကိးလၢအခံဂၤန့ၣ်နီၤ, ဒီမိၢ်ဝၤခံဂၤန့ၣ် အဲၣ်လိာ်သးဂ့ၤဒိၣ်မးနီၤ တၢ်တဲဝဲဒၣ် ဒီးတုၤမ့ၢ်လၢ အဲၣ်လိာ်သးကွံလိာ်သးတဲလိာ်သးဒၣ်အီၣ်မ့ၤအီထံဘိၣ်ထီၣ်မ့ၤဘိၣ်ထီၣ်ထံဒီး ကလဲၤဖဲးဃုာ်ဆၢကတီၢ်န့ၣ် လဲၤဝဲဒၣ်လၢကျဲန့ၣ်လီၤ. လဲၤဝဲဒၣ်လၢကျဲဘျီန့ၣ်ယါနၤ, အမါတဂၤန့ၣ်နီၤ ကွၢ်ထီၣ်ဝၤမဲာ်တဲဝဲဒၣ် ဝၤဧၢ တဲဝဲဒၣ်, တနံၤညါဒီး ပကဟဲက့ၤဆိတကဲး တဲဝဲဒၣ်, ပကဟဲက့ၤဆိဘျီန့ၣ် ပကဟဲက့ၤဃုအီၣ်လိာ်ဝဲဒၣ်ဒီး ဂ့ၢ်သူဒုၣ်ဂ့ၢ်ခးဒုၣ်လၢကျဲတကးဒံးဘၣ်န့ၣ်နီၤ ပကဟဲဃုအီၣ်ဝဲဒၣ်ဒီး ဆၢဖိတဒီဖိနီၤ ပကဟဲက့ၤဝဲဝဲဒၣ်တစဲးဖိ တဲဝဲဒၣ်. ဒီးတၢ်လၢကစၢၢ်ခိၣ်န့ၣ်နီၤ, ဘၣ်ဃးလၢထံကျိဖိယါန့ၣ်န့ၣ် ဘၣ်ဃးလၢတဒီဖိဆွဲၣ်ဖိ ဒ့ၣ်ဖိဒ့ၣ်ဘုဖိဒ့ၣ်ဘီဖိသ့ၣ်တဖၣ်န့ၣ် အိၣ်ဝဲဒၣ်အါဒိၣ်မးနီၤ. လၢထံကျိဖိဒ်သိး အဝဲသ့ၣ်လၣ်အုၣ်ကျါန့ၣ်နီၤ ဒ်သိးနိၣ်ထံကွံဖိယါန့ၣ်န့ၣ် နဟးဘျၢၣ်အီၣ်မုာ်မးနီၤ. ဒီးဒီမါဝၤခံဂၤန့ၣ် တဲသကိးတၢ်ဃဲဃဲဘျီန့ၣ် လဲၤဖဲးလီၤဝဲဒၣ်ဃုာ်တလီၢ်နီၤ. ဖဲးလီၤဝဲဒၣ်ဃုာ်တလီၢ်န့ၣ် ဃဲဃဲန့ၣ် ပှၢ်တၢ်တနံၤညါန့ၣ် ဖဲးဃုာ်န့ၣ်နီၤ, သ့ၣ်ဖိဝၣ်ဖိတဲဝဲဒၣ် ပှၢ်ခံဂၤန့ၣ်ဃူမးနၤဧၢ, ဖဲးဃုာ်ထံၣ်န့ၣ်လဲၤညါပြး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 နီၤ. ဖဲးညါဃုာ်န့ၣ် တဲဝဲဒၣ်မုၢ်လီၤဘၣ်လၢဟါလီၤခီထီၣ်တစဲးကဘၣ်ဖဲ 2 နၣ်ရံၣ် 3 နၣ်ရံၣ် ဟါလီၤခီပၤန့ၣ်ဘျီန့ၣ်ယါ ဝံထီၣ်ထၢၣ်ဝံထီၣ်မီဘျီန့ၣ် ဟဲက့ၤလီၤ ဒီမါဝၤခံဂၤန့ၣ် ဟဲက့ၤကဝဲအီၣ်တၢ်နီၤ. ဟဲက့ၤဝဲအီၣ်တၢ်ဃဲဃဲဖဲန့ၣ်ဆၢကတီၢ်ဘျီန့ၣ် ပှၢ်နၤ, မ့မ့ၢ်လၢတဲဝဲဒၣ်ဝၤတဂၤန့ၣ်ဒုးတဲဘၣ်မါန့ၣ်မါဧၢနီၤ, ပအီၣ်တလၢအီၣ်တကၠီလၢၤဘၣ် ပကဝဲန့ၢ်တၢ်ဒီဒူၣ်လံနီၤ, ဘၢခါဖိဆွဲၣ်ဖိတဒီဖိန့ၢ်ရၣ်နီၤ တဒီဖိသ့ၣ်တဖၣ်အံၤ. ဖဲန့ၣ်ဘျီန့ၣ် ဒီမါဝၤခံဂၤန့ၣ် တဲဝဲဒၣ်ဟဲက့ၤ, ဒီးဟဲက့ၤဖဲးဝဲဒီးတၢ်ဒုၣ်တၢ်ပျိၢ်နီၤ ဘၣ်ဃးလၢဂ့ၢ်သူဒုၣ်ဂ့ၢ်ခးဒုၣ် ဒီးတယၤဒုၣ်အမီၤပီၤဒုၣ်ဧါနီၤ ဟဲက့ၤ, ဟဲက့ၤဝဲဒၣ်လၢအဟံၣ်အဃီလီၤဖီတ့ၤအီၣ်ဝံၤဘျီန့ၣ်ယါနီၤ တၢ်တဲဝဲဒၣ်အဝဲသ့ၣ်န့ၣ်နီၤ, တၢ်လီၤဆီထီၣ်ဘၣ်လၢအဝဲဟံၣ်ပူၤဃီပူၤန့ၣ်လီၤ. တအါသီဘၣ်မ့ၢ်တဲလၢအဖုၣ်န့ၣ် အမါတဂၤန့ၣ် သ့ၣ်ညါလီၤအသးလၢ တူၢ်ဘၣ်ဝဲဒၣ်လၢဒ်သိး အိၣ်ထီၣ်ဒီးအဟုးအသးနီၤ. အိၣ်ထီၣ်ဒီးအဟုးအသးတဘျီန့ၣ်ယါနီၤ အါသးခုဒိၣ်မးနီၤ. အဝဲဒၣ်န့ၣ် သူၣ်ခုသးခုဒိၣ်မး ဘျီန့ၣ်န့ၣ်နီၤ, ဒီမါဝၤခံဂၤန့ၣ် သူၣ်ခုသးခုန့ၣ် တဲလၢရ့ တဲဝဲဒၣ်ဒူသဝီတဖျၢၣ်န့ၣ်အပူၤနာ်က့န့ၣ် ပှၤလၢအသူၣ်ခုသးခုဃုာ်ဒီးအိၣ်ဝဲဒၣ်န့ၣ်လီၤနီၤ. ဒီးမ့ၢ်ဘၣ်တဲလၢအဖုၣ်န့ၣ်နီၤ, တုၤမ့ၢ်လၢအဝဲဒၢထီၣ်ဝဲဒၣ်တၢ်တဂၤအံၤအဖိတဂၤအံၤဘျီန့ၣ်နီၤ, တချုးလၢ အမါဒၢပှၢ်လံနီၤ ဖဲန့ၣ်ဆၢကတီၢ်န့ၣ် တချုးလၢအဖိကအိၣ်ဒံးဘၣ်န့ၣ်နီၤ, လၢအဝဲအဝၤတဂၤန့ၣ် မံမီၢ်ကဒီးဝဲနီၤ, တဲဝဲဒၣ်နီၤ, နလီၢ်ကီနဖိတဂၤအံၤဒုး အဝဲတၢ်ဒုးမံမီၢ်ဒီးမး ဖုသးပှၢ်တဂၤန့ၣ် ဒုးမံမီၢ်ဒီးန့ၣ်, နလီၢ်ကီဝဲဒၣ်နဖိတဂၤအံၤဒုး ကဲဝဲဒၣ်တၢ်ကိၢ်တၢ်ဂီၤဖးဒိၣ်တခါနီၤ. အဃိန့ၣ်န့ၣ် နမါဒုး အိၣ်ဖျဲၣ်လီၤဝံၤဒုးကသံလီၤ. ဘၣ်မနုၤဃိလဲၣ်န့ၣ် နဖိခွါတဂၤကိၢ်ဒိၣ်မးနီၤ. အဃိန့ၣ် တုၤဒၣ်လဲာ်လၢအအိၣ်ဖျဲၣ်လီၤန့ၣ် နမါန့ၣ် တူၢ်တပှဲၤလၢၤဘၣ်ဒီးနမါန့ၣ် လၢနဖိခွါအိၣ်ဖျဲၣ်လီၤဝံၤဒီးနမါန့ၣ်ကသံလီၤနီၤ. အဃိန့ၣ်ဒုး တၢ်ကိၢ်တၢ်ဂီၤဖးဒိၣ်လၢနဂီၢ်န့ၣ် အါ တဘျီန့ၣ်ယါနီၤ အဝဲဒၣ်န့ၣ်ဒုးအသူၣ်ဘၣ်ဒိအသးဘၣ်ဒိညါနီၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်ယါ အဝဲသူၣ်ဘၣ်ဒိသးဘၣ်ဒိတကးဒံးဘၣ်န့ၣ်နီၤ, အဝဲန့ၣ်ဖီၣ်ဃုာ်လီၤဝဲဒၣ်အမါနီၤ, တဲဘၣ်ဝဲအမါန့ၣ် မါဧၢနီၤ, ယကတဲနၤတၢ်ကတိၤလၢ နတနၢ်ဟူဘၣ်နီတဘျီဒံးဘၣ်. ဒီးတၢ်ကတိၤလၢယတၢ်အိၣ်မူပူၤလၢယကတဲနၤန့ၣ်နီၤ, ယတဲတထီၣ်ဖျဲးနီတဘျီဘၣ်. ဒီးယတဆၢနၢ်ဟူဒီးယတဆၢမုၢ်လၢ်နီတဘျီယံၤဘၣ်. ဘၣ်ဆၣ်သနာ်က့ပာ်နသးမ့ၢ်ဆူၣ် တဲဝဲဒၣ်, ဒီးယကတဲယနၤနီၤ. ဒီးအမါန့ၣ်တဲအီၤ, ဝၤဧၢ, ဒီးတဲမး, တၢ်လၢနတဲတဘူၣ်နတဲတသ့ဘၣ်ဒီးကလဲၣ်, စးထီၣ်လၢပအဲၣ်လိာ်သး ပကွံလိာ်သး, ပတ့သးဖျီသး ပအဲၣ်လိာ်သးဒီး အနံၣ်ပှဲၤအသီပှဲၤ တၢ်လၢနကအဲၣ်ဒိးတဲယၤတၢ်ဆူၣ်အကိာ်ဒီးနတတဲယၤနီတဘျီယံၤဘၣ်. ဒီးတၢ်လၢနအဲၣ်ဒိးတဲယၤန့ၣ်နီၤ, နတူၢ်မ့ၢ်တသ့ နတူၢ်မ့ၢ်တဘၣ်လၢၤဘၣ်န့ၣ် တဲကယၤနီၤ. ဘျီန့ၣ်အဝၤန့ၣ်အမဲာ်ထံလီၤနီၤ. အဝၤမဲာ်ထံလီၤဘျီန့ၣ်ယါ အမါနာ်က့တၢ်ဒၢပူလူကူနီၤ ဟုးဖၢန့ၣ်ဆါထီၣ်လံတဘျီန့ၣ်. ဖဲန့ၣ်ဘျီန့ၣ် အမါနာ်က့န့ၣ် မဲာ်ထံလီၤဃုာ်ဒီးအဝၤနီၤ. တဘျီန့ၣ်ယါ အဝၤန့ၣ်တဲအီၤ မါဧၢနီၤ, ယတၢ်မံမီၢ်တခါဒုးလီၤဆီဒိၣ်မးနီၤ. တဲဝဲဒၣ်လၢ နမ့ၢ်အိၣ်ဖျဲၣ်လီၤနဖိတဂၤအံၤန့ၣ် နသးသမူန့ၣ်ကဟးထီၣ်လီၤ. ဘၣ်ဆၣ်သနာ်က့ ယသးတမုာ်ဘၣ်မး, ဒီး တၢ်လၢနကတူၢ်ဘၣ်န့ၣ်န့ၣ် တုၤလၢနတူၢ်တန့ၢ်ဘၣ် တုၤလၢနသးသမူကဟးထီၣ်. ဖဲဘျီန့ၣ် အမါန့ၣ် ကွၢ်ဃီၤဝဲဒၣ်အဝၤမဲာ် တဲဝဲဒၣ် ဝၤဧၢ, တလိၣ်ဘၣ်, ယကတူၢ်ဒၣ်ဝဲနီၤ, ယဖိတဂၤအိၣ်ဖျဲၣ်လီၤဝံၤအလီၢ်ခံန့ၣ် ယမ့ၢ်သးသမူမ့ၢ်တအိၣ်လၢၤဘၣ်န့ၣ်နီၤ, တဘၣ်နီတမံၤဘၣ်. တၢ်လၢနလီၢ်ကီနဖိအသိးန့ၣ် နဖိတဂၤမ့မ့ၢ်ပိာ်ခွါလၢနဂီၢ်န့ၣ် ယသံယမဲာ်ဘံၣ်လီၤ. ဘၣ်ဆၣ်သနာ်က့နီၤ, တချုးလၢယကသံဒံးဘၣ်န့ၣ် ယအဲၣ်ဒိးတဲတ့ၢ်နၤဒံးလီၤ. နဖိတဂၤအံၤန့ၣ်နီၤ, ကွၢ်ထွဲအီၤမ့ၢ်ဂ့ၤ, ဒီးတဘၣ်မၤဆူးမၤဆါ တဘၣ်ဆိၣ်အၢဆိၣ်သီတဂ့ၤ, ဒီးတဘၣ်မၤအၢမၤသီတဂ့ၤနီၤ, ကွၢ်ထွဲန့ၢ်ယၤမ့ၢ်ဂ့ၤ, ဒီးကတီၤနတၢ်အိၣ်ဆူၣ်အိၣ်ချ့နီၤ. ဒီးဖဲန့ၣ်တကၠိဖိန့ၣ် အမါန့ၣ်နီၤ ဃုာ်ဖၢဆါထီၣ်ဒိၣ်ထီၣ်ဒိၣ်ထီၣ်ဘျီန့ၣ်ယါနီၤ, မ့ၢ်ဘၣ်တဲဘျီန့ၣ် အဝၤန့ၣ်လဲၤကိးဒၣ်ပှၤသူၣ်က့သးပှၢ်လၢ အကွၢ်အိၣ်ဖျဲၣ်ဖိလံၤသ့ၣ်တဖၣ်န့ၣ်နီၤ. ဖဲဘျီဒီးဖံသးပှၢ်ဖုသးပှၢ်ခံဂၤဟဲဝဲဒၣ်န့ၣ်, ဟဲဘျီန့ၣ်ယါနီၤ, တုၤမ့ၢ်လၢထံၣ်ထီၣ်ဝဲဒၣ် အဝဲတၢ်မုၢ်ပှၢ်တဂၤအံၤလၢအဝဲဖိကအိၣ်ဖျဲၣ်တဂၤအံၤန့ၣ်နီၤ, ဘၣ်တူၢ်ဝဲဒၣ်ဆါတလၢဘျီန့ၣ်နီၤ, ပှၢ်ဖုသးပှၢ်ဒီးဖံသးပှၢ်ခံဂၤန့ၣ် ဒုးတထံၣ်ဘၣ်ဝဲဒၣ် အဟးပျဲအိၣ်ဖျဲၣ်ပှၤဖိန့ၣ်နီၤ, တစှၤန့ၢ်ဘၣ်ပှၤလၢအကယၤဘၣ်နီၤ. ဘၣ်ဆၣ်သနာ်က့တထံၣ်ဘၣ်ဝဲဒၣ်လၢ ပှၤဖိအိၣ်ဖျဲၣ်ကီယၤဘၣ်နီၤ. ဖဲန့ၣ်တယံာ်တမီၢ်ဘျီန့ၣ်နီၤ, အဝဲန့ၣ် မ့ၢ်ဘၣ်တဲတုၤလၢ တၢ်ဖိသၣ်အမိၢ်တဂၤအံၤနီၤ အိၣ်ဖျဲၣ်လီၤဝံၤလီၤန့ၣ် ကိးဝဲဒၣ်တူၢ်ဝဲဒၣ်တၢ်ဆါတန့ၢ်လၢၤဘၣ်လီၤန့ၣ် အသးသမူန့ၣ် ဟးထီၣ်ဝဲဒၣ်ဒီး မ့ၢ်ဘၣ်တဲအဖိခွါန့ၣ် အိၣ်ဖျဲၣ်လီၤဝဲဒၣ်ဖျါန့ၢ်ဝဲဒၣ်န့ၣ်လီၤ. ဖဲန့ၣ်န့ၣ်နီၤ တၢ်ဖိသၣ်န့ၣ် အိၣ်ဖျဲၣ်လီၤတဘျီဃီန့ၣ် အဝဲန့ၣ်လီၤဆီဒိၣ်မးနီၤ. အဝဲလီၤဆီဒ်လဲၣ်န့ၣ် လၢအခိၣ်သၣ်ဃံလိၤန့ၣ်နီၤ ဖျါဝဲဒၣ်ဒ်သိးတၢ်နၢၤခံ ဒ်သိးတၢ်နၢၤနီၤ, ဒ်သိး မ့မ့ၢ်တဲဒ်သိးအဒိဒ်သိး ကျီၢ်ပနၢ်န့ၣ်နီၤ အိၣ်ဖျဲၣ်လၢအိၣ်ဝဲဒၣ် အနၢၤမူလူကူဖိယါန့ၣ် ခံလိာ်ယါန့ၣ်နီၤ, တၢ်ဖိသၣ်တဂၤန့ၣ် အိၣ်ဖျဲၣ်လီၤန့ၣ်နီၤ လီၤဂာ်ဝဲဒၣ်လၢအိၣ်ဒ်သိးဝဲဒၣ် အနၢၤဆံးဆံးဖိခံခါနီၤ ဘီၣ်ပဲာ်လဲၤဖိနၢၤ တၢ်ဖိသၣ်န့ၣ် အိၣ်ဖျဲၣ်လီၤသီဒ်လီၤနီၤ, ဖျါဒ်သိးဝဲဒၣ်အနၢၤခံကျီၢ်နီၤ. ဖဲန့ၣ်န့ၣ် အလီၤဆီဒိၣ်မး တဘျီန့ၣ် အပၢ်တၢ်ဒုးဖးဝဲသးတဘျီဃီလီၤနီၤ. ဒီးဖံသးပှၢ်ဒီးဖုသးပှၢ်ခံဂၤနာ်က့နီၤ, ပှၢ် မ့ၢ်ဘၣ်တဲအဝဲခံဂၤန့ၣ်နာ်က့ဒုး ပှၢ်တၢ်ကွၢ်ဝဲန့ၣ်လီၤဆီဘၣ်အီၤနီၤ. ဘျီန့ၣ်ယါ တၢ်တဲဝဲဒၣ်ဖဲန့ၣ်ဘျီန့ၣ် ဖံသးပှၢ်ဒီးဖုသးပှၢ်ခံဂၤန့ၣ်ဒုး ကၢထီၣ်အခံန့ၣ်နီၤ, က့ၤတချုးလၢက့ၤတဘၣ်န့ၣ် တဲဘၣ်ဝဲဒၣ်တၢ်ဖိသၣ်န့ၣ် အမိၢ်အပၢ်န့ၣ်နီၤ, တဲဝဲတၢ်ဖိဒိၣ်ဧၢ, ဘၣ်ဃးလၢနဖိခွါတၢ်ဒုးအိၣ်ဖျဲၣ်လီၤလီၤဆီအဃိန့ၣ် ဝဲဒုးပလီၢ်ကီဘၣ်ဝဲဒၣ်ဖိဆံၣ်သၣ်တယီဘီလၢအဆိအချ့န့ၣ်လီၤနီၤ. ဒီးမ့ၢ်ဘၣ်တဲဒီး ကွၢ်လီၤဝဲဒၣ်အမါတၢ်န့ၣ်ဒီး အမါန့ၣ်ဒီးသံနီၤ, ကွၢ်လီၤဒီးအဖိတၢ်ဒီး ဟီၣ်ငွဲၣ်ငွဲၣ်နီၤ, အဝဲန့ၣ်ဒုးမၤတဘၣ်လၢၤဘၣ်. ဖီလီၤဝဲဒၣ်မါနံၣ်က့သ့ၣ်တဖၣ်န့ၣ်နီၤ, ဖီလီၤဝဲမါနံၣ်က့သ့ၣ်တဖၣ်န့ၣ် ဘိၣ်ဘံထီၣ်ဝဲဒၣ်လၢအဖိခွါန့ၣ်လီၤ တကးဝဲလၢၤဘၣ်. ဒီးမ့ၢ်ဘၣ်တဲပှၤသူၣ်က့သးပှၢ်လၢပျၢၤန့ၣ်နီၤ, ထဲကူက့မနုၤက့နာ်က့ နဃုဘၣ်ကီယံၤနီၤ, တၢ်နကကူဘၣ်ထဲကူတဘ့ၣ်တဘ့ၣ်န့ၣ်ဖးနးနီၤ. ဒီးမ့ၢ်ဘၣ်တဲအဝဲကွၢ်ဝဲဒၣ်အဖိခွါန့ၣ်လီၤနီၤ, မၤကဆှဲကဆှီဝဲ, ဒီးအမါန့ၣ်နီၤ စးထီၣ်ဖဲလီၤဒီးအမါဒီး အဝဲန့ၣ်ဒွးလၢ တၢ်တဟါညါယၤ တခီခီဒီး ကဘၣ်လဲၤပာ်လီၤဝဲအမါန့ၣ်လီၤနီၤ. ဒီးဖံသးပှၢ်ဒီးဖုသးပှၢ်ခံဂၤန့ၣ် မ့မ့ၢ်လၢဖုသးပှၢ်န့ၣ် အဝဲတူၢ်ဘၣ်ဝဲလီၤဆီနၤဧၢ, လၢထံၣ်ဘၣ်ဝဲဒၣ်တၢ်ဖိသၣ်ဒီးအိၣ်ဖျဲၣ်လီၤဝံၤတဘျီဃီန့ၣ်နီၤ အဝဲတူၢ်ဘၣ်ဝဲဒ်လဲၣ်န့ၣ် တူၢ်ဘၣ်ဝဲဒၣ်လၢအဘ့ၣ်ကိၢ်ကုကိၢ်နီၤ, အစုကိၢ် အခီၣ်ကိၢ် အခိၣ်ကိၢ် အနၢ်ကိၢ် အကိၢ်ဒီတဂၤနီၤ, ကိၢ်ဒၣ်လဲာ်န့ၣ် တဲဝဲဒၣ်တုၤလၢ လဲၤဖုလီၤသးလၢထံကျါဒၣ်လဲာ်န့ၣ်နီၤ, တခုၣ်လၢၤဘၣ်နီၤ. ဖဲန့ၣ်ဘျီန့ၣ်ယါ ဖုသးပှၢ်န့ၣ်ဒုးပှၢ် ကွၢ်လီၤဝဲဒၣ်မါမဲန့ၣ် တဲဝဲဒၣ်မါဧၢနီၤ, လဲၤန့ၢ်ယၤလၢဖိဒိၣ်ခွါတဂၤန့ၣ်အိၣ်န့ၣ် မၢတၢ်ဟဲဟ့ၣ်န့ၢ်ယၤ ဖိဆံၣ်သၣ်တယီဘီလၢအဆိအချ့, မ့ၢ်တဟဲဟ့ၣ်န့ၢ်ယၤဖိဆံၣ်သၣ်တယီဘီလၢအဆိအချ့ဘၣ်ဒီး ယကသံလီၤနီၤ. ဖဲန့ၣ်တူၢ်ဝဲတကဲလၢၤဘၣ်နီၤ ဖုသးပှၢ်န့ၣ် ဒ်သိးအကိၢ်ဒီတဂၤနီၤ သူၣ်ကိၢ်အူသးကိၢ်ကဲၤကိၢ်ဒီတဂၤလီၤနီၤ စုကိၢ်ခီၣ်ကိၢ်နီၤ. ဖဲန့ၣ်ဘျီဒုန့ၣ်ယါ တၢ်တဲဝဲဒၣ်လၢ ဖံသးပှၢ်နာ်က့လၢတၢ်ကိၢ်တၢ်ဂီၤပူၤန့ၣ် လဲၤတခွ့လီၤလီၤနီၤ, လဲၤဝဲဒၣ်လၢ တဲဝဲဒၣ် တၢ်ဖိသၣ်တဂၤန့ၣ်အပၢ်အိၣ်န့ၣ် တဲဝဲဒၣ် တၢ်ဖိဒိၣ်ဧၢနီၤ, နဖါတံၢ်ဒုးမၤတပ့ၢ်လၢၤဘၣ် နဖုန့ၣ်ဒုး ကိၢ်အူဒီဂၤကိၢ်ဒီဂၤလီၤနီၤ. အဃိန့ၣ် တဲဝဲဒၣ်လၢနမၤန့ၢ်အီၤဖိဆံၣ်သၣ်တယီဘီမုၢ်ဝံၤန့ၣ် ဘၣ်လီၤနီၤ. ဖဲဘျီဒီး အဝဲမၤဝဲန့ၣ် မၤန့ၢ်ဝဲဖိဆံၣ်သၣ်တယီဘီဒီး ဟ့ၣ်လီၤဝဲဒၣ်ဖံသးပှၢ်ဘျီဒီး ဖံသးပှၢ်ဟဲက့ၤနီၤ. ဖံသးပှၢ်ဟဲက့ၤဘျီဒီး ဟဲက့ၤ တုၤမ့ၢ်လၢဟဲက့ၤပဂုာ်န့ၢ်က့ၤဝဲဒၣ်ဖုသးပှၢ်အဝၤခိၣ်သၣ်ခံဘျီဒီး အဝၤနီၤ စုခုၣ်လီၤခီၣ်ခုၣ်လီၤ အိၣ်မုာ်အိၣ်ခုၣ်လီၤကဘၣ်က့ၤနီၤ တူၢ်ဘၣ်ဝဲမုာ်ထီၣ်ဝဲဒၣ်အံၤလီၤနီၤ. ဒီးတၢ်တဲဝဲဒၣ်လၢ အဝဲတၢ်ဖိသၣ်တဂၤအိၣ်ဖျဲၣ်လီၤဝံၤဒီးအမိၢ်တအိၣ်လၢၤဘၣ်န့ၣ်နီၤ, သဝီတဖျၢၣ်န့ၣ်အလးတံၢ်တဲဝဲဒၣ် သဝီတဖျၢၣ်န့ၣ်အလးဒိၣ်မးနီၤ. ဘၣ်ဃးလၢပှၤအိၣ်ဖျဲၣ်လီၤ ပှၤမိၢ်ဒၢအိၣ်ဖျဲၣ်လီၤသံဆူၣ်သံကၠီၤယါန့ၣ် အဝဲသ့ၣ်န့ၣ်တလဲၤမၤဘူးဝဲဘၣ်နီၤ. ပှၤသးပှၢ်လၢပျၢၤန့ၣ် အိၣ်ဒီးတၢ်ဒုၣ်တၢ်ထုဒိၣ်မး, ပှၤသူၣ်က့သးပှၢ်တဂၤဒၣ်လဲာ်န့ၣ် တလဲၤဘၣ်နီၤ. ဖဲန့ၣ်ဘျီန့ၣ်ယါနီၤ တၢ်ဖိသၣ်န့ၣ်အပၢ်ဒီးပှၢ် သူၣ်ဘၣ်ဒိသးဘၣ်ဒိနီၤ သဝီတဖျၢၣ်အပူၤဒီး ပှၤအအိၣ်ပှၤအိၣ်မးအါဒံအါဂၤနာ်က့ဒီး တဟဲကွၢ်ဘူးယၤအံၤဟံၣ်ဖိဃီဖိနီတဂၤဘၣ်မးလဲၣ်နီၤ. အဝဲဆိကမိၣ်တဘၣ်လၢၤဘၣ်, အဝဲဒွးဝဲဒၣ်အမါန့ၣ်နီၤ, မ့ၢ်ယိးဝဲနာ်က့ ယိးအမါလၢ ကလဲၤခူၣ်လီၤအမါန့ၣ် ကလဲၤယိးလီၤဝဲလၢအယံၤန့ၣ်နီၤ, အဒွးဒုးလဲၤတကဲဘၣ်နီၤ, တဘၢဘၢန့ၣ်ဧါ, ပှၤဒူဖိသဝီဖိသ့ၣ်တဖၣ်အံၤ တမ့ၢ်လၢဟဲအိၣ်ကိးယၤတမုာ်ဘၣ်န့ၣ် သ့ၣ်ညါလံနီၤ, အဝဲခူၣ်လီၤဝဲဒၣ်အမါဖဲအဒၢးကပၤလီၤနီၤ, ခူၣ်လီၤဝဲဒၣ်အမါမူနီၢ်ဝံၤလီၤန့ၣ် လဲၤခူၣ်လီၤဝဲဒၣ်အမါန့ၣ်, ဘျီန့ၣ်ယါနီၤ, တၢ်ဖိသၣ်တဂၤန့ၣ်လီၤဆီဒိၣ်မးနီၤ, အဝဲအိၣ်ဖျဲၣ်လီၤဝံၤ, မ့ၢ်ဘၣ်တဲလၢအဖုၣ်န့ၣ်နီၤ ဒိၣ်ထီၣ်ဝံၤယီၤကယီနီၤ, ဖဲန့ၣ်ဘျီန့ၣ် အပၢ်န့ၣ်နီၤ ကွၢ်အဖိခွါတဂၤလီၤဆီနီၤ, အဝဲဒၣ်ကွၢ်ဖိခွါလီၤဆီဒ်လဲၣ်န့ၣ်, မ့ၢ်ဘၣ်တဲတဘျီတဘျီလၢအဖိခွါန့ၣ် အမ့ၢ်ဟီၣ်န့ၣ်နီၤ, ဟီၣ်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 ဒ့ၣ်ဟီၣ်န့ၣ် အနၢၤ, အဖိခွါနၢၤခံကျီၢ်န့ၣ်နီၤ, အနၢၤခံခီန့ၣ် ဟဲဒိၣ်ထီၣ်လီၤ, ဒ့ၣ်ဟီၣ်န့ၣ် အနၢၤဒ့ၣ်ထီထီၣ်ဒ့ၣ်ဟီၣ်န့ၣ်နီၤ, အနၢၤဒ့ၣ်ထီလီၤနၤဧၢ, ဘျီန့ၣ်နီၤ, ပှၢ်အဝဲတူၢ်တကဲတူၢ်တကီၢ်ကီၢ်တကဲကီၢ်တကီၢ်လၢၤဘၣ်ဘျီန့ၣ်နီၤ, ကွၢ်ဝဲဒၣ်ဖိခွါတဂၤဒီးဟီၣ်အါတလၢဘျီန့ၣ် အဝဲန့ၣ် ကဘၣ်ဒုးအီၣ်ဝဲဒၣ်အဖိ အတၢ်နုၢ်ထံယါလဲၣ်န့ၣ်နီၤ, အဝဲဆိကမိၣ်တဘၣ်လၢၤဘၣ် ဖဲန့ၣ်ဆၢကတီၢ်န့ၣ် အဝဲဒၣ်ကွၢ်ဝဲဒၣ်လၢတၢ်ကပၤန့ၣ်နီၤ, ထံၣ်ဝဲဒၣ်လၢကျီၢ်မိၢ်ပှၢ်တဒုနီၤ, ကျီၢ်မိၢ်ပှၢ်တဒုနာ်က့န့ၣ် အိၣ်ဝဲဒၣ်ဒီးအဖိနီၤ, ဖဲန့ၣ်အဝဲလဲၤဆဲးန့ၢ်ဝဲဒၣ်ကျီၢ်မိၢ်ပှၢ်နုၢ်နီၤ, လဲၤဆဲးန့ၢ်ဝဲဒၣ်ကျီၢ်နုၢ်လီၤဟဲက့ၤလီၤန့ၣ် ဒုးအီၣ်ဝဲဒၣ်ဖိခွါန့ၣ်, ဖဲန့ၣ်အဖိခွါန့ၣ်နီၤ, အနၢၤလၢအဟီၣ်ဖဲအဟီၣ်ဆၢကတီၢ်အနၢၤထီၣ်ခါန့ၣ်နီၤ, တုၤမ့ၢ်လၢအပၢ်ဒုးအီၣ်က့ၤကျီၢ်နုၢ်ထံယါန့ၣ်ဝံၤန့ၣ်, အဖိခွါန့ၣ်အနၢၤလီၤမၢ်ကွံာ်နီၤ, အဝဲန့ၣ်တၢ်ကမၢကမၣ်ဘၣ်လံတဘျီညါအံၤန့ၣ်, အလၤလၤလၤ ယဖိခွါတဂၤအံၤဒုး ပှၢ်ပှၤအံၤ တမ့ၢ်ပှၤကညီကလီကလီဘၣ်နီၤ, အဝဲသ့ၣ်ညါဝဲလံ. တဘျီန့ၣ်န့ၣ်နီၤ ဘၣ်တနံၤန့ၣ် အဝဲန့ၣ်ဟးဃုန့ၢ်ဝဲဒၣ်အဖိဘၣ်ဃးလၢတၢ် ဘၣ်ဃးလၢတၢ်ဆၢထံ ဘၣ်ဃးလၢတၢ်ဆၢသ့ၣ်တဖၣ်န့ၣ်မး, မ့ၢ်ထီတညံးအကၢ်တကၢ်တၢ်နုၢ်ထံအီၤနီၤ ဟးဃုန့ၢ်ကီးဝဲဒီးအပုၢ်ဒီးအဖိတဂၤနီၤ, ဟးကီးလၢမ့ၢ်ဘၣ်တဲန့ၣ်ဒီးလၢတၢ်ဆိၣ်ဂ့ၤဆိၣ်ဝါန့ၣ်မး လၢအဂီၢ်န့ၣ် တိၢ်ကီၢ်ညီဝဲဒၣ်ဒီးတဲဝဲဒၣ် မုၢ်ဂၤအိၣ်တဂၤယံနီၤ, မုၢ်ဂၤတဂၤန့ၣ်န့ၣ် မ့ၢ်ဘၣ်တဲန့ၣ် အဖိန့ၣ် အိၣ်ဖျဲၣ်လီၤသီယံလီၤနီၤ, အိၣ်ဖျဲၣ်လီၤတယံာ်တမီၢ်ဒံးဘၣ်နီၤ. တဲမုၢ်ဂၤတဂၤနာ်က့န့ၣ်နီၤ အဝဲအနုၢ်ထံဂ့ၤဒိၣ်မးနၤဧၢပှၤန့ၣ်, အနုၢ်ထံကၢဒီးအနုၢ်ထံဂ့ၤဒိၣ်မးတုၤဒၣ်လဲာ်လၢ အဖိန့ၣ်နီၤ အီၣ်ဝဲတကဲအီၣ်ဝဲတကီလၢၤဘၣ်လီၤန့ၣ် ဘၣ်ဆံးဂီၤဝဲဒၣ်အနုၢ်ထံနီၤ. မိၢ်တနီၤနီၤန့ၣ် အနုၢ်ထံဂ့ၤဒိၣ်မးတုၤဒၣ်လဲာ်လၢအဖိအီဝဲတနၢၤလၢၤဘၣ်အိၣ်နီၤ. အဃိန့ၣ်ဒီးမ့ၢ်ဘၣ်တဲန့ၣ်နီၤ ပှၤဖးဝဲန့ၣ် တုၤမ့ၢ်လၢထံၣ်ထီၣ်ဝဲဒၣ် မုၢ်ဂၤတဂၤန့ၣ်နီၤ တုၤမ့ၢ်လၢအဖိနုၢ်ထံတုၤလၢအဖိအီဝဲတနၢၤလၢၤဘၣ်ဘျီန့ၣ် အဝဲန့ၣ် ဃ့န့ၢ်ဝဲနီၤ, ဃ့န့ၢ်ဝဲနီၤ ဒုးအီန့ၢ်ဝဲဒၣ်ဒီးအဖိခွါန့ၣ် တနံၤဂီၢ်တသီဂီၢ်ဘျီန့ၣ်ယါနီၤ. တဲဝဲလၢမုၢ်ဂၤတဂၤန့ၣ်နာ်က့နီၤ အဝဲဒၣ်န့ၣ်န့ၣ် သူၣ်ကညီၤသးကညီၤတၢ်ဒိၣ်မးနီၤ. ဒီးမ့ၢ်ဘၣ်တဲလၢအဖုၣ်န့ၣ်နီၤ ကွၢ်ထွဲစၢၤက့ၤဝဲဒၣ်တၢ်ဖိသၣ်ဖိဖိၣ်ဃဲဖိတဂၤအံၤလီၤနီၤ. မ့မ့ၢ်လၢအပၢ်တဂၤန့ၣ်နီၤ တဲဘၣ်ဝဲဒၣ်မုၢ်ဂၤတဂၤန့ၣ်ဒ်အံၤ တဲဝဲဒၣ် ဒိးမုၢ်ပှၢ်ဧၢနီၤ, ယကပာ်ဝဲဒၣ်ယဖိခွါဖိတဂၤအံၤဒီးနၤန့ၣ်နီၤ. အဃိန့ၣ်န့ၣ် ယကပာ်ဝဲဒၣ်ဒီးနၤနီၤ. အဃိန့ၣ်န့ၣ် ယကလဲၤဃုကိးကျိၣ်ကိးစ့ဒ်သိးတဆံးတက့ၢ်လၢ ယမၤမ့ၢ်န့ၢ်န့ၣ် ယကကွၢ်ထွဲဒီးယကမၤစၢၤဝဲဒၣ်နဟံၣ်ဖိဃီဖိန့ၣ်လီၤနီၤ. ဘျီန့ၣ်နီၤ တၢ်မုၢ်ပှၢ်တဂၤန့ၣ်န့ၣ် အဝဲနာ်က့သူၣ်ဂ့ၤသးဝါနီၤ တဲဝဲဒၣ်တလိၣ်ဘၣ်နီၤ, တလိၣ်ဘၣ်, နဖဲးလီၤဃုာ်နဖဲးလီၤသံၣ်လံနီၤ. ကွၢ်လၢနဃုာ်လၢနသံၣ်န့ၣ်, ဒီးနဖဲးဃုာ်ဖဲးသံၣ်ဒီးနဘုနဟုမ့ၢ်ဘၣ်ဂီၢ်န့ၣ်နီၤ, ဒီးနံၣ်ကတၢၢ်န့ၣ်ဒီးနမၤဟုမၤဘုမၤဟုမ့ၢ်ဘၣ်ဂီၢ်န့ၣ်န့ၣ်, ဒုးအီၣ်မၤစၢၤကီၢ်ယၤတဆံးတက့ၢ်ယၤန့ၣ်ဘၣ်လီၤ, တဘၣ်ကိၢ်ဘၣ်ဂီၤတဂ့ၤနီၤ. နာ်က့ဒီး နဖိန့ၣ်န့ၣ် ယကကွၢ်ထွဲနၤလၢအဂ့ၤကတၢၢ်နီၤ. ဒီးဖဲန့ၣ်ဘျီန့ၣ်ယၤ တၢ်တဲဝဲဒၣ်လၢမုၢ်ဂၤတဂၤန့ၣ်နီၤ, အဝဲကွၢ်ထွဲဝဲဒၣ် မ့ၢ်ဘၣ်တဲကၠီဖိၣ်ဃဲဖိတဂၤအံၤန့ၣ်နီၤ ကွၢ်ထွဲဝဲလၢအဂ့ၤကတၢၢ်အံၤလီၤနီၤ. ကွၢ်ထွဲန့ၣ် တၢ်တဲဝဲလၢမုၢ်ဂၤတဂၤန့ၣ်နီၤ အိၣ်ဝဲဒၣ်ဒီးအဖိလၢအိၣ်ဖျဲၣ်လီၤန့ၣ်နီၤ မ့ၢ်ဝဲဒၣ်အဖိလၢအမုၣ်နီၤ အပိာ်မုၣ်နီၤ. ဒီးကိးန့ၢ်ဝဲဒၣ်မံၤလၢနီၢ်သးဝါ နီၢ်သးဝါနီၤ. ဒီးမ့ၢ်ဘၣ်တဲလၢကၠီဖိၣ်ဃဲတဂၤန့ၣ်နီၤ အမံၤန့ၣ်တအိၣ်ဘၣ်နီၤ အပၢ်န့ၣ်တကိးန့ၢ်အမံၤဘၣ်နီၤ. ဒီးဘၣ်တၢ်ကိးလၢဖိၣ်ဃဲလီၤနီၤ. မ့မ့ၢ်လၢတဲဝဲ မုၢ်ဂၤတဂၤန့ၣ် အဖိမုၣ်ဖိတဂၤန့ၣ် ကိးဝဲဒၣ်မံၤလၢနီၢ်သးဝါနီၤ. ဒီးမ့ၢ်ဘၣ်တဲန့ၣ်လၢအဖုၣ်န့ၣ်နီၤ ဖိသၣ်ဖိန့ၣ်ခံဂၤန့ၣ် ဒိၣ်ထီၣ်ကယီကယီ စံၣ်ဂဲၤလိာ်ကွဲဂဲၤသ့ထီၣ်ဖဲန့ၣ်ဆၢကတီၢ်န့ၣ်န့ၣ်နီၤ မ့ၢ်ဘၣ်တဲလၢကၠီဖိၣ်ဃဲဖိတဂၤအံၤန့ၣ်နီၤ အဝဲန့ၣ် မုၢ်ဂၤတဂၤန့ၣ် ကွၢ်ထွဲအီၤန့ၣ် သ့ၣ်ညါဝဲဒၣ်အဂ့ၢ်အကျိၤနီၤ တၢ်တဲဝဲ သ့ၣ်ညါဝဲဒၣ်ကလဲၣ်န့ၣ် ဘၣ်တဘျီန့ၣ်ယါနီၤ ကၠီဖိၣ်ဃဲဖိလၢအဖိသၣ်ခါဒ်သိးအအီနုၢ်ဒံးဆၢကတီၢ်န့ၣ်နီၤ အဲၣ်ဒိးအီနုၢ်တပှၢ်တၢၢ်န့ၣ်နီၤ ဟီၣ်န့ၣ်နီၤ အနၢၤထီၣ်န့ၣ်န့ၣ် တဲမုၢ်ဂၤတဂၤန့ၣ် ထံၣ်ဒီးသ့ၣ်ညါဝဲဒၣ်န့ၣ်လီၤနီၤ. ဘၣ်ဆၣ်သနာ်က့ မုၢ်ဂၤတဂၤန့ၣ်နီၤ တတဲဒၣ်နီတမံၤဘၣ်နီၤ ပာ်ဝဲဒၣ်လၢအသးပူၤဃဲ ဒ်သိးလၢအတသ့ၣ်ညါဝဲဘၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် သ့ၣ်ညါဝဲဒၣ်လၢကၠီဖီၣ်ဃဲဖိတဂၤအံၤန့ၣ် အတၢ်အိၣ်မူအဂ့ၢ်အကျိၤန့ၣ် သ့ၣ်ညါဝဲနီၤ. ထံၣ်ဘၣ်ဝဲအဃိန့ၣ် သ့ၣ်ညါဝဲန့ၣ်လီၤ မုၢ်ဂၤန့ၣ်န့ၣ်. ဒီးတုၤမ့ၢ်လၢဒိၣ်ထီၣ်ကယီကယီဂဲၤလိာ်ကွဲဟးစံၣ်ဝ့ၤဝီၤသ့ထီၣ်ဘျီန့ၣ်ယါနီၤ တၢ်တဲဝဲလၢဖိၣ်ဃဲဖိတဂၤန့ၣ် အဲၣ်ဝဲဒၣ်နီၢ်သးဝါတဂၤဒိၣ်မးနီၤ, ပာ်ဝဲဒၣ်ဒ်အကစၢ်ဒီပုၢ်ဝဲၢ်မုၢ်တံၢ်နီၢ်န့ၣ်လီၤနီၤ. မ့မ့ၢ်လၢကၠီဖီၣ်ဃဲဖိအပၢ်တဂၤအံၤန့ၣ်နီၤ ဖံးအီၣ်မၤအီၣ်တၢ်နီၤ, ဒီးလဲၤဃုဖံးဃုမၤက့ၤလၢကျီလၢကျါန့ၣ်, လဲၤဃုဖံးဃုမၤဘျီန့ၣ်နီၤ မ့ၢ်ဘၣ်တဲလဲၤမၤန့ၢ်ပှၤတၢ်န့ၣ် ဒ်သိးလဲၤကဲန့ၢ်ပှၤကုၢ်ယါန့ၣ်မး, လဲၤမၤန့ၢ်ပှၤတၢ်န့ၣ်, လဲၤမၤန့ၢ်ပှၤတၢ်ဘျီန့ၣ်ယါနီၤ ပှၤတဟ့ၣ်အီၤကျိၣ်ဟ့ၣ်အီၤစ့ဘၣ်နီၤ. တုၤလၢပှၤတဟ့ၣ်အီၤကျိၣ်ဟ့ၣ်အီၤစ့ဘၣ်ဘျီန့ၣ် အဝဲန့ၣ်ဒွးလိာ်သး ဃ့ဝဲဒၣ်ဒ်သိးပှၤကစူၤပှၤကစၢ်လၢ အဝဲလဲၤတူၢ်ငါသးန့ၣ်နီၤ, ပှၤတဟ့ၣ်အီၤစ့ဘျီန့ၣ် အဝဲန့ၣ် မဲာ်ထံလီၤနီၤ. အဝဲကၠီဖီၣ်ဃဲအပၢ်တဂၤန့ၣ် အမဲာ်ထံလီၤဘျီန့ၣ်နီၤ ဃ့ဝံသးစူၤဝဲဒၣ်ပှၤကစၢ်တဲဝဲဒၣ်နီၤ, ဝံသးစူၤမးနီၤ, ဟ့ၣ်မၤစၢၤဂီၢ်ယၤလၢယဟဲတူၢ်ငါသးဒီးတၢ်ဆၢကတီၢ်ဖးယံာ်ညါနီၤ, ဒီတနံၣ်ညါတီၢ်ပူၤန့ၣ် ဟ့ၣ်မၤစၢၤကီးယၤကျိၣ်စ့တဆံးဖိတက့ဖိမး တဲဝဲဒၣ်. ဒီးယဖိန့ၣ်နီၤ ကဲဖိၣ်ဃဲလီၤ. ဒီးပှၤကွၢ်ထွဲန့ၢ်ယၤတဂၤနာ်က့န့ၣ် ယအဲၣ်ဒိးက့ၤမၤစၢၤဂီၢ်လၢကျိၣ်လၢစ့တဆံးတက့နီၤ. စးထီၣ်ဖဲန့ၣ်န့ၣ်လၢ ပှၤကစၢ်တဂၤန့ၣ်နီၤ, ပှၤပှၤန့ၣ် ပှၤလံတကံလီၤနၤဧၢ တဲဝဲဒၣ်, သူၣ်တဂ့ၤသးတဝါဘၣ်နၤ, ထုးထီၣ်ညါဝဲဒၣ် တဲဝဲဒၣ်ကွါတဘ့ၣ်နီၤ, ထုးထီၣ်ညါကွါတဘ့ၣ်လီၤန့ၣ် ကွၢ်လီၤဝဲဒၣ်ကၠီဖီၣ်ဃဲအပၢ်မဲာ်တဲဝဲဒၣ်နီၤ, နက့ၤမ့ၢ်တက့ၤလဲၣ် တဲဝဲဒၣ်, နမ့ၢ်တက့ၤဘၣ်န့ၣ်နီၤ ယကဖျးသံနၤဒီးကွါတဘ့ၣ်လီၤ တဲဝဲဒၣ်, နခိၣ်သၣ်ဃံန့ၣ်ဒုး တထံၣ်ဃီန့ၣ် နခိၣ်သၣ်ဃံန့ၣ်သဲၣ်ဖးလီၤ တဲဝဲဒၣ်. တကၠိဖိဖဲန့ၣ်ဘျီန့ၣ်ယါနီၤ, ပှၤ အဝဲဒၣ်န့ၣ်ဒုး မ့ၢ်ဘၣ်တဲကၠီဖီၣ်ဃဲအပၢ်န့ၣ်ဒုး ဆိကမိၣ်တၢ်တဘၣ်လၢၤဘၣ်နီၤ, အဝဲကၢထီၣ်ခံဒီးမဲာ်ထံမဲာ်နိဟဲက့ၤဝဲဒၣ်လီၤနီၤ. ဟဲက့ၤဟဲက့ၤတုၤလၢအဖိအိၣ်ဘျီန့ၣ် အဝဲန့ၣ်ဟဲက့ၤလၢဒိၣ်မုၢ်ပှၢ်န့ၣ်အိၣ်န့ၣ် တဲဝဲဒၣ်ဒိၣ်မုၢ်ပှၢ်ဧၢနီၤ, ယလဲၤဖံးလဲၤမၤတၢ်နာ်က့န့ၣ် ပှၤတဟ့ၣ်ယၤကျိၣ်ဟ့ၣ်ယၤစ့ဘၣ်နၤဧၢ ပှၢ်ယဃ့အီၤနာ်က့န့ၣ် လၢတၢ်သူၣ်ကညီၤသးကညီၤပူၤနာ်က့န့ၣ် တဟ့ၣ်ယၤဘၣ်ဒီး နဲၣ်လီၤယၤလၢကွါတဘ့ၣ်နၤ, နဲၣ်လီၤယၤလၢကွါတဘ့ၣ် တဲဝဲဒၣ်, နမ့ၢ်တက့ၤဘၣ်န့ၣ် နခိၣ်သၣ်ဃံန့ၣ် ကဘၣ်ဒီးကွါတဘ့ၣ်အံၤ တဲဝဲဒၣ်. အဃိန့ၣ်န့ၣ် ပှၢ်ယဘၣ်ဟဲက့ၤဝဲန့ၣ်နီၤ, ဒီးမ့ၢ်ဘၣ်တဲန့ၣ် အဝဲတဲဒၣ်ယၤန့ၣ် ခီခီန့ၣ် လီၤဂာ်ဒ်သိးတၢ်တူၢ်ဘၣ်အီၤန့ၣ် အမဲာ်ထံလီၤလီၤနီၤ. ဒီးဖဲန့ၣ်န့ၣ် အဖိခွါအိၣ်လၢတၢ်ကပၤန့ၣ် ဟဲက့ၤဟဲက့ၤဃီၤကံၣ်ဆူအအိၣ်တဲာ်န့ၣ် ဒ်သိးအဖိခွါန့ၣ် ဟးသ့ထီၣ်ကယီကယီလံနီၤ, ဟဲက့ၤဆူ ဟဲဃီၤဆူအပၢ်အိၣ်န့ၣ်တဲ ပပၢ် ပပၢ်နဟီၣ်ဘၣ်လဲၣ် တဲဝဲဒၣ်, ပပၢ် ပပၢ်နဟီၣ်ဘၣ်လဲၣ်နီၤ. ဒီးဖဲန့ၣ်န့ၣ် အဖိခွါန့ၣ် သံကွၢ်ဒၣ်န့ၣ် အဝဲတတဲဆၢဖိခွါတၢ်နီတမံၤဘၣ်နီၤ. တကၠိဖိန့ၣ်နီၤ မ့မ့ၢ်လၢတဲဝဲဒၣ် အဝဲ နီၢ်သးဝါအပၢ်တၢ်န့ၣ်နီၤ, ဝဲအိၣ်လၢတၢ်ကပၤထံဂီၤကနၣ်ဝဲ, အတဲဒိၣ်ဖု နတၢ်န့ၣ်ဒုးတူၢ်န့ၢ်ဝဲလဲၣ်နၤ, နလဲၤတူၢ်ငါနသးဒီး ဒီတနံၣ်ညါဒီး နတန့ၢ်ဘၣ်ကျိၣ်ဒီး နတန့ၢ်ဘၣ်စ့ ပှၤတဟ့ၣ်နၤဘၣ်ခါဒုး, ဒိၣ်ဖု ယကလဲၤကနၤထံၣ် တဲဝဲဒၣ်, ပှၤဆ့မၢအနၤ, တဘၢဘၢန့ၣ် ဘၣ်ဟ့ၣ်တၢ်ဒီးတဟ့ၣ်တၢ်ဘၣ်, ပှၤဘၣ်လဲၤတူၢ်ခီလီလဲၤတူၢ်ငါသးခီလီန့ၣ် ပှၤမၤတပ့ၢ်နီတဂၤဝဲလဲၣ် တဲဝဲဒၣ်. ဒီးဖဲန့ၣ်ဘျီန့ၣ်ယါနီၤ အဝဲဒိၣ်ဖုပှၢ်တၢ်နာ်က့ဒုး ကွဲထီၣ်ဝဲဒၣ်ဒီး အဝဲကၠီဖီၣ်ဃဲအပၢ်န့ၣ်, ကၠီဟီဒီးကျိတကျီၢ် လွဲၤသွါ တဲဝဲဒၣ်. ကၠီဒီးကျိတကျီၢ်န့ၣ် လွဲၤလီၤန့ၣ် လဲၤဝဲဒၣ်ဆူ ပှၤလၢကဘၣ်ဟ့ၣ်စ့တဂၤန့ၣ်အိၣ်န့ၣ်, တုၤမ့ၢ်လဲၤတုၤလီၤန့ၣ်နီၤ ပှၢ်လၢန့ၣ်တဂၤဒ်ခိးလီၤပှၤခိၣ်ဒီးကျိမုၢ်နီၢ်ယ့လီၤနၤဧၢ, နဆ့မၢတဲဝဲဒၣ်, နဟဲဟံးက့စ့မ့ၢ်ဘူၣ်န့ၣ် နဟဲဟံးဝဲထံၣ်တဲဝဲဒၣ်, နဟဲတူၢ်ငါနသးတနံၣ်ဖိမတၤဖိလီၤဒီး နစ့ဖိနကန့ၢ်ဘၣ်စှၤလီၤ. နအဲၣ်ဒိးသံဧါ ဟဲသံ, ဟဲအါထီၣ်ရုၢ်ရုၢ်အီၤတဲဝဲဒၣ်, သုမူသုသကိးအိၣ်ညါစှၤလဲၣ် ဟဲထံၣ်တဲဝဲဒၣ် အမၤသံသုခဲလၢာ်နၤ. တကၠိဖိန့ၣ်နီၤ လၢပှၤကစၢ်တဂၤဃီလၢဘၣ်ဟ့ၣ်ဝဲဒၣ် အဝဲ တၢ်မၤကစၢ်တဂၤန့ၣ်နီၤ, အဝဲတကၠိဖိခးလီၤကျိဒ် တဲဝဲသ့သ့ဘၣ်ဘၣ်န့ၣ်, ဘၣ်ညီဝဲဒၣ်တီတီလၢဒိၣ်ဖုပှၢ်ဒီးလၢကၠီဖီၣ်ဃဲအပၢ်တဂၤန့ၣ် အသကိးတဂၤန့ၣ်, ဒိၣ်ဖုပှၢ်န့ၣ် ခိၣ်သၣ်ဃံဒီးခိၣ်သၣ်ဃံန့ၣ်ဒီးကျိန့ၣ်ကျီကနၤ, ရ့လီၤဝဲန့ၣ်, တကၠိဖိဒီးကၠီဖီၣ်ဃဲအပၢ်န့ၣ်ဒုးပှံၢ်ထီၣ်လံနၤဧၢ, အဝဲလဲၤစံၣ်လၢကလဲၤစံၣ်ထီၣ်တၢ်ဘျ့ဝဲဖဲန့ၣ်ဆၢကတီၢ်ဒီး လၢတၢ်မၤကစၢ်တဂၤနာ်က့ခးလီၤကဒီးဝဲဒၣ်ကၠီဖီၣ်ဃဲအပၢ်န့ၣ်နီၤ ခိၣ်သၣ်ဃံန့ၣ် ခိၣ်သၣ်ဃံလၢပှၤန့ၣ် ခးတၢ်စုဘျၢမးနၤ, ကၠီဖီၣ်ဃဲအပၢ်ခိၣ်သၣ်ဃံန့ၣ်ထီ, ကၠီဖီၣ်ဃဲအပၢ်န့ၣ်ရ့လီၤဝဲဒၣ်ဖဲပှၤဟံၣ်ခီၣ်ထံးဖဲန့ၣ်လီၤနီၤ. ခံဂၤန့ၣ်ဒုး ကလဲၤဃ့ကစ့နာ်က့ လဲၤဃ့လၢ လဲၤဃုတၢ်သံလီၤတဘျီညါအံၤ, ဒီးမ့ၢ်ဘၣ်တဲလၢအဖုၣ်န့ၣ်နီၤ, တဲဝဲလၢနီၢ်သးဝါမိၢ်န့ၣ်ဒုး ပှၢ်ခိးလံနီၤ ဒိၣ်ဖုပှၢ်တၢ်ဒီးယဝၤခံဂၤဒီး တဟဲက့ၤလၢၤဘၣ်နၤ, မုၢ်ဟါမုၢ်ဝါတသီတဘ့ၣ်ခံဘ့ၣ်လံဒီး တၢ်ပၢၢ်လၢၤလဲၣ်နီၤ. တဲဝဲဒၣ် တယံာ်တမီၢ်န့ၣ်နီၤ, ပှၤသဝီဖိဟဲတဂၤနၤ ဟဲဝဲဒၣ်ဆူ တဲဝဲဒၣ် နီၢ်သးဝါအမိၢ်န့ၣ် တဲဝဲဒၣ်, ဒိၣ်မုၢ်ပှၢ်ဧၢ, တဲဝဲဒၣ်, ကတဲနၤတၢ်တမံၤဒုး, တဲနၤ, ပှၤသးဘၣ်ဒိက့ၤ ဘၣ်ဆၣ်နာ်က့ဒုးဘၣ်တဲနၤလီၤနၤ. တဲဝဲဒၣ် နဒိၣ်ဖုပှၢ်န့ၣ် လဲၤသံဝဲဒၣ်လၢပှၤဟံၣ်ခီၣ်ထံးန့ၣ် ပှၤခးသံအီၤဒီးကျိန့ၣ် တဲဝဲဒၣ်, ဒီးနဒိၣ်ဖုပှၢ်လၢအဝဲဒၣ်န့ၣ် လၢတၢ်ဖိသၣ်ကၠီဖိဃဲအပၢ်ဒၣ်နာ်က့န့ၣ် ပှၤခးသံဝဲဒၣ်တပူၤဃီဖဲန့ၣ်လီၤနၤ. တဘျီန့ၣ်ယါ, နီၢ်သးဝါမိၢ်န့ၣ်ဒုးဟီၣ်ကိးပသူနီၤ, ဟီၣ်ဒၣ်ဒုး, ဟီၣ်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 တုၤလၢမံဘၣ်သးန့ၣ် ဖဲန့ၣ်ဘျီယါ, မ့မ့ၢ်လၢနီၢ်သးဝါဒီးကၠီဖိဃဲခံဂၤန့ၣ်ဒုး, ပှၤဂဲၤလိာ်ကွဲနၤခံဂၤန့ၣ် ဂဲၤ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 , ဖိသၣ်ကျီန့ၣ် သ့ၣ်ညါတၢ်ဒံးအါဒံးဘၣ်နၤဧၢ, ဖဲန့ၣ်ဆၢကတီၢ်, နာ်က့န့ၣ်ဒိၣ်ထီၣ်ကယီကယီနီၤ. ဖဲန့ၣ်ဘၣ်တဘျီနၤဧၢ, တဲဝဲဒၣ်တုၤမ့ၢ်ဝဲဒၣ်လၢနီၢ်သးဝါမိၢ်န့ၣ်နီၤ, အဝဲဒၣ်န့ၣ်ဒုး, တုၤမ့ၢ်လၢအဝၤလၢပှၤမၤသံအါဘျီန့ၣ် အဝဲန့ၣ် ပျံၤတၢ်ဖုးက့ၤတၢ်နီၤ. အိၣ်ကစၢ်အိၣ်ကစုန့ၣ်, ကလဲၤဒ်သိးကလဲၤပိာ်အါတဲဒၣ်လၢပှၤခးသံတၢ်န့ၣ် အဟံၣ်နာ်က့န့ၣ် လဲၤတဲဝဲတဘူၣ်ဘၣ်နီၤ. အဝဲကွၢ်ဒိၣ်ထီၣ်ဝဲဒၣ်ဒ်သိးကၠီဖိဃဲဒီးနီၢ်သးဝါခံဂၤန့ၣ်, ကွၢ်ဒိၣ်ထီၣ်ဝဲနီၤ, မ့ၢ်ဘၣ်တဲလၢအဖုၣ်န့ၣ်နီၤ, ကၠီဖိဃဲန့ၣ် ဒိၣ်ထီၣ်ကယီကယီဖိနီၤ, ကဘၣ်ဖဲ 9 နံၣ် နံၣ် 10, 11 နံၣ်အရၢၢ်ယါန့ၣ်နီၤ, ဂဲၤလိာ်ကွဲဒီးတံၤဖိသကိးဖိန့ၣ်နီၤ, ပှၤပှၤန့ၣ် အဖျဲးဒိၣ်မးနီၤ, ဂဲၤလိာ်ကွဲန့ၣ်, ပှၤမ့ၢ်ဘၣ်တဲန့ၣ်, မ့ၢ်ပှၤဖိသၣ်လၢဖျဲၣ်ဖျဲၣ်ဆှါဆှါတၢ်လီၤနီၤ. ဒီးတကးဒံးဘၣ်န့ၣ်ဒီး, အဝဲနီၢ်သးဝါန့ၣ်န့ၣ်, ကၠီဖိဃဲန့ၣ်ပာ်အီၤလၢအဒ့မုၣ်နီၤ. ကၠီဖိဃဲန့ၣ် ပာ်ဝဲဒၣ်နီၢ်သးဝါလၢအဒ့မုၣ်န့ၣ်လီၤ. ဘျီန့ၣ်ဂဲၤလိာ်ကွဲန့ၣ်ဃူမးနီၤ, ဒီပုၢ်ဝဲၢ်ခံဂၤန့ၣ် ပာ်လိာ်သးဒီပုၢ်ဝဲၢ်န့ၣ်နီၤ. ခံဂၤန့ၣ်ဃူဒိၣ်မးနီၤ. ဘျီန့ၣ်ပှၤအါဒံအါဂၤ အတံၤဖိသကိးဖိသ့ၣ်တဖၣ်နာ်က့မၤတဂ့ၤအီၤ. အဝဲသ့ၣ်တဖၣ်နာ်က့ဒ်သိးဂဲၤလိာ်ကွဲသ့ၣ်န့ၣ် တခီတဘျီန့ၣ် ဂဲၤလိာ်ကွဲဖိဒံဖိသၣ်န့ၣ် နအ့ၣ်လိာ်သးအိၣ်အံၤနီၤ. ဖဲန့ၣ်ဘျီန့ၣ် နီၢ်သးဝါန့ၣ် အဂဲၤလိာ်ကွဲဒီးအတံၤဖိသကိးဖိလီၤဒုးဒီး, ပှၤမၤဒၢၣ်မၤလီၤဒီးနီၢ်သးဝါဟီၣ်ကိးပသူထီၣ်န့ၣ် တဲဝဲဒၣ် လၢနီၢ်သးဝါဟီၣ်ကိးပသူထီၣ်ဒၣ်တထံၣ်အံၤန့ၣ် ကၠီဖိဃဲန့ၣ် တစံၣ်လီၤလၢအဒ့မုၣ်အိၣ်န့ၣ် တဲဝဲဒၣ်, ဒ့မုၣ်တဲဝဲဒၣ်, မတၤမၤနၤလဲၣ် တဲဝဲဒၣ်. ကၠီဖိဃဲကွၢ်ဟီလၢနၤအ့ၣ်ဒီး, နမၤဒၢၣ်လၢယဒ့မုၣ်ဟီ တဲဝဲဒၣ်. လၢအဝဲတဂၤဟီန့ၣ်နီၤ ကွၢ်လီၤဝဲဒၣ်ကၠီဖိဃဲမဲာ်တဲဒၣ်ဟ့ၣ်, သီၣ်တဂ့ၤ တဲဝဲဒၣ်, သီၣ်တဂ့ၤ သီၣ်တဂ့ၤ. နဒ့မုၣ်န့ၣ်န့ၣ် ယမၤဒၢၣ်နာ်က့ ယဒဲအမဲာ်တထံးလီၤ, တဘၣ်နသီၣ်တဂ့ၤ, နဒ့မုၣ်န့ၣ် အဲၣ်ဒိးထိၣ်လီၤဆါသး အဲၣ်ဒိးဟီၣ်မုာ်မုၢ်ဃံလီၤနၤ တဲဝဲဒၣ်. ကၠီဖိဃဲဝါဃီညါ ရီရီရီလၤတံၢ်ဒၣ်ပှၤဖးန့ၣ်မဲာ်ထးတထံၣ်, နမ့ၢ်လီၤဆါသးဒီး နတူၢ်ဘၣ်ယမုာ်လီၤမ့ၢ်ယၤအံၤ တဲဝဲဒၣ်. တခီတထံးလီၤမ့ၢ်ယၤအံၤ. လၢတဘျီန့ၣ်နီၤ လၢအဝဲဒၣ်န့ၣ် ဟဲဃီၤတငီၢ်က့ၤကၠီဖိဃဲနၤဧၢ, လၢအဝဲဒၣ်နီၢ်ဒိၣ်တစဲးဖိနၤ, နီၢ်ဒိၣ်တစဲးဖိလီၤန့ၣ် နလၤလံနၤဧၢ ခံဂၤန့ၣ်, လၤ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  ထိလိာ်သးဖဲန့ၣ်တပျၢ်ဖိဝံၤန့ၣ်န့ၣ်, မ့ၢ်ဘၣ်တဲလၢအဝဲဒၣ်န့ၣ်နီၤ အသမူသကိးသ့ၣ်တဖၣ်အါဒိၣ်မးနၤဧၢ, ခီဖျိလၢမ့ၢ်ဘၣ်တဲန့ၣ်နီၤ အဝဲဒၣ်န့ၣ်, မ့ၢ်ဃိအီၣ်မ့ၤကိၢ်ဃိမ့ၢ်ဂ့ၤန့ၣ်နီၤ, တၢ်အမိၢ်န့ၣ်နီၤ ဃိအီၣ်မ့ၤကိၢ်ဃိဆူၣ်နၤဧၢပှၤန့ၣ်, မ့ၢ်ဃိအီၣ်မ့ၤကိၢ်ဘီမ့ၤကိၢ်ဃိန့ၣ်နီၤ ဒုးအိၣ်အတံၤဖိသကိးဖိအါဘျီဒီး အဝဲအတံၤဖိသကိးဖိအါနၤဧၢ, တဘျီန့ၣ် အဝဲသ့ၣ်ဖှဲးတဖှဲးန့ၣ် လၢဖိသၣ်ဖှဲးလၢကျီလၢကျါန့ၣ် ဝၢ်လီၤထိဖှိၣ်ဝဲဒၣ်ကၠီဖိဃဲလံနၤဧၢ တဘျီန့ၣ်, ကၠီဖိဃဲဒီး ဒ့မုၣ်နီၢ်သးဝါ ခံဂၤန့ၣ် ဒ့မုၣ်န့ၣ်ကိးဃါလၢနၤ ဟီၣ်ကိးပသူပှၢ်သဝီတဖျၢၣ်န့ၣ် ဒုးကိးတၢ် ပှၤဖိဒံဖိသၣ်ကိးပသူသီၣ်လံလူပာ်နၤ, တကၠိဖိလဲၣ်, တဲဝဲဒၣ်ဖဲန့ၣ်တကၠိဖိန့ၣ်အီၤနီၤ, တမ့ၢ်လၢပှၤလီၤထိဖှိၣ်ကၠီဖိဃဲဒီဂီၢ်လီၤန့ၣ် ကၠီဖိဃဲဒၣ်န့ၣ် အဝဲပှံၢ်ထီၣ်နၤဧၢနီၤ, လၢပှံၢ်ထီၣ်တၢ်ဒၣ်န့ၣ် အနၢၤထီၣ်ဒၣ်လဲာ်လီၤ တဲဝဲဒၣ်တဘျီန့ၣ်, လၢအနၢၤထီၣ်န့ၣ်နီၤ ချ့ယုၢ်တဲဝဲဒၣ်, ချ့ဘၣ်ညါန့ၣ်ဒုး ဒ်သိးမၤသး ဖြးဖြးချ့ချ့လီၤမး ဘျၢၣ်တဖှဲးဝ့ၤဝီၤသ့တဲဝဲဒၣ် အသကိးဖိရၢန့ၣ်နီၤ, စုဒ့လီၤလဲာ်ခီၣ်ဒ့လီၤလဲာ်တဲဝဲဒၣ်, လၢအကျါတၢ်န့ၣ်နီၤ အပှ့ၤန့ၣ်လီၤလဲာ်ဘၣ် အဟုးဖၢန့ၣ်လီၤလဲာ်တကိးနီၤ, ဖဲန့ၣ်ဝံၤဘျီန့ၣ်ဧါ, ကၠီဖိဃဲလၢတခွံတၢ်န့ၣ်ဝံၤန့ၣ်နီၤ အနၢၤန့ၣ်, ဒ်သိးအနၢၤန့ၣ်လီၤမၢ်က့ၤဒၣ်တဘျီဃီလီၤန့ၣ် ဟဲက့ၤစံၣ်ဃီၤဆူအဒ့မုၣ်န့ၣ်ဖျိလီၤနီၤ ပှၤစးထီၣ်ဖဲန့ၣ်နီၤ အဒ့မုၣ်နီၢ်သးဝါန့ၣ် သ့ၣ်ညါဝဲဒၣ် အကၠီကၠီဖိဃဲတဂၤအဂ့ၢ်အကျိၤမုၢ်နီၢ်လီၤနီၤ, သ့ၣ်ညါဝဲဒၣ်န့ၣ် အဝဲဒိၣ်ထီၣ်ဒ်သိး အီၣ်ဘၣ်မ့ၤဒ်သိး တကပၤ အီၣ်ဘၣ်မ့ၤဒ်သိး အီၣ်ဘၣ်အမိၢ်နုၢ်ထံဒ်သိးနီၤ, အဃိန့ၣ် အဝဲဒၣ်တၢ်လၢကၠီဖိဃဲန့ၣ် အမ့ၢ်ပှံၢ်တၢ်န့ၣ်နီၤ, အဒ့မုၣ်နီၢ်သးဝါန့ၣ် သ့ၣ်ညါဝဲထံၣ်ဘၣ်ဝဲဒၣ်အကၠီကၠီဖိဃဲလၢအနၢၤထီၣ်န့ၣ်နီၤ ထံၣ်ဘၣ်ဝဲမးမးလီၤနီၤ နာ်က့န့ၣ်, အဝဲန့ၣ်တတဲဘၣ်နီၤ, အမိၢ်လၢ အဝဲမုၢ်ဂၤနီၢ်သးဝါအမိၢ်န့ၣ်နီၤ, အဖိမုၣ်နီၢ်သးဝါန့ၣ် အဝဲတဲအဖိမုၣ်န့ၣ်နီၤ ဖိမုၣ် တဘၣ်ဟးတဲယၤပှၤကူပှၤကညီနီတဂၤလၢ နကၠီဝဲလၢအိၣ်ဒီး အတၢ်ကူၣ်ဘၣ်ကူၣ်သ့တခါအံၤလၢအတၢ်အနၢၤထီၣ်တခါအံၤန့ၣ် တဘၣ်တဲစၢၤပှၤကူပှၤကညီနီတဂၤတဂ့ၤနီၤ. ဘျီန့ၣ် နီၢ်သးဝါန့ၣ် ကနၣ်ဝဲဒၣ်မိၢ်အကလုၢ်ဒီး တတဲဝဲဒၣ်ပှၤကူပှၤကညီနီတဂၤဘၣ်န့ၣ်, တုၤမ့ၢ်လၢကၠီဖိၣ်ဃဲန့ၣ်နီၤ ပှ့ၤတၢ်ဘျၢၣ်ဝ့ၤဝီၤပှၤဖိသၣ်တနံၤညါဝံၤန့ၣ်နီၤ စးထီၣ်ဖဲန့ၣ်လီၤနၤဧၢ, ဒူဖိသဝီဖိသ့ၣ်တဖၣ်န့ၣ်ဒုးန့ၣ် ပှၤပိာ်သကိးတဲသကိးညါတၢ်နၤဧၢ, ပှၤတဲဒီး ပှၤဖိၣ်ဃဲဖိတဂၤန့ၣ် ကလဲၤပှၤတဲ ပှၤတဂၤကလီၤ, မၤပသ့ပဖိသ့ၣ်တဖၣ်အံၤ နကကွၢ်န့ၣ် စုလီၤလဲၤခီၣ်လီၤလဲၤ တမ့ၢ်လီၤလဲၤယိယိဘၣ်နၤဧၢ, လီၤဂာ်လၢပှၤဖှဲးလၢဃဲ ပှၤဖှဲးလၢဒီတဲဝဲဒၣ်, နကွၢ်မးလၢအံၤတဂၤန့ၣ် ပှ့ၤလီၤလၢ်ပျၢ်ဒံး ဝ့ၢ်တကၠိဖိဖဲန့ၣ်လီၤယါနီၤ, ပှၤဒံအဂၤန့ၣ်ဒုး ဟဲဝဲဒၣ်ဆူ တဲဝဲမုၢ်ဂၤနီၢ်သးဝါမိၢ်အဟံၣ်န့ၣ်, တဲဝဲဒၣ်, ဘၣ်ဃးလၢဖိၣ်ဃဲတဂၤအံၤဒုး အိၣ်လၢပသီပကျါဖဲပဒူပူၤသဝီပူၤပတသ့လၢၤဘၣ်, ဘၣ်မနုၤဃိလဲၣ်န့ၣ်, အဝဲဒၣ်အံၤန့ၣ် စးလၢအအိၣ်ဖျဲၣ်လီၤန့ၣ်န့ၣ်, အမိၢ်န့ၣ်နီၤ ကဘၣ်သံလၢအဃိ အဝဲမ့ၢ်ဝဲဒၣ်ပှၤကိၢ်ပှၤဂီၤတဂၤ, မ့ၢ်ဝဲဒၣ်ပှၤအၢပှၤသီပှၤဝံပှၤနါ, မ့ၢ်ဒၣ်ပှၤလၢအအၢအသီဒီးတၢ်တရဲတၢ်တခးတၢ်တဂ့ၤတၢ်တဝါဘၣ်တဂၤလီၤ. အဃိန့ၣ်န့ၣ် တအဲၣ်ဒိးဝဲဒၣ်လၢကအိၣ်ဝဲဒၣ်လၢပဒူပသဝီပူၤလၢၤဘၣ်နီၤ. ပှၢ်တဘျီန့ၣ်ဒီး မုၢ်ဂၤနီၢ်သးဝါမိၢ်န့ၣ်နီၤ, နီၢ်သးဝါမိၢ်န့ၣ်ဒီး အဝဲတဲဘၣ်ပဝဲဒၣ်ပှၤဒူဖိသဝီဖိန့ၣ်ဒီး ဃ့ဝံသးစူၤဝဲဒီးမဲာ်ထံမဲာ်နိန့ၣ်လီၤ. တုၤမ့ၢ်လၢဃ့ဝံသးစူၤဝဲဒီးမဲာ်ထံမဲာ်နိလီၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် ဆိကမိၣ်ဒံး တဲဒီးဝဲနီၤ, ပကခိးကွၢ်တဝၢ်လီၢ်ခံတဝီနီၤ, တမံၤတမံၤဒီး ပကခိးကွၢ်ကွၢ်ဒံးတဝီနီၤ, တၢ်မ့ၢ်ကဲထီၣ်ဒီးအသးကါတဘျီဒီး ဘၣ်ဃးလၢဖိၣ်ဃဲတဂၤဒီး ပပျဲအိၣ်လၢဒူပူၤသဝီပူၤတသ့လၢၤဘၣ်. ဒီးတကးဒံးဘၣ်န့ၣ် မ့ၢ်ကဲထီၣ်သးဒီးကါတဘျီန့ၣ် ပကဘၣ်လဲၤကူၣ်သံဒီး ပကဘၣ်လဲၤမၤသံဝံၤအီၤန့ၣ်လီၤနီၤ. စးထီၣ်ဖဲန့ၣ်ဝံၤဘျီန့ၣ်ယါနီၤ, ကၠီဖိၣ်ဃဲန့ၣ် အဝဲဟဲက့ၤဝံသးစူၤ ဃ့ဝံသးစူၤဝဲဒၣ် အဝဲမုၢ်ဂၤနီၢ်သးဝါမိၢ်န့ၣ်နီၤ, ဟဲက့ၤကိးဝဲဒၣ်လၢမိၢ်လီၤနီၤ, တဲဝဲမိၢ်အဝံသးစူၤနီၤ, တၢ်ကဲထီၣ်သးဒီးယၤတခါဒီး တမ့ၢ်လၢ ယအဲၣ်ဒိးမၤယဘၣ်မး, အဃိန့ၣ်ဒီး လၢယသးဟဲပှံၢ်ထီၣ်ပူၤဒီး တၢ်ကဲထီၣ်လီၤ. မုၢ်ဂၤနီၢ်သးဝါမိၢ်န့ၣ်နီၤ, အနံၤဒၣ်ဝဲဃဲဃဲ နံၤဝဲကဖီလီၤဖိ နံၤမိၢ်လံၤမိၢ်လံၤ တဲဝဲဒၣ်, အကိးလၢဖိခွါလီၤနီၤ, ဖိခွါဧၢနီၤ, တဘၣ်ကိၢ်ဘၣ်ဂီၤတဂ့ၤနီၤ, နဲဒၣ်န့ၣ် နမ့ၢ်ပှၤတဂၤလၢအဂ့ၤတဂၤလီၤနီၤ. ဒီးဖဲန့ၣ်ဘျီန့ၣ်နီၤ နီၢ်သးဝါန့ၣ် တဲဘၣ်မိၢ်န့ၣ် တဲမိၢ် ယကၠီန့ၣ် အမၤစၢၤယၤခီဖျိလၢ ပှၤဒဲယမဲာ်နီၤ, ပှၤဒဲယမဲာ်ဒီး ယဲယလဲၤဒဲကၣ်ဝဲပှၤ အဝဲယကၠီလဲၤဒဲကၣ်ဝဲပှၤမဲာ်ညါန့ၣ်က့လီၤမး, ဒီးပှၤထိဖှိၣ်အီၤဒီဒူၣ်ဘျီဒီး အဝဲနာ်က့မ့ၢ်သူၣ်ပှံၢ်ထီၣ်သးပှံၢ်ထီၣ်တၢ်ကါန့ၣ်ဒီး တၢ်ကဲထီၣ်သးယါန့ၣ်လီၤနီၤ. ပှၤ အမိၢ်န့ၣ်တဲ ဖိမုၣ်ဖိခွါဧၢ အီၣ်လၢမ့ၤအီၣ်လၢထံန့ၣ် ဘၣ်ကိၢ်ဘၣ်ဂီၤတဂ့ၤ, အီၣ်မ့ၤနီၤ, အမိၢ်ဒုးအီၣ်မ့ၤ မိၢ်ခွဲးလီၤန့ၢ်အီၣ်မ့ၤ ခွဲးလီၤန့ၢ်အီၣ်ထံဒီးအီၣ်မ့ၤနီၤ. ကၠီဖိၣ်ဃဲန့ၣ် မုၢ်နၤခီန့ၣ် မံတန့ၢ်ဘၣ်နီၤ. တၢ်ဖိသၣ်ကျီန့ၣ် နံၣ် 10 11 နံၣ်ထီၣ်ရဲၣ်လီၤန့ၣ် အဝဲလၢတၢ်တူၢ်ဘၣ်အီၤလီၤနီၤ. ယၤတဂၤအံၤနီၤ ယမိၢ်တံၢ်နီတမံၤမးလဲၣ်, အဝဲမုၢ်ဂၤတဂၤအံၤန့ၣ်, ဒီးယဒ့မုၣ်တဂၤန့ၣ် တမ့ၢ်ယဒ့မုၣ်တံၢ်နီၢ်မးလဲၣ်, ပှၤကွၢ်ဖိယၤလီၤမးလဲၣ်, ဒီးပှၤကွၢ်ဒုၣ်ဒိၣ်ထီၣ်ယၤလီၤမးလဲၣ်နီၤ. အဝဲဆိကမိၣ်ဆိကမိၣ်ဆိကမိၣ်ဒၣ်န့ၣ် အကစၢ်နၢၤထီၣ်ဒၣ်ရဲၣ်လၢမုၢ်နၤခီလီၤနီၤ. နၢၤထီၣ်ဒၣ်ရဲၣ်ဝံၤန့ၣ်နီၤ, ဖဲန့ၣ်န့ၣ် လၢမုၢ်နၤခီနီၤ ဘၣ်လါကပီၤပျၢ်နီၤ, အဝဲနၢၤထီၣ်ညါန့ၣ် တမ့ၢ်နၢၤထီၣ်ယိဘၣ်နီၤ, နၢၤထီၣ်ဒ်သိးတၢ်ဘီနၢၤန့ၣ်နီၤ, ဒ်သိးပနၢ်နၢၤန့ၣ်နီၤ, နၢၤထီၣ်ခံဘိဒၣ်ရဲၣ်လၢ မုၢ်နီၢ်လီၤနၤဧၢပှၤအံၤ. တဘျီန့ၣ်ဒီး အဝဲဆၢထၢၣ်သွါနီၤ, နၢၤထီၣ်ညါဘျီယၢကနၤန့ၣ်, ဖဲန့ၣ်ဆၢကတီၢ်ဘျီန့ၣ်နီၤ, အဝဲကွၢ်လၢလၢဒၢးခီၣ်ထံးန့ၣ် ထံၣ်ဝဲဒၣ်လၢထွံၣ်မံၤတဒုနီၤ. ထွံၣ်မံၤတဒုန့ၣ် ဟဲကစီၤဒၣ်ကယီကယီနီၤ, လၢက အ့ၣ်ဝဲဒၣ်ထိးတဒုနီၤ, လၢကအ့ၣ်ဝဲဒၣ်ထိးတဒုန့ၣ်န့ၣ်နီၤ, ဖဲန့ၣ်န့ၣ် တဲဝဲဒၣ်ကၠီဖိၣ်ဃဲန့ၣ် ဖုလီၤစူၤနီၤ. လၢဖုလီၤစူၤန့ၣ် ကၠီဖိၣ်ဃဲဘျၢၣ်ဝဲဒၣ် ထွံၣ်မံၤတဒုန့ၣ်နီၤ. ထွံၣ်မံၤတဒုန့ၣ်န့ၣ် ဟးဖၢဖျိပျူၤနီၤ, ထွံၣ်မံၤတဒုန့ၣ် ကဲဘူးဒၣ်ရဲၣ်လၢကၠီဖိၣ်ဃဲအနၢၤလိၤလၢအခိၣ်သၣ်ခံလိၤလီၤနီၤ. ထွံၣ်မံၤတဒုန့ၣ် သံတဘျီဃီလီၤ တဲဝဲဒၣ်. ပှၤအဝဲန့ၣ် ဖဲန့ၣ်ဝံၤန့ၣ်နီၤ, အဝဲန့ၣ် မ့ၢ်ဘၣ်တဲအခိၣ်လိၤအခိၣ်သၣ်ခံလိၤအမိၢ်ပှၢ်လိၤန့ၣ် ကဲဝဲဒၣ်သွံၣ်နီၤ. အဝဲတဘျီန့ၣ်န့ၣ် ကၠီဖိၣ်ဃဲန့ၣ် ဟဲက့ၤထီၣ်သ့ဝဲသးလၢမုၢ်နၤခီနၤ, သ့ဝဲသးဖြဲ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 း သ့ဝဲသးဝံၤဘျီန့ၣ်, မ့ၢ်ဘၣ်တဲလၢမုၢ်ဂၤနီၢ်သးဝါမိၢ်န့ၣ်နီၤ ဂဲၤဆၢထၢၣ်နီၤ, ဂဲၤဆၢထၢၣ် တဲဝဲကိးဝဲဒၣ်ဖိၣ်ဃဲလၢ ကၠီဖိၣ်ဃဲလၢဖိခွါနီၤ, ဖိခွါတဲဝဲဒၣ်, ဒီး မုၢ်ခ့မုၢ်နၤ နမၤဒီးထံဒီးနိသီၣ်ဒၣ်လဲၣ်. ကၠီဖိၣ်ဃဲတဲဝဲ သးမံတန့ၢ်ဘၣ်, ဆိကမိၣ်ယကဖီမ့ၤ ဂဲၤဆၢထၢၣ်ဖီမ့ၤဖီထံလီၤနီၤ. တၢ်မုၢ်ဘိးဝါထီၣ်လၢ မုၢ်ဘၣ်ထီၣ်တကပၤလံအဃိန့ၣ်န့ၣ် ဆိကမိၣ်ယဂဲၤဆၢထၢၣ်ဖီထံနီၤ, ဖီမ့ၤဖီထံနီၤ. ဒီးမုၢ်ဂၤနီၢ်သးဝါမိၢ်တဲဝဲဒၣ်ဒီး, ဒီးကွၢ်နၤ နမ့ၢ်အဲၣ်ဒိးဖီမ့ၤဒီးဖီ, နမ့ၢ်အဲၣ်ဒိးဖီဘၣ်နာ်က့ မိၢ်ဂဲၤဆၢထၢၣ်ဖီလၢခဲကတစဲးန့ၣ်လီၤမးလဲၣ်နၤ. မုၢ်ဂၤနီၢ်သးဝါမိၢ်န့ၣ်နီၤ မ့ၢ်ပှၤတဂၤလၢအသူၣ်ဂ့ၤသးဝါဒိၣ်မးနီၤ. ဒီးမ့ၢ်ဘၣ်တဲဖဲန့ၣ် ကၠီဖိၣ်ဃဲန့ၣ်နီၤ ဂဲၤဆၢထၢၣ်ဖီတၢ်နီၤ, ဖီတ့ၢ်ဝဲဒၣ်ဘျီဒီး ဆီအိၣ်အိၣ်ဝဲန့ၣ် ဆီအိၣ်ဒီးတယံာ်တမီၢ်ဒီး မ့ၢ်တဲမုၢ်ဝါထီၣ်ဘျီန့ၣ်နီၤ အကိးဂဲၤဆၢထၢၣ်ဝဲဒၣ် အမိၢ်နီၤ, ကိးဝဲလၢအမိၢ်န့ၣ် ဒီးအဒ့မုၣ်နီၢ်သးဝါန့ၣ် တဲဝဲဒ့မုၣ် မိၢ် ဒ့မုၣ် တဲဝဲဒၣ်, ဂဲၤဆၢထၢၣ်အီၣ်မ့ၤအီထံနီၤ, ဖီတၢ်မံဝံၤလၢကၠီလံနီၤ, အဃိန့ၣ်ဒီးတနံၤညါဒီး ယကယီၢ်ဘု တဲဝဲဒၣ်, ယကယီၢ်ကနၤဘု မိၢ် ကိးဝဲဒၣ်လၢမိၢ်နီၤ, ယကယီၢ်ကနၤဘု. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်နီၤ, မ့ၢ်ဘၣ်တဲလၢအဖုၣ်န့ၣ်န့ၣ် ပှၤ ကၠီဖိၣ်ဃဲန့ၣ်နီၤ အအိၣ်ဖဲဒူပူၤသဝီပူၤန့ၣ် မၤသးအတူၢ်ဘၣ်တမုာ်လၢၤဘၣ်နီၤ, တူၢ်ဘၣ်တမုာ်လၢၤဘၣ်ဘျီန့ၣ်နီၤ, အဝဲန့ၣ်တဲဘၣ်ဝဲဒၣ် အဒ့မုၣ်န့ၣ် တဲဒ့မုၣ်ဧၢနီၤ, ယအိၣ်ဖဲသဝီပူၤဒီး ပှၤယတူၢ်ဘၣ်လၢ ယအိၣ်န့ၣ်နီၤ, လီၤဂာ်ဒ်သိး ယတံၤဖိသကိးဖိလၢပှၤဂုၤပှၤဂၤန့ၣ် တအဲၣ်ယၤဘၣ်နီၤ, တအဲၣ်ယၤနီတဂၤလၢၤဘၣ်နီၤ, ဒီးယအိၣ်န့ၣ်တမုာ်လၢၤလဲၣ် တဲဝဲဒၣ်. ဖဲမီၢ်န့ၣ် အဒ့မုၣ်နီၢ်သးဝါန့ၣ် တဲကၠီနီၤ, တဘၣ်ဆိကမိၣ်ဒၣ်ယၤန့ၣ်တဂ့ၤ, အဝဲယၤန့ၣ်နီၤ ယကဲဝဲဒၣ်နဒ့မုၣ်တဂၤလၢနအဲၣ်အီၤဒိၣ်န့ၣ်လီၤနီၤ, တဘၣ်ဆိကမိၣ်ဒၣ်နီတမံၤတဂ့ၤ, တဘၣ်ကိၢ်ဘၣ်ဂီၤတဂ့ၤနီၤ, အိၣ်ဒီးယၤနီၤ, ပဝဲဒၣ်န့ၣ် ပမ့ၢ်ဝဲဒၣ်ပဒီပုၢ်ဝဲၢ်တံၢ်နီၢ်ဒီး ပအဲၣ်လီၤကွံလိာ်သး, ဒီးယမိၢ်န့ၣ်မ့ၢ်ဝဲဒၣ်နမိၢ်, နမိၢ်န့ၣ်မ့ၢ်ဝဲဒၣ်ယမိၢ်န့ၣ်လီၤနီၤ. ဒီးဒ့မုၣ်တဲဘျီန့ၣ် အဝဲန့ၣ်နီၤ တူၢ်ဘၣ်ဒီးအိၣ်ဒီးမုာ်လီၤက့နီၤ. ဒီးမ့ၢ်ဘၣ်တဲခံဂၤန့ၣ်နီၤ ဒိၣ်ထီၣ်ကယီကယီ, မုၣ်ကနီၤဖိဖိသၣ်ခွါဖိထီၣ်လံနၤဧၢ, လိၣ်ဘိဖိမုၣ်ကနီၤဖိ ဖိသၣ်ခွါဖိ ပှၤ 14 နံၣ် 15 နံၣ် 16 နံၣ် ရၢလံနၤဧၢ. တဘျီန့ၣ်န့ၣ် ဖဲသဝီပူၤန့ၣ်ဒီး ပှၤ အါတက့ၢ်လၢပှၤတနီၤန့ၣ်နီၤ မၤသ့အီၣ်အိၣ်က့နီၤ, တနီၤဒုးမၤတသ့အီၣ်တအိၣ်ဘၣ်နာ်က့နီၤနီၤ, အါတက့ၢ်လၢတသးဝံၤလီၤဒိဘၣ်နၤဧၢ သဝီတဖျၢၣ်န့ၣ်အပူၤန့ၣ်, ဒီးပှၤဖံးအီၣ်မၤအီၣ်တၢ်နာ်က့နီၤ, ပှၤဘၣ်လီၢ်ဘၣ်စးလီၤနၤဧၢ သဝီတဖျၢၣ်န့ၣ်အပူၤဒီး, ဒီးမ့ၢ်ဘၣ်တဲယံာ်ထီၣ်ယံာ်ထီၣ်ဘျီန့ၣ်နီၤ, အါတက့ၢ်လၢ ပှၤအိၣ်လံန့ၣ်တပၤန့ၣ် ပှၤဖဲးအီၣ်ဃုာ်ဖဲးအီၣ်သံၣ် တကးဒံးဘၣ်န့ၣ် ပှၤမၤအီၣ်စ့မၤအီၣ်ပှဲၤအိၣ်ယဲနၤဧၢ. ပှၤအိၣ်လၢမၤအီၣ်စ့ကျါဒီးမၤအီၣ်စ့တဲဝဲဒၣ်, ပှၤလၢဖဲးအီၣ်ဃုာ်ဖဲးအီၣ်သံၣ်ကျါန့ၣ်ဒီး နးတစဲးဖိတဲဝဲဒၣ်. တၢ်လၢနဖဲးဃုာ်ဖဲးသံၣ်န့ၣ်နးဒိၣ်မးနီၤ, နကအိၣ်ဘှံးဘၣ်လၢအဆၢကတီၢ်န့ၣ် နအိၣ်ဘှံးဘၣ်တကၠိၢ်ဖိတလီၢ်ဖိဒီး တယံာ်တမီၢ်ဒီး နဘၣ်ဖဲးလီၤဒီးဃုာ်ဖဲးလီၤဒီးသံၣ်လီၤနီၤ. မ့မ့ၢ်လၢပှၤကွၢ်အီၣ်စ့ကွၢ်အီၣ်ပှဲၤဒီး စ့မ့ၢ်ဘၣ်တဲမ့ၢ်ဂ့ၤတရၢၢ်န့ၣ်နီၤ, နတလိၣ်ဖဲးခီဘိ နလိၣ်ထဲးနီၣ်သ့ၣ်တဖၣ်အါဘၣ်နီၤ. ဒီးမ့ၢ်ဘၣ်တဲန့ၣ် တၢ်တဲဝဲဒၣ်လၢကၠီဖိၣ်ဃဲန့ၣ်နီၤ, အဝဲန့ၣ်ဒိၣ်ထီၣ်ကယီကယီန့ၣ် ပှၤဝဲနာ်က့န့ၣ် မၤတဂ့ၤအီၤ, ကွၢ်ဂ့ၤမုၣ်ကနီၤဖိထီၣ်အိၣ်က့နၤ. ဒီးတၢ်တဲဝဲဒၣ်ဖဲသဝီဖျၢၣ်န့ၣ်အပူၤနာ်က့န့ၣ်နီၤ, တၢ်မုၣ်ဖိဒံးတဂၤနၤ, တၢ်မုၣ်ဖိတဂၤနီၤ အမံၤလၢဒံမုၣ်ဖီ တဲဝဲဒၣ်ဖဲသဝီတဖျၢၣ်န့ၣ်အပူၤန့ၣ်, ဒံမုၣ်ဖီတဂၤန့ၣ် နာ်က့န့ၣ် အဒိၣ်ပိာ်မုၣ်ဂ့ၤနီၤ. အဝဲဒၣ်န့ၣ် ပှၤဒိၣ်ပိာ်မုၣ်ဂ့ၤနာ်က့ ဘၣ်ဆၣ်ဒ်သိးမၤသးမျဲၢ်ကဲမျဲၢ်ကဲနၤဧၢ, အဝဲကွၢ်ကၠီဖိၣ်ဃဲဂ့ၤနၤ, ကွၢ်ကၠီဖိၣ်ဃဲဂ့ၤလဲၤလိာ်ပံနၤ, ဘၣ်ဆၣ်သနာ်က့နီၤ ကၠီဖိၣ်ဃဲန့ၣ် ဒ်သိးတအဲၣ်အီၤဘၣ်နီၤ, တကွၢ်အီၤဘၣ်နီၤ, ဒ်သိးတမၤဃုာ်အီၤဘၣ်ယါန့ၣ်. ဒီးတၢ်တဲဝဲဒၣ်လၢဒံမုၣ်ဖီတဂၤန့ၣ်နီၤ, အိၣ်ဝဲဒၣ်ဒီးအကၠီတဂၤနၤဧၢ တဲဝဲဒၣ်, အကၠီတဂၤန့ၣ်နီၤ မံၤဝဲဒၣ်လၢကၠီသးဒူနီၤ. ပှၤဖဲသဝီတဖျၢၣ်န့ၣ်အပူၤန့ၣ် ကၠီသးဒူန့ၣ် လၢပှၤဒိၣ်ထီၣ်သီပိာ်ခွါဖိအကျါဒီး အဝဲကဲဝဲဒၣ်ပိာ်ခွါ, အဝဲပိာ်ခွါခိၣ်နီၤ. မ့ၢ်ဘၣ်တဲပှၤသးပှၢ်တဲလၢညါဒီး မုၣ်ကနီၤ 30 ဖိသၣ်ခွါ 30 ဒီး ကကဲဝဲဒၣ်ဖိသၣ်ခွါ 30 အခိၣ်ယါန့ၣ်အသးနီၤ. ပှၤကၠီသးဒူတဂၤန့ၣ်နီၤ, အဝဲန့ၣ်မၤတဂ့ၤ, ပှၤန့ၣ်ဖျဲးလီၤနီၤ တဲဝဲဒၣ်, ခးချံၣ်ဒီးဘျၢ ကျီဒီးသ့နီၤ, စံးလိသးဆူၣ်တံၢ်လီၤဒၣ် အမိၢ်အပၢ်နာ်က့နီၤ မ့ၢ်ပှၤလၢအိၣ်ဒီးဘၣ်ဂီၢ်ဘၣ်ဒွါအံၤနၤဧၢ, ကျီဒီးဖျဲး ခးချံၣ်ဒီးဘျၢ ခးကျိဒီးဘျၢလီၤ တဲဝဲဒၣ်ကၠီသးဒူတဂၤန့ၣ် အမိၢ်အပၢ်စံးလိအီၤထီဘိလီၤနီၤ. ဒီးမ့ၢ်တဲအဒံမုၣ်ဖီတဂၤန့ၣ်နီၤ, ကွၢ်ဂ့ၤလၢကၠီဖိၣ်ဃဲနၤဧၢ, ကွၢ်ဂ့ၤလၢကၠီဖိၣ်ဃဲလၢဘၣ်တနံၤန့ၣ်န့ၣ် ဒံမုၣ်ဖီန့ၣ် အဝဲန့ၣ်တဲဘၣ်ကၠီနၤ တဲဝဲကၠီ တမ့ၢ်ဘၣ်နၤ, ဖိၣ်ဃဲတဂၤအံၤန့ၣ် နကွၢ်မၤသးဒ်လဲၣ် တဲဝဲဒၣ်. ဒီးကၠီလၢကၠီသးဒူန့ၣ် တဲအီၤဒီးဒံမုၣ်ဒီး ကၠီဖိၣ်ဃဲဒီး ဖိၣ်ဃဲဒီး အိၣ်လီၤမးဒံးအကျီမးလီၤမးလဲၣ်, အိၣ်လီၤမးကန့ၣ်ဒီး ထံၣ်မးဒီး ဟးမးဒီးဒံမုၣ်နီၢ်သးဝါခံဂၤန့ၣ် ကန့ၣ်လီၤမး. တမ့ၢ်ဘၣ်, ဒံမုၣ်ဖီန့ၣ် တဲဘၣ်ကၠီန့ၣ်, တမ့ၢ်ဘၣ်, ဖိၣ်ဃဲတဂၤအံၤ ကၠီဖိၣ်ဃဲတဂၤအံၤန့ၣ် ဖဲမဟါကၢလၢယလဲၤလုၢ်ထံန့ၣ်နီၤ, ပှၤတဂၤလၢကဟဲဖီၣ်ဆူၣ်ယၤယါမုၢ်နၤမုၢ် တဲဝဲဒၣ်. အဝဲန့ၣ်နီၤ ဒံမုၣ်ဖီန့ၣ် အဝဲလဲၤခဲအကဲလၢပှၤခဲတၢ်ဖိတဂၤနီၤ, ခဲဝဲဒၣ်ကၠီန့ၣ်ဘျီန့ၣ် ကၠီသးဒူန့ၣ်နီၤ, အဝဲနာ်က့ပှံၢ်ထီၣ်ယလီၤနၤဧၢ, အလၤဖိၣ်ဃဲတဂၤန့ၣ် ကဖီၣ်ဆူၣ်လၢယဒံမုၣ်ယါလဲၣ်နၤတဂၤအံၤ ဘၣ်လဲၤတဲဘၣ်နၤတကဲနၤအံၤဒုး မ့ၢ်တတဲဘၣ်နၤ မ့ၢ်တသိၣ်ဘၣ်နၤ မ့ၢ်တတဲဘၣ်နၤဘၣ်ဒုးန့ၣ်နီၤ, ပှၤတပ့ၢ်ဘၣ်နၤဧၢနၤအံၤဒုး. ဒီးမ့ၢ်ဘၣ်တဲလၢအဖုန့ၣ်နီၤ, ကၠီသးဒူန့ၣ် လဲၤဝဲဒၣ်ဆူကၠီဖိၣ်ဃဲအိၣ်န့ၣ်, ဒီးတၢ်နံၤညါန့ၣ် ကၠီဖိၣ်ဃဲဒီး အဝဲအဒ့မုၣ်နီၢ်သးဝါန့ၣ် လဲၤဒီးသံၣ်မုၢ်ဟဲက့ၤနီၤ, ဝံတဂၤဒီးဝံနၤ, ဒီပုၢ်ဝဲၢ်ခံဂၤန့ၣ် ဟဲက့ၤဝံလၢခိၣ်ဆၢန့ၣ်, ဟဲက့ၤဘျီန့ၣ်နီၤ, ကၠီသးဒူဟဲခိးလီၤဝဲဒၣ်ကၠီဖိၣ်ဃဲခိၣ်န့ၣ် တဲဝဲဒၣ်ဖိၣ်ဃဲဧၢ, ယကတဲနၤတၢ်တမံၤ, ယဒ့မုၣ်တဲယၤလၢနၤန့ၣ်, နကဖီၣ်ဆူၣ်သးဖဲမဟါကၢလၢ အဝဲထံဒၢၣ်အီပှၤလဲၤဒၢၣ်အီထံလီၢ်ထံဆၣ်ပူၤဖၢခိၣ်ဖဲတၢ်ကပၤဖဲန့ၣ်ညါ, မၤယါန့ၣ်တဂ့ၤကၠီတဲ, တၢ်လၢကၠီသးဒူန့ၣ်နီၤ အဝဲန့ၣ် အဝဲမၤသးအညါပှၢ်ဒိၣ်န့ၢ်ကၠီဖိၣ်ဃဲတစဲးနီၤ, ဘျီတဲဝဲလၢကၠီတဲလီၤနီၤ, တဲဝဲဒၣ်ကၠီတဲ, တဘၣ်မၤနသးယါန့ၣ်တဂ့ၤ, လီၢ်ခံန့ၣ်မၤနသးယါန့ၣ်နီတဘျီလၢၤတဂ့ၤအီၤ, ယဟ့ၣ်ပလီၢ်နၤ အခီၣ်ထံးကတၢၢ်ဒီး အခီၣ်ထံးတတၢတဘျီဒီးအကတၢၢ်တဘျီလီၤ, တဘၣ်မၤယါန့ၣ်လၢၤတဂ့ၤနီၤ. အိၣ်ဖိၣ်ဃဲဒီးကမၢကမၣ်လၢနီၤ, ဒီးနီၢ်သးဝါနာ်က့ကမၢကမၣ်နၤဧၢ, တဲဝဲကွၢ်ထီၣ်ဝဲဒၣ်ကၠီသးဒူမဲာ်န့ၣ် တဲဝဲဒၣ်, နီၢ်သးဝါန့ၣ်ကွၢ်ထီၣ်ကၠီသးဒူမဲာ် တဲဝဲဒၣ်, ကၠီသးဒူ နဟဲတဲယကၠီယဲသ့ဝဲလဲၣ်, ယကၠီပီၢ်လိာ်သးခံဒံးယၤ, ဖဲမဟါကၢပတလဲၤလၢထံဆၣ်ပူၤ တလဲၤလီၤဒၢၣ်အီထံနီတဘျီ, ပတလဲၤလီၤလၢထံဆၣ်ပူၤနီတဘျီမဟါန့ၣ်, ပပီၢ်လိာ်သးခံဒီး ပကၠီဒီးပအိၣ်လၢဟံၣ်လၢဃီလီၤဒီးမဟါကၢ, နတဲလၢနဒ့မုၣ်တဲတၢ်န့ၣ် ဒုးတမ့ၢ်ဘၣ်လဲၣ်န့ၣ် ဒ့မုၣ်န့ၣ် ကွၢ်ဂ့ၤဝဲဒၣ်ယကၠီအံၤဖးဒိၣ်ညါ, ထီဘိန့ၣ် ဟဲဒုးအီၣ်ဝဲ မ့ၢ်ကၢ်တကၢ် မ့ၢ်ဟဲဒုးအီၣ်ဝဲထီနညဲၣ် မ့ၢ်ဟဲဒုးအီၣ်ဝဲယကၠီတၢ်မၤမၤလီၤ. ယကၠီန့ၣ်တကနၣ်ဃုအီၤဘၣ်န့ၣ် ဒ့မုၣ်န့ၣ် မ့ၢ်အကွၢ်ယကၠီဂ့ၤတလၢဒီး မ့ၢ်ယကၠီတအဲၣ်ဘၣ်အဃိန့ၣ်ဒီး မ့ၢ်အတဲနၤယါန့ၣ်ဟီတဲဝဲ ပှၤကၠီသးဒူနာ်က့ယၤတၢ်တဘၣ်လၢၤဘၣ် ဖဲန့ၣ်ဒီး တဲဝဲဒီး မ့တမ့ၢ်ဘၣ်ဒီးတမ့ၢ်ဘၣ်န့ၣ် တဲဝဲဒၣ် မ့တမ့ၢ်ဘၣ်ဒီးဘၣ်နီတမံၤဘၣ်နီၤ. ကၠီဖိၣ်ဃဲန့ၣ် ပှၤအအီလိာ်သးယဲနၤဧၢ တၢ်တဘျီညါန့ၣ် မ့ၢ်ဘၣ်တဲလၢအဖုၣ်န့ၣ် ဒီပုၢ်ဝဲၢ်ဖိခံဂၤန့ၣ် ဟဲက့ၤနီၤ ဖိၣ်ဃဲဒီး အဒ့မုၣ်နီၢ်သးဝါန့ၣ် ဟဲက့ၤလၢအဟံၣ်ဘျီန့ၣ် ဟဲက့ၤအီၣ်မ့ၤအီထံဝံၤတကၠိဖိန့ၣ်ယါ ဒီးဖဲန့ၣ်ဘျီန့ၣ် ကနၣ်ဝဲဒၣ်လၢသဝီဃၢၤန့ၣ်နီၤ, ပှၤကဆီတိကျိၣ်သီၣ်နၤဧၢ, ကဆီတိကျိၣ်သီၣ်ဒီး ပှၤသီၣ်ပှၤဟဲသီၣ်နီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ, လၢကၠီဖိၣ်ဃဲဒီးကွၢ်ကၠူၣ်ဃဲနီၤ, ထံၣ်ဝဲဒၣ်လၢကဆီဟဲတဖှဲးနီၤ. ကဆီဟဲဘၣ်ဆံဆဲၣ်ဒုညါနၤဧၢ, ကဆီဟဲဘၣ်ဆံဆဲၣ်ဒုဘျီန့ၣ်နီၤ, မ့ၢ်ဘၣ်တဲဖဲန့ၣ် ဟဲပာ်လီၤဝဲဒၣ်ဒ်သိး ဟဲအိၣ်ဘှံးလၢသဝီခၢၣ်သးန့ၣ် ဖဲန့ၣ်နီၤ ပှၤဟဲလီၤတဖှဲးနၤတစှၤဘၣ်နၤဧၢ. ပှၤဟဲလီၤတဖှဲးနီၤ ဖဲန့ၣ်တစှၤဘၣ်ဘျီန့ၣ် ဟဲလီၤလၢဒူပူၤသဝီပူၤဘျီန့ၣ်န့ၣ် ပှၤဟးဃ့အီၣ်ပှၤထိၣ် ဟးဃ့အီၣ်ပှၤဆီ ဟးဃ့အီၣ်ပှၤတၢ်အီၣ်တၢ်အီနီၤ. ပှၤဖဲန့ၣ်န့ၣ် ကၠီဖိၣ်ဃဲန့ၣ် ကွၢ်တဘျါနီၤ, တဲဘၣ်ဝဲဒၣ်ဒ့မုၣ်န့ၣ် ဒ့မုၣ်ဧၢနီၤ, တဲဝဲဒၣ် နဲနကဲယဒ့မုၣ်တဂၤလၢယအဲၣ်အီၤဒိၣ်ကတၢၢ်နီၤ, အဃိန့ၣ်က့ၤအိၣ်လၢခါပူၤန့ၣ် ကၠီတဲ, တဘၣ်အိၣ်ဖျါလၢတၢ်ချၢတဂ့ၤနီၤ. နမ့ၢ်ပှၤပိာ်မုၣ်တဂၤလၢအကဒုလီၤတံၢ်ဒီး နမ့ၢ်ပှၤပိာ်မုၣ်တဂၤလၢ ပှၤပိာ်ခွါဒံးအဂၤအဲၣ်ဘၣ်နၤအဃိန့ၣ်န့ၣ် တဘၣ်အိၣ်ဖျါနသးတဂ့ၤနီၤ ကၠီတဲ. ဒီးနီၢ်သးဝါန့ၣ် အဝဲက့ၤနုာ်လၢခါပူၤဒီးကနၣ်ဝဲဒၣ်ကၠီဖိၣ်ဃဲကလုၢ်ဒိၣ်မးန့ၣ်လီၤနီၤ. က့ၤဝဲနုာ်လၢခါပူၤဃဲကနၣ်အိၣ်ဃိဒိၣ်နီၤ. တကၠိဖိန့ၣ် နကနၣ်မးဃီသွါသီၣ်ကြီကြီကြီ ပှၤဟဲထီၣ်လၢဟံၣ်ပူၤလံနၤဧၢ. ပှၤဟဲထီၣ်လၢဟံၣ်ပူၤန့ၣ်နီၤ ကၠီဖိၣ်ဃဲကွၢ်ထီၣ်ဒီး ပှၤတဂၤဒုးဒၣ် နီၢ်ဖးဒိၣ်ဖးထီဒီးနီၤ, မ့ၢ်ယုၢ်နၤ ဆဲးညါလိၤန့ၣ် ကံၣ်ကွ့ပာ်အံၤနၤလၢကျီလၢကျါန့ၣ် မ့ၢ်ဆဲးမ့ၢ် ဘၣ်ဃးလၢထိးကွ့ဧါမတၤဒုးဧါနီၤ ကံၣ်ကွ့ပာ်နၤဧၢ ပှၤအံၤ လိၤဒုးမ့ၢ်တဲအ့ကွဲးမတၤကွဲးဖျါဘၣ်ဂီၢ်နၤ. ဒီးဖဲန့ၣ်ဘျီန့ၣ်ယၤနီၤ မ့ၢ်ဘၣ်တဲလၢကၠီဖိၣ်ဃဲတဲဝဲဒီး ဖါတံၢ်ဒီး နလိၣ်အီၣ်မတၤမံၤမံၤဧါနီၤ, နလိၣ်မ့ၤဧါ လိၣ်ထံဧါ, မ့ၤဒုးအိၣ်ဒံး မ့ၤဖိထံဖိဒုးအိၣ်ဒံးနီၤ, ပအီၣ်မ့ၤဝံၤခဲအံၤလီၤနီၤ. ဒီးဖဲန့ၣ်ဘျီဒုးပှၤ တၢ်ဖးဒိၣ်တဂၤန့ၣ်နီၤ လၢဆဲးလိာ်ကံၣ်ကွ့ပာ်တၢ်န့ၣ်ဒုးပှၤ အဝဲကွၢ်လီၤဖိၣ်ဃဲမဲာ်နၤဧၢ တဲဝဲဒၣ် နတဘၣ်သံကွၢ်ယၤဒီး နတဘၣ်တဲယၤတၢ်နီတမံၤတဂ့ၤ တဲဝဲဒၣ်. ပှၤတဲယၤဖဲနဟံၣ်ပူၤန့ၣ် ပှၤမုၣ် ပှၤပိာ်မုၣ်ဖိအိၣ်တဂၤလၢအလီၤအဲၣ်လီၤကွံန့ၣ်အိၣ်တဂၤ တဲဝဲဒၣ်. ကၠီဖိၣ်ဃဲတဲအီၤတအိၣ်ဘၣ်နီၤ, ပှၤတအိၣ်နီတဂၤဘၣ် ဖဲဟံၣ်ပူၤအိၣ်ဒီးယမိၢ်ဒီးယၤခံဂၤလီၤမး, ပှၤတအိၣ်ဘၣ်နီၤ. အဃိန့ၣ်ဒီး ယတဲနၤတီတီလီၤနီၤ ကၠီဖိၣ်ဃဲတဲဝဲန့ၣ်န့ၣ် ဘျီန့ၣ် ပှၤလၢအဝဲဒၣ်န့ၣ် ဒုးပှံၢ်ထီၣ်လံနၤဧၢ တဲဝဲဒၣ် ကွၢ်လီၤကၠီဖိၣ်ဃဲမဲာ် တဲဝဲဒၣ် ယဃုမ့ၢ်ဘၣ်န့ၣ် ယကဘၣ်မၤသံ ယကဘၣ်မၤသံကွံာ်နၤ တဲဝဲဒၣ်, ဒီးနဒ့မုၣ်န့ၣ် ယကက့ၤကွဲနၤဟူဧါ တဲဝဲဒၣ်. ကၠီဖိၣ်ဃဲတဲအီၤ တဘၣ်မၤန့ၣ်တဂ့ၤနီၤ, တဘၣ်မၤန့ၣ်တဂ့ၤနီၤ, နဟဲထီၣ်လၢယဟံၣ်ပူၤန့ၣ် ဝံသးစူၤနၤလီၤနီၤ, တဘၣ်မၤန့ၣ်တဂ့ၤနီၤ, နဘၣ်ပာ်ကဲယၤက့ၤနီၤ တဲဝဲဒၣ်. လၢအဝဲန့ၣ်နီၤ ကၠီဖိၣ်ဃဲတဲအီၤလၢနဘၣ်ပာ်ကဲယၤက့ၤ ဖဲန့ၣ်ဆၢကတီၢ်န့ၣ် ပှၤဘၣ်ဖးန့ၣ် အယိလီၤကၠီဖိၣ်ဃဲ တၢၢ်လီၤကၠီဖိၣ်ဃဲလၢဒၢးခီၣ်ထံးန့ၣ်ဖုနီၤ. ဒီးတုၤမ့ၢ်လၢအဝဲတၢၢ်လီၤဝဲဒၣ်ကၠီဖိၣ်ဃဲလၢဒၢးခီၣ်ထံးဝံၤဘျီန့ၣ်ယါနီၤ, ပ ပှၤကၠီဖီၣ်ဃဲဒုး တဘျီညါဒုးဒွးလီၤသးလံနီၤ, ဝဲဒုး ဟဲက့ၤတွံၢ်လီၤယဒ့မုၣ်တဂ့ၤနီၤ, ဆိကမိၣ်လၢသးပူၤလီၤ, တဘၣ်ဟဲက့ၤတွံၢ်လီၤယဒ့မုၣ်တဂ့ၤ, နမ့ၢ်ဟဲက့ၤတွံၢ်လီၤယဒ့မုၣ်အံၤဒုး နၤဒုး နပှ့ၤကဘၣ်လီၤလဲၣ်, ဒီးနၤဝဲဒုး နကသံဒီးယၤလီၤ, နကဘၣ်တိၢ်ဒီးယၤတဟီနီၤ. လၢအဝဲကၠီဖီၣ်ဃဲဆိကမိၣ်ဒၣ်န့ၣ်ဘျီန့ၣ်နီၤ, ကၠီဖီၣ်ဃဲန့ၣ် လၢသးပူၤန့ၣ်ပှ့ၤထီၣ်လံနီၤ, ပှၤကဟဲက့ၤကွဲလီၤဒ့မုၣ်ဆံးလဲၣ်, ပှၤကဟဲက့ၤတွံၢ်လီၤဒ့မုၣ်ဆံးလဲၣ်, ဒီးဒ့မုၣ်န့ၣ်ကကိးပသူထီၣ်ဆံးလဲၣ်နီၤ. ဒီးတၢ်တဲဝဲသ့သ့ဘၣ်ဘၣ်အံၤနီၤ, တဲဝဲလၢကၠီဖီၣ်ဃဲအဒ့မုၣ်နီၢ်သးဝါန့ၣ်နီၤ, တမ့ၢ်လၢအကၠီမၢအစံၣ်ခိၣ်သူၣ်လၢခါနၢၣ်ဖိန့ၣ်နီၤ, အဝဲဒၣ်န့ၣ် အလဲၣ်အံၤနီၤ, အတစံၣ်နုာ်လၢခါပူၤ, အက့ၤစံၣ်နုာ်လၢခါပူၤဝံၤဘၣ်ဆၣ်သနာ်က့နီၤ, အဒွးဝဲဒၣ်နီၤ, အကၠီအိၣ်ဖဲဟံၣ်ပူၤဖဲန့ၣ်, ပှၤမ့ၢ်ဟဲကွၢ်ဟုၣ်ဘၣ်ဖုး, ပှၤမ့ၢ်ဟဲအိးထီၣ်ဘၣ်ဖုးဒ်သိး အခါကနၢၣ်ပူၤဒ်သိးလၢ ပှၤမ့ၢ်ထံၣ်ဘၣ်ဖုးန့ၣ်နီၤ, ပှၤကကွဲအီၤတၢ်တၢ်လီၤအဃိန့ၣ်န့ၣ်, အဒ့မုၣ်နီၢ်သးဝါန့ၣ်နီၤ, အဝဲဖဲလၢအစံၣ်နုာ်ခါပူၤဆၢကတီၢ်န့ၣ်နီၤ, အဝဲစံၣ်ထီၣ်အိၣ်ဃာ်လၢဒ်သိး ခါနၢၣ်န့ၣ်အိၣ်ဒီးကျိၤခံမး, အိၣ်ဒီးကျိၤခံယါန့ၣ်ဘျီန့ၣ်န့ၣ် ဒ်သိး ပှၤပာ်ထီၣ်တၢ်ဘိၣ်တၢ်စှၢၤ, ပှၤပာ်ထီၣ်ဒ်သိးအဆ့ကိၣ်ဆ့ကၤ တၢ်ဘိၣ်တၢ်စှၢၤလီၢ်ဖဲန့ၣ်တခါယဲနၤဧၢ, ဖဲန့ၣ်နီၤ, နီၢ်သးဝါန့ၣ် အဝဲန့ၣ် စံၣ်ထီၣ်ဒၣ်လၢ အဝဲကျိၤခံလၢတၢ်ကပၤဒ်သိး ပှၤပာ်တၢ်ဘိၣ်တၢ်စှၢၤလီၢ်ဘျီန့ၣ် အဝဲမံနီၤအိၣ်ဃိဒိဃဲနီၤ, ပ့ၤဘၢထီၣ်သးဒီးတၢ်ဘိၣ်တၢ်စှၢၤတၢ်ကူတၢ်ကၤတပူၤန့ၣ်နီၤ, အဝဲပ့ၤဘၢထီၣ်သးအိၣ်ဃိဒိဃဲနီၤ. ဖဲန့ၣ်ဘျီန့ၣ်နီၤ, လၢတၢ်ဖးဒိၣ်မဲာ်လးအုၣ်ကနၤနီၤ, ဖးဒိၣ်ဆဲး မ့ၢ်ဆဲးထိးကွ့အဆဲးအ့ကွဲးအဒီတဂၤန့ၣ် တၢ်မၢဖးဒိၣ်တဒုန့ၣ်နီၤ, တဂၤန့ၣ်နီၤ, အဝဲတဟဲထံၣ်ဝဲဒၣ်လၢ တဲဝဲဒၣ်နီၢ်သးဝါဘျီန့ၣ်နီၤ, ဟဲက့ၤလီၤလီၤနီၤ. ဟဲက့ၤဘျီလီၤန့ၣ် ဖဲလၢဟဲက့ၤလီၤလၢဒၢးခီၣ်ထံးဆၢကတီၢ်န့ၣ်နီၤ, ကၠီဖီၣ်ဃဲဆ့ၣ်နီၤအိၣ်ဖဲန့ၣ်, ထူတံၢ်ပသ့ ကၠီဖီၣ်ဃဲတထံၣ်နၤဧၢ, တဲဝဲဒၣ် ထူတံၢ်ပသ့ ကၠီဖီၣ်ဃဲတထံၣ်န့ၣ် ဒုးတမ့ၢ်လၢထူဂဲၤလိာ်ကွဲထူဝံၤလီၤကလါဘၣ်နၤ, ကၠီဖီၣ်ဃဲဖျိးညီတကၢၢ် တဲဝဲဒၣ်. ဖဲလီၤဒုးကၠီဖီၣ်ဃဲန့ၣ်နီၤ, တုၤပှၤထူတံၢ်အီၤဝံၤလီၤဒီး အဝဲဘၣ်တူၢ်ဘၣ်အံၤနၤဧၢ, ဆါအံၤနၤလၢကျီလၢကျါတကီကစုဝဲလီၤနီၤ. တကၠီဖီၣ်န့ၣ် ကၠီဖီၣ်ဃဲဟဲက့ၤထီၣ်လၢဒၢးပူၤလီၤန့ၣ် ကိးဒ့မုၣ်နီၤ, ဒ့မုၣ် တဲဝဲဒၣ်, နအိၣ်ဖဲလဲၣ် ကၠီတဲ, အိၣ်နအိၣ်ဖဲလဲၣ်နီၤ. အဒ့မုၣ်တဲ ယအိၣ်ခူသူၣ်လၢကျိၤခံ ဒ့မုၣ်, ကၠီ, ယအိၣ်ခူသူၣ်လၢတၢ်ဘိၣ်ကျါအံၤန့ၣ်, ဒ့မုၣ်အိၣ်ဘၣ်စၢၤဖဲန့ၣ် ကၠီတဲ ခဲကၢန့ၣ်နီၤ, ခဲကၢမ့ၢ်ဟဲကဒီးတဝီဒီး ကထံၣ်ဘၣ်ဖုးနၤနီၤ, အိၣ်ဃိဒိၣ်ဘၣ်စၢၤဖဲန့ၣ်သီၣ်နီၤ ကဲရ့နီၤ. ဖဲန့ၣ်န့ၣ် ကၠီဖီၣ်ဃဲန့ၣ်နီၤ, ကနၣ်လံနၤဧၢ, တၢ်တဝီညါလၢသဝီပူၤဒုး, ပှၤသီၣ်ပၢလၢသီၣ်ပၢလၢ ပှၤဟီၣ်ပှၤကိးနီၤ, ပှၤကိးပသူသီၣ်ဝ့ဝ့ဝါဝါနီၤ. ဖဲန့ၣ်ဘျီဒုး ပှၤကၠီဖီၣ်ဃဲန့ၣ်နီၤ ကနၣ်တူၢ်တန့ၢ်လၢၤဘၣ်နၤ. ဒီးဖဲန့ၣ်န့ၣ် ကၠီဖီၣ်ဃဲအမိၢ်န့ၣ်နီၤ, အမိၢ်တဂၤန့ၣ်န့ၣ် ဘၣ်ဒီးလၢ တဲဝဲဒၣ်တၢ်လဲၤအီၣ်တဘျုးလၢအသကိးဟံၣ်နီၤ. လဲၤအီၣ်တဘျုးလၢအသကိးဟံၣ် ဟဲက့ၤလၢကျဲဒီး တိၢ်ကီၢ်တဝဲဒၣ်ဒီး တဲဝဲဒၣ် ပှၤလၢပှၤအၢပှၤသီနီၢ်ဖးလါဘံၤဖးဒိၣ်တဒုန့ၣ်န့ၣ် တိၢ်ကီၢ်ဘျီန့ၣ်နီၤ, အဝဲဒၣ်န့ၣ် ကဝံထီၣ်လိာ်ဝဲဒၣ်ဒီး အဝဲ နီၢ်သးဝါမိၢ်လၢကၠီဖီၣ်ဃဲအမိၢ်တဂၤန့ၣ်နီၤ. တွံၢ်ထီၣ်လိာ်ဝဲဒၣ်ဘျီန့ၣ်ယါန့ၣ် ကၠီဖီၣ်ဃဲကွၢ်ကၠူၣ်ဃဲဝဲဒုး တဘၣ်မၤယမိၢ်နၢ်ကၠိတဂ့ၤဝဲဒုး, ယမိၢ်ဒုး ယအီၣ်ဘၣ်နုၢ်ထံဒုး တလိၣ်မၤနၢ်ကၠိယတၢ်တဂ့ၤနီၤ. ကၠီဖီၣ်ဃဲကွၢ်တဘျီ ဖဲန့ၣ်ဝံၤဘျီန့ၣ်နီၤ, ကၠီဖီၣ်ဃဲအမိၢ်တဂၤနာ်က့န့ၣ် တဲဒၣ်သ့ကီးလီၤလၢကျီလၢကျါန့ၣ် တဲဝဲဒၣ်လၢ ဒီးနယူၢ်ယၤမးလဲၣ်နီၤ, ယတၢ်ဒိတၢ်တယၢၤ ယဟံၣ်ဃီအိၣ်ဖဲန့ၣ်န့ၣ်, ယဟံၣ်ဖဲန့ၣ်ဒီး နလဲၤဖဲယဟံၣ်ဖဲမကၢဝံၤလံနီၤ, တၢ်ဒိတၢ်တယၢၤနီတယၤနီတမံၤဘၣ် နထံၣ်လီၤယဟံၣ်ပူၤန့ၣ်, အိၣ်လီၤမ့ၤကပၢၤတဖျၢၣ်ခံဖျၢၣ် လီခီတဘ့ၣ်ခံဘ့ၣ်လီၤ, နလဲၤကွၢ်ဟံၣ်ပူၤန့ၣ် ဆ့ကူဆ့ကၤညါဘုၣ်ညါဖျ့ နထံၣ်လီၤတၢ်ဒိတယၤနီတမံၤဘၣ်နီၤ. တၢ်ဝဲဒၣ်မုၣ်ပှၢ်ဒၣ် ကဲညါပှၢ်ထီၣ်တစဲးယဲဒ်သိး အိၣ်ဒီးဖိဒီးလံၤယါန့ၣ်ဘျီဒ်သိး အတဖျါလၢဒိၣ်တၢ်ဂ့ၤဒိၣ်တၢ်ဝါလၢၤယဘၣ်မး, ပှၤပျဲလီၤယ့ၢ်လီၤနၤဧၢ လၢကျီလၢကျါန့ၣ်, ဘၣ်ဆၣ်သနာ်က့နီၤ တၢ်တဲဝဲဒၣ်လၢ သဝီဖဲန့ၣ်နီၤ, ပှၤမံၤလၢဒံမုၣ်ဖီလၢအစဲးဝဲဒၣ်ကၠီဖီၣ်ဃဲတဂၤန့ၣ်, အဝဲဒၣ်န့ၣ်ယါနီၤ ဒိၣ်ပိာ်မုၣ်ဂ့ၤ, ဆဲးသးဆူၣ်မးနီၤ အဝဲဒၣ်န့ၣ်, ခိၣ်ဆူၣ်ဒီးထီယ့ၣ် ဒိၣ်ပိာ်မုၣ်ဒီးဂ့ၤက့လီၤနီၤ, အမဲာ်တူၢ်ဒီးဂ့ၤ အနါဒ့ခံဒီးဂ့ၤ နံၤထီၣ်တထံၣ်ဃီန့ၣ် ပဆဲးလီၤပျၢ်တတိၢ်, နကွၢ်ဖးယါန့ၣ် ဒိၣ်ပိာ်မုၣ်ဂ့ၤကလီၤနီၤ. ဘၣ်ဆၣ်နာ်က့န့ၣ် အဝဲဒၣ်န့ၣ်နီၤ တၢ်တနံၤညါန့ၣ်ဒီး မ့ၢ်ဘၣ်တဲန့ၣ်နီၤ, တုၤမ့ၢ်လၢပှၤဟဲလၢကသ့ၣ်ကဆီတဖှဲးန့ၣ် အိၣ်ဝဲဒၣ်ဒီးအပှၤဖးဒိၣ်တဂၤန့ၣ်, လၢဆဲးလိာ်ကံၢ်ကွ့ပာ်တၢ်န့ၣ်ဒီး အပှၤအသမူသကိးလၢအဂၤဒၣ်န့ၣ်ရၤနၤဧၢ, ပှၤဟဲအကျါန့ၣ်နီၤ, ပှၤကိးဝဲဒၣ်ပှၤမံၤလၢဖးဒ့ၣ်လါ, ဖးဒ့ၣ်လါန့ၣ်အိၣ်တဂၤနီၤ. တၢ်လၢဖးဒ့ၣ်လါတဂၤန့ၣ် အမိၢ်အပၢ်န့ၣ် မ့ၢ်ဝဲဒၣ်ပှၤလၢအိၣ်ဒီးကျိၣ်အိၣ်ဒီးစ့နၤဧၢ, အိၣ်ဒီးကျိၣ်အိၣ်ဒီးစ့တကးဒံးဘၣ်န့ၣ် မ့ၢ်ဘၣ်တဲတၢ်တဲဝဲဒၣ်လၢသဝီမုၢ်နုာ်ဖဲန့ၣ်တကပၤန့ၣ်နီၤ တၢ်တဲဝဲဒၣ်လၢဖးဒ့ၣ်လါပၢ်န့ၣ် မ့ၢ်ဝဲဒၣ်ပှၤလၢတူၢ်ဒိၣ်ကီဒိၣ် ကျိၣ်အါစ့အါကတၢၢ်န့ၣ်လီၤ. ဒီးတၢ်တနံၤညါန့ၣ် ဖးဒ့ၣ်လါန့ၣ် ဟဲတုၤဝဲဒၣ်ဖဲလၢသဝီပူၤဖဲ ကၠီဖီၣ်ဃဲအိၣ်သဝီန့ၣ် ဖဲန့ၣ်ဒီးတၢ်တဲလၢဖးဒ့ၣ်လါတၢ်န့ၣ်နီၤ အဝဲန့ၣ်အမဲာ်သၣ်န့ၣ် လါတခီန့ၣ်နီၤ လါတခီန့ၣ်နီၤ ကွၢ်န့ၣ် လါကဲဒ့ၣ်လါအဘ့ၣ်ကုဘၣ်နီၤ လါတခီ လါမူနီၢ်တမ့ၢ်လၢအသူဘၣ်နီၤ လါမူနီၢ်နီၤ လါတခီန့ၣ် အဝဲအိၣ်ဖျဲၣ်လီၤန့ၣ် အမဲာ်သၣ်န့ၣ် လါတခီအဃိန့ၣ်န့ၣ်နီၤ ပှၤကိးဝဲလၢဖးဒ့ၣ်လါနီၤ. အဝဲဒၣ်န့ၣ်ဒုး ပှၤန့ၣ်ဒုးနီၤ တုၤမ့ၢ်ဖဲလၢအဝဲဟဲနုာ်သဝီပူၤန့ၣ် အမုၢ်အခ့အပှၤဟးဃုန့ၢ်အပှၤပိာ်မုၣ်ပိာ်မၢၤန့ၣ် တကိးဂၤကိးဂၤဝံၤန့ၣ်နီၤ ဖဲန့ၣ်ဒုး ဖးဒ့ၣ်လါန့ၣ် တစဲးဝဲဒၣ်ပှၤပိာ်မုၣ်ဒ်သိးလၢ အစဲးဝဲဒၣ်ဒ့မုၣ်ဖီတဂၤအံၤဘၣ်နီၤ. တဘျီန့ၣ် ဖးဒ့ၣ်လါန့ၣ်နီၤ တုၤမ့ၢ်လၢထံၣ်ထီၣ်ဝဲဒၣ်ဒ့မုၣ်ဖီတဂၤအံၤန့ၣ်ဘျီန့ၣ်န့ၣ်နီၤ ပှၤအဝဲသူၣ်အိၣ်သးအိၣ်ဝဲဒၣ်ဘျီန့ၣ် တဲဝဲဒၣ် ဒ့မုၣ်ဖီန့ၣ် အမိၢ်အပၢ်န့ၣ် တဲဝဲဒၣ် ဖးတံၢ်ဧၢ, ဘၣ်ဃးလၢနဖိမုၣ်တဂၤဒုး နကဘၣ်ဟ့ၣ်လီၤယၤလီၤ တဲဝဲဒၣ်. နမ့ၢ်တဟ့ၣ်လီၤယၤဘၣ်ဒုး တပ့ၢ်ဘၣ်နၤ, နကဘၣ်ဟ့ၣ်လီၤယၤ ဘၣ်မနုၤဃိလဲၣ်န့ၣ်, နမ့ၢ်ဟ့ၣ်လီၤယၤနဖိမုၣ်တဂၤအံၤန့ၣ်နီၤ, ကျိၣ်စ့တၢ်ထူးတၢ်တီၤလၢနမိၣ်န့ၢ်ဘၣ်သးလီတၢ်လၢနအဲၣ်ဒိးလီၢ်ကီန့ၣ် ယကဟ့ၣ်လီၤနၤ, ဒီးယကဟ့ၣ်နၤခဲလၢာ်လီၤနီၤ. ဒီးတၢ်တဲဝဲဒၣ်ဖဲန့ၣ်ဘျီန့ၣ် တၢ်လၢဒ့မုၣ်ဖီန့ၣ်နီၤ, အကွၢ်ဒၣ်ဖးဒ့ၣ်လါတဂၤအံၤတဂ့ၤဘၣ်နၤဧၢ. ဘျီန့ၣ် ဒ့မုၣ်ဖီန့ၣ် တဲဘၣ်အမိၢ်အပၢ်န့ၣ် မိၢ်ပၢ်ဧၢနီၤ, ယကွၢ်တဂ့ၤဘၣ် နကွၢ်ကွၢ်မး, အမဲာ်သၣ်န့ၣ် နအံၣ်အူန့ၣ် နမဲာ်သၣ်တဘ့ၣ်န့ၣ်ဒုး ဘၣ်အၢဘၣ်သီတၢ်ဒုး, နကွၢ်န့ၣ် မ့ၢ်မတၤမၤဘိးနၤကမုာ်တဂၤလဲၣ် မိၢ်ပၢ်ဧၢနၤ. တၢ်လၢဒ့မုၣ်ဖီတဂၤန့ၣ် အတဲဒၣ်ဖၠးဖၠးလၢ်လၢ်လီၤနီၤ. ဘျီန့ၣ်ယၤနီၤ ဒ့မုၣ်ဖီန့ၣ် ဒီးအဝဲဟဲစံၣ်ဃီၤဆူအကၠီန့ၣ်, ဖဲန့ၣ်ဘျီန့ၣ် တုၤမ့ၢ်လၢဟဲစံၣ်ဃီၤဆူအကၠီဘျီန့ၣ် တဲဝဲဒၣ် ကၠီ ကၠီ ကၠီ, ပှၤတၢ်တဂၤန့ၣ်ဒုး ယကွၢ်တဂ့ၤဘၣ်နီၤ, ကၠီဧၢ, ယကွၢ်တဂ့ၤဘၣ် နကွၢ်မဲာ်သၣ်န့ၣ် လါအုၣ်တခီန့ၣ် ဒီးမဲာ်သၣ်လါကဲဒ့ၣ်လါန့ၣ် မဲာ်သၣ်လါအုၣ်နၤတခီဒီး ဟးဒီးအခ့ဒီးပှၤဃ့အဲၣ်ယၤဘျီန့ၣ် တဲဝဲဒၣ်ကဟ့ၣ်မိၢ်ပၢ်လၢကျိၣ်လၢစ့တၢ်ထူးတၢ်တီၤယၤ တဲဝဲဒၣ်. အဃိန့ၣ်န့ၣ် ယကွၢ်တဂ့ၤဘၣ် ကၠီဧၢ. ဖဲန့ၣ်ဘျီန့ၣ်နီၤ ကၠီလၢကၠီသးဒူန့ၣ် ဟဲက့ၤဃီၤဝဲဒၣ်ဆူအဟံၣ်ဒီးက့ၤထီၣ်ဝဲဒၣ်ဃီန့ၣ်, ဖဲလၢက့ၤထီၣ်ဃီဆၢကတီၢ်န့ၣ်နီၤ ကွၢ်လီၤဝဲဒၣ်ဖးဒ့ၣ်လါတဂၤန့ၣ် မဲာ်သၣ်တဘျး ဘျီန့ၣ်န့ၣ် ကၠီသးဒူန့ၣ် က့ၤထီၣ်ဆူဟံၣ်ပူၤဒီး က့ၤထီၣ်တဲဘၣ်မိၢ်ပၢ်န့ၣ် မိၢ်ပၢ်ဧၢ, ယဒ့မုၣ်အိၣ်တဂၤလီၤ တဲဝဲဒၣ်. ပှၤပိာ်တံၤပိာ်ခွါန့ၣ်နီၤ တဘၣ်ဟးဒုးအဲၣ်နၤစံၣ်နၤကိၤန့ၢ်ယၤတဂ့ၤ. ဘၣ်ဃးလၢပှၤအိၣ်ဒီးကျိၣ် ပှၤအိၣ်ဒီးစ့ ပှၤထူးပှၤတီၤဘၣ်ဆၣ်သနာ်က့န့ၣ် တဘၣ်မၤစိာ်သုသးတဂ့ၤနီၤ. အါလါ ဖဲန့ၣ် ကၠီသးဒူအမိၢ်ဒီးအပၢ်န့ၣ်နီၤ အပှံထီၣ်လံနၤဧၢ, ပှံထီၣ်ဒၣ်တဘျီန့ၣ်ယၤ တဲဝဲဒၣ်, သုကဲယဖိယလံၤလီၤ. ယအိၣ်ဖျဲၣ်လီၤသု, ယကဘၣ်လုၢ်ထီၣ်ထီၣ်သုတဘၢဘၢညါန့ၣ် သုကဘၣ်ကနၣ်ယကလုၢ်လီၤ. တၢ်လၢယမ့ၢ်တဲန့ၣ်နီၤ သုဘၣ်ကနၣ်ခဲလၢာ်လီၤနၤ. ပှ့ၢ်မ့ၢ်လၢအမိၢ်တဂၤဒုးကရဲကတာ်နၤဧၢ, ဃးတၢ်ဖုးတၢ်ဆိၣ်တၢ်ထုးတၢ်နၤ ဃးတံၢ်လီၤဝဲဒၣ်ဖိခွါကၠီသးဒူန့ၣ်. ဖဲန့ၣ်တကၠိဖိလၢန့ၣ် ကၠီသးဒူန့ၣ်နီၤ, အဝဲတဲဆၢဝဲဒၣ်အမိၢ်တၢ်ကတိၤလီၢ်ခံတဖျၢၣ်ဒံးလီၤ တဲဝဲဒၣ်. ပအိၣ်ဟံၣ်ပူၤဃီပူၤဒုး ပအိၣ်တသ့လၢၤဘၣ်. နမ့ၢ်မၤနသးယါန့ၣ် ယအိၣ်ဒီးနၤလၢဟံၣ်ပူၤဃီပူၤတသ့လၢၤဘၣ်. ဒီးဖဲန့ၣ်ဘျီန့ၣ်ယၤနီၤ ကၠီသးဒူအမိၢ်န့ၣ်နီၤ ထုးထီၣ်ဃဲန့ၣ်, ထုးထီၣ်ဃဲတဘ့ၣ်နီၤ ဟဲဃီၤညါရူရူရူ ကျီညါဝဲဒၣ်ဖိခွါကၠီသးဒူန့ၣ်နီၤ, ဖီဖီန့ၣ်, ဘၣ်ဆၣ်သနာ်က့ တၢ်လၢကၠီသးဒူန့ၣ်နီၤ အဝဲန့ၣ် အကျီဖျဲးမး, အကျီဖျဲးအဃိန့ၣ်နီၤ အမိၢ်ကျီနာ်က့န့ၣ် အဝဲပလဲၤသးဖြဲးဖြဲး, ဒြီဝဲခြဲးခြဲးခြဲး ကြ့ကြ့ကြ့သ့ၣ်ဒီဝဲန့ၣ်လီၤနီၤ. အါ, မ့ၢ်ဘၣ်တဲန့ၣ်န့ၣ် အမိၢ်ကျီတဘၣ်ဘၣ်နၤဧၢဝဲ တကၠိဖိန့ၣ် အဝဲတဲဘၣ်အမိၢ်န့ၣ်, မိၢ်ဧၢ, တဘၣ်နီတမံၤဘၣ်နီၤ, ခဲခဲဒုးယကိးနၤလၢမိၢ်ဒံးလီၤ. ဘၣ်ဆၣ်သနာ်က့ ဆူမဲာ်ညါဒုး နမ့ၢ်အိၣ်မူယၤဒုး ယတကိးနၤလၢမိၢ်လၢၤဘၣ် တဲဝဲဒၣ်. ကၠီသးဒူတဲအမိၢ်ယါလီၤန့ၣ် ကၠီသးဒူစံၣ်လီၤနီၤ. လၢကၠီသးဒူစံၣ်လီၤထံဃီန့ၣ်ယၤနီၤ, ဖးဒ့ၣ်လါဒုး ကွၢ်ထီၣ်ကၠီသးဒူမဲာ်တဘျီန့ၣ်နီၤ, အလါ, ပုၢ်ဒ့ ပုၢ်ဒ့ ကၠီတဲ, နမိၢ်န့ၣ်ဒုး နလိၣ်နစါဒီး နကၠီဒ့ၣ်လါဒံးဝဲလဲၣ်, ကၠီဖးဒ့ၣ်လါဒံးဝဲလဲၣ် မ့ၢ်ယၤကၠီတဲ, နကွၢ်ဆိလၢနကၠီအပျဲၢ်ဖိရဲၣ်န့ၣ်ထံလီၤမ့ၢ်ယၤအံၤ, နကွၢ်ဝဲန့ၣ်, ဒိၣ်ပိာ်ခွါဒုး မ့ၢ်တဒိၣ်တမနၤက့ တဆံးထဲန့ၣ်တၢ်ဘၣ် နထံလီၤမ့ၢ်ယၤ, ကွၢ်လၢနကၠီလီၢ်ခံအံၤန့ၣ် ကၠီသးဒူကွၢ်ဃီတဘျီမ့ၢ်ယုၢ်ကနၤန့ၣ်, ကွၢ်ဃီထံဃီလၢ ဖးဒ့ၣ်လါလီၢ်ခံထံဃီတၢ်အံၤ, တၢ်တဒုတဂၤဒုး တပြဲသးနၢ်တဂၤဘၣ်, တီၢ်တံၢ်ကနၤဆဲးလိဒ်အ့ကွဲးမတၤကွဲးဒ်ပှၢ်ဖးန့ၣ်နၤဧၢ, ဖဲန့ၣ်ကၠိဖိန့ၣ် ကၠီသးဒူန့ၣ်နီၤ အဝဲတဲဘၣ်ဒ့မုၣ်န့ၣ် ဒ့မုၣ်ဧၢ, ကွၢ်လၢနကစၢ်လီၤ, ယမၤတဘၣ်ယံၤဘၣ် နာ်က့ဒုး မိၢ်တၢ်ဘၣ်သူၣ်ဘၣ်သးတခါအံၤဒုး ဒိးသန့ၤသးလၢနကစၢ်တၢ်ဆၢတဲာ်န့ၣ်လီၤနီၤ ဒ့မုၣ်. နာ်က့န့ၣ် နမ့ၢ်တအဲၣ် နမ့ၢ်တအဲၣ် နမ့ၢ်တဘၣ်သူၣ်ဘၣ်သးဘၣ်နီၢ်နီၢ်ကီၢ်ကီၢ်န့ၣ် ပိာ်ကၠီဒိၣ်ခံ တဲဝဲဒၣ်. ဖဲန့ၣ်ဘျီန့ၣ်ယါနီၤ ဘၣ်ဃးလၢဒ့မုၣ်ဖီတၢ်န့ၣ်ဒုး အဝဲကွၢ်လီၤဝဲဒၣ်အကၠီကၠီသးဒူမဲ တဲဝဲ ကၠီဧၢ ယအဲၣ်တကဲဘၣ် တဲဝဲဒၣ်. ပအိၣ်နာ်က့ဖဲန့ၣ်နီၤ ပတသးဝံၤလီၤဒိဘၣ်, ပမ့ၢ်တကျိၣ် ပကျိၣ်မ့ၢ်တအိၣ် ပစ့မ့ၢ်တအိၣ် ပတၢ်ထူးတၢ်တီၤမ့ၢ်တအိၣ်ထဲန့ၣ်တၢၤဘၣ်နာ်က့န့ၣ် ပတလီၤဒိသံဘၣ်နီၤ. ပအီၣ်ပအီပမၤပအီၣ် ပအိၣ်ဘၣ်ဂီၢ်လီၤနီၤ ဖဲသဝီတဖျၢၣ်အပူၤန့ၣ် ပတလီၤဒိဘၣ်နီၤ. ဘၣ်ဆၣ်သနာ်က့နီၤ ကၠီဖီၣ်ဃဲအိၣ်လၢတၢ်ကပၤန့ၣ် ကွၢ်တၢ်ဃဲဃဲ ဖဲန့ၣ်ဘျီန့ၣ်ယါနီၤ ဖါဒ့ၣ်လါန့ၣ် ဖါဒ့ၣ်လါကီလီၤနၤ တၢ်တဲဝဲဒၣ်. တဘျီညါန့ၣ်ဒုးန့ၣ် ဖါဒ့ၣ်လါဒီးအပှၤတဂီၢ်န့ၣ်နီၤ တဲဘၣ်လိာ်သးဒီးအပျဲၢ်ဘီၣ်ဒီးန့ၣ် တဲဝဲဒၣ် ဒိးထီၣ်ကဆီန့ၣ် တဲဝဲဒၣ်. ဒိးထီၣ်ကဆီန့ၣ် မၤလီၤပှဲၤမၤလီၤပှီၤဝံၤ ပှၤဟံၣ်ပှၤဃီခဲလၢာ် တဲဝဲ ဒွဲၣ်အူထီၣ်ဝံၤဒီး ပှၤဟံၣ်ပှၤဃီတရၢၢ်ခဲလၢာ်. တကးဒံးဘၣ်န့ၣ် ဖီၣ်န့ၢ်ယၤဝဲဒၣ် ဒ့မုၣ်တၢ်မုၣ်ဖိလၢအမံၤလၢဒ့မုၣ်ဖီတၢ်န့ၣ် ဖီၣ်န့ၢ်ယၤ ဒီးပကက့ၤကွဲဝံၤလီၤ တဲဝဲဒၣ်. တကၠိဖိဖဲန့ၣ်ဘျီန့ၣ်ယါနီၤ ဖါဒ့ၣ်လါဟ့ၣ်လီၤတၢ်ကလုၢ်ယါန့ၣ်ဝံၤဘျီဒီး ကၠီသးဒူဒုးကိးပသူထီၣ်လၢအကလုၢ်န့ၣ် တဲဝဲဒၣ် ဒူဖိသဝီဖိသ့ၣ်ဧၢ, စံၣ်လီၤဝဲလၢသုဟံၣ်သုဃီနီၤ, စံၣ်လီၤကွံာ်နီၤ, ကဆီသ့ၣ်တဖၣ်န့ၣ်ဒုး ကလဲၤမၤလီၤပှဲၤလီၤပှီၤသုဟံၣ်သုဃီလီၤနၤ. တုၤမ့ၢ်လၢကၠီသးဒူန့ၣ် ကလုၢ်သီၣ်ထီၣ်ယါန့ၣ်တဘျီဃီန့ၣ်ယါနီၤ ပှၤအါဒံအါဂၤဒုး စံၣ်လီၤလီၤနီၤ. တုၤမ့ၢ်လၢစံၣ်လီၤဘျီန့ၣ်ယါနီၤ ကၠီဖီၣ်ဃဲဒုးကွၢ်တဘျီနီၤ, ပှၤတဒူၣ်အံၤဒုး ပှၤတညီလၢၤဘၣ်နၤ, ဟဲမၤတၢ်တခါအံၤဒုး အၢသီရၤလဲၣ်, ဆူၣ်မဲာ်ကဲၤမဲာ်ရၤလဲၣ်နၤ. ဒီးတကၠိဖိဖဲန့ၣ်ဘျီန့ၣ်နီၤ, တဲဝဲဖါဒ့ၣ်လါန့ၣ် ဖီၣ်ဝဲဒၣ် ဒီးဒ့မုၣ်အဝဲအပျဲၢ်ဖိန့ၣ် ဖီၣ်ဝဲဒၣ်ဒ့မုၣ်ဖီတၢ်န့ၣ်, ဖဲန့ၣ်ဆၢကတီၢ်န့ၣ်နီၤ, ဖါဒ့ၣ်လါန့ၣ် တီထီၣ်ဝဲဒၣ်ဒ့မုၣ်ဖီအမိၢ် ဒီးအပၢ်လၢကဆီခိၣ်ဖဲန့ၣ်ဘျီန့ၣ်နီၤ, အဝဲဒၣ်န့ၣ် တချုးလၢက့ၤထီၣ်လၢကဆီခိၣ်ဒံးဘၣ်န့ၣ်နီၤ, တဲဘၣ်ပျဲၢ်အဘီၣ်န့ၣ် တဲဝဲဒၣ်ဒွဲၣ်အူထီၣ်ဝံၤသဝီတဖျၢၣ်ခဲလၢာ်တဲဝဲ ကယဲၢ်မ့ၢ်ပှၤဟံၣ်ပှၤဃီန့ၣ် ဒွဲၣ်အူထီၣ်နီၤ. ဖဲဘျီန့ၣ်နီၤ အပျဲၢ်ဖိရၢန့ၣ် ဟးဒွဲၣ်အူထီၣ်ပှၤဟံၣ်ပှၤဃီနၤဧၢ, ဖဲန့ၣ်ဆၢကတီၢ်န့ၣ်နီၤ, ဖါဒ့ၣ်လါန့ၣ်ဒုး အဝဲဒိးထီၣ်ကဆီခိၣ်န့ၣ် တီထီၣ်ဝဲဒၣ်ဒီးဒ့မုၣ်ဖီလီၤန့ၣ် ဒီးအခ့အပှၤဖဲန့ၣ် ဒိးဒီးကသ့ၣ်ကဆီဖဲန့ၣ်တနီၤနီၤ, ဒီးကဆီန့ၣ် ပာ်တ့ၢ်ဝဲဒၣ်ဖဲန့ၣ် ခံဒုသၢဒုဒံးနၤဧၢ, ဒီးပျဲၢ်နၤအိၣ်ဒံးဖဲန့ၣ် ဘၣ်ယဲၢ်ဂၤဃုဂၤန့ၣ် ဒွဲၣ်ထီၣ်ပှၤဟံၣ်ပှၤဃီနၤဧၢ. ဖဲန့ၣ်ဆၢကတီၢ်န့ၣ်နီၤ, တုၤမ့ၢ်လၢဖါဒ့ၣ်လါတၢ်န့ၣ် က့ၤဒီးလၢထံဃီန့ၣ်ယါ တဲဝဲဒၣ် ကၠီဖီၣ်ဃဲန့ၣ်ဒုး အဝဲန့ၣ်ဒုးခိးလီၤ, အဟံၣ်ဒုးပှၤတလိၣ်ဟဲဒွဲၣ်ထီၣ်ဘၣ်ဒီး, ဟဲဃီၤဒုးဘျးလီၤနီၤ, ကၠီဖီၣ်ဃဲန့ၣ်ခိးလီၤ, တုၤမ့ၢ်လၢပှၤကဟဲ ပှၤကဆီကဟဲဃီၤတငီၢ်ဃီၤဝဲဒၣ်အဟံၣ်ဒီး ပှၤကမၤလီၤတပှီၤအဟံၣ်, ဒီးပှၤကဒွဲၣ်အူထီၣ်ဟံၣ်ဆၢကတီၢ်န့ၣ်, ကၠီဖီၣ်ဃဲဖုလီၤတထံၣ်ဃီန့ၣ်နီၤ, ကၠီဖီၣ်ဃဲနၢၤထီၣ်ဒၣ်ရဲၣ်လီၤနၤဧၢ ဘျီန့ၣ်, ကၠီဖီၣ်ဃဲလၢကၠီဖီၣ်ဃဲနၢၤထီၣ်န့ၣ်, ကွၢ်နၤချ့ယုၢ်နၤဧၢ, ဖှဲးညါပှၤကဆီ ပှၤကဆီအဟုးဖၢလီၤလဲၤ ပှၤကဆီန့ၣ် အပှ့ၤလီၤလဲၤ, မ့ၢ်ဘၣ်တဲန့ၣ်နီၤ, ပှၤဒိးကဆီကစၢ်ဒီးန့ၣ်န့ၣ် အပှ့ၤအကဖုဖျိးမိၢ်ပှၢ်န့ၣ် ကၠီဖီၣ်ဃဲဖှဲးထံၣ်န့ၣ် တဲဝဲဒၣ်လီၤလဲၤလီၤဖျီဒီဂၤ, ကိာ်ဘိထီၣ်တဲမတၤထီၣ်တဲနီၤ. ဖဲန့ၣ်ကၠီဖီၣ်ဃဲတၢ်ဖှံတပျၢ်န့ၣ် တဲဝဲဒၣ်နကွၢ်မး ဖဲ အဝဲဒၣ်ဖါဒ့ၣ်လါဖှဲးလၢအိၣ်တ့ၢ်တရၢၢ်န့ၣ်န့ၣ်, ကဆီဒၣ်န့ၣ် ဟုးဖၢလီၤလဲၤကိးဒုဒဲးတဲဝဲဒၣ်, တကးဒံးဘၣ်နာ်က့ ပှၤလၢမၤအၢမၤသီဟးဒွဲၣ်အူထီၣ်ပှၤဟံၣ်ပှၤဃီဒၣ်နာ်က့ ကိာ်ဘိထီၣ်တဲမတၤဒုထီၣ်တဲနီၤ, စုဒ့ဖျိးတၢ်ဒုဖျိးခဲလၢာ်နီၤ. တဘျီန့ၣ်ယါနီၤ, ကၠီသးဒူန့ၣ်နီၤ, တုၤမ့ၢ်လၢထံၣ်ထီၣ်ကၠီဖီၣ်ဃဲယါန့ၣ် တဘျီဃီန့ၣ်နီၤ, ကၠီသးဒူဒုးပှၢ်အိၣ်ဃိဒိၣ်ဃဲနီၤ, အိၣ်ဃိဒိၣ်ဃဲ ကွၢ်ကၠူတၢ်ဃဲဃဲ ဖဲန့ၣ်ဆၢကတီၢ်န့ၣ် အဝဲ ဒီးသမူသကိးဒၣ်န့ၣ် ပှၤစံၣ်တၢ်မူစံၣ်ကၠီကျီ ပှၤစံၣ်ဝ့ၤဝီၤဒီဒူၣ်ဝဲန့ၣ် ဘၣ်ဆၣ်သနာ်က့န့ၣ် ကၠီသးဒူဒုး ကွၢ်ကၠူလၢတၢ်ကဆိးန့ၣ်နီၤ. ဖီၣ်ဃဲတဂၤအံၤဒုး တမ့ၢ်ဖီၣ်ဃဲကလီကလးဘၣ်နီၤ, ဖီၣ်ဃဲတဂၤအံၤဒုး အံၤဖျဲးဒၣ်လဲၣ်နီၤ. ဖဲန့ၣ်ကၠီသးဒူန့ၣ် ထံၣ်ဝဲဒၣ်ဖဲန့ၣ်နီၤ, ဖဲန့ၣ်ဝံၤဘျီန့ၣ်ယါ, တဲဝဲမ့မ့ၢ်လၢဖါဒ့ၣ်လါဒီးအဖှဲးရၢၢ်န့ၣ်ဒုး လၢတနီၤအကျါန့ၣ်ဒုး က့ၤလံနီၤ, က့ၤကွဲဒီး ကၠီသးဒူဒ့မုၣ်နၤဧၢ, က့ၤလၢတၢ်သူၣ်ခုသးခုနီၤ နံၤဝဲပျီကဒီးနၤ, ဘၣ်ဃးလၢတဲဝဲဒၣ် ကၠီသးဒူအမိၢ်အပၢ်လၢဒ့မုၣ်ဖီအမိၢ်အပၢ်န့ၣ်နီၤ, ပှၢ်န့ၣ်ခံဂၤဒုး ပှၢ်သူၣ်ခုသးခုနၤဧၢ, ပှၤက့ၤကွဲအီၤဒီးလၢကဆီခိၣ်ကဒံကဒါ, အိၣ်ဒီးကျိၣ်အိၣ်ဒီးစ့နၤဧၢ, တၢ်ဖါဒ့ၣ်လါဒီးအိၣ်ဒီးပျဲၢ်ဒီးဘီၣ်ဒီး ပှၤသ့ၣ်ညါဘၣ်လၢဖါဒ့ၣ်လါပၢ်, ဖါဒ့ၣ်လါပၢ်ဒုးန့ၣ် အိၣ်ဒီးခ့ဒီးပှၤအိၣ်ဒီးပျဲၢ်ဒီးဘီၣ်ဒီဒူၣ်တဃိန့ၣ်ဒုး ပှၢ် တဲဝဲဒၣ် ဒ့မုၣ်ဖီအမိၢ်အပၢ်န့ၣ်နီၤ သူၣ်ခုသးခုနီၤ, မ့မ့ၢ်လၢဒ့မုၣ်ဖီဒုး ပှၢ်တူၢ်ဘၣ်တမုာ်ယဘၣ်နီၤ, ဖဲန့ၣ်ဆၢကတီၢ်ဒုး ကွၢ်ဝဲဒၣ်ဖါဒ့ၣ်လါတၢ်တဂ့ၤဘၣ်နီၤ, ကွၢ်တဂ့ၤအဃိန့ၣ်ဒီးတူၢ်ဘၣ်တမုာ်ဘၣ်နီၤ. ဒီးမ့မ့ၢ်လၢတဲဝဲဒၣ်အကၠီကၠီသးဒူန့ၣ်နီၤ တုၤမ့ၢ်လၢ ဟါလီၤခီထီၣ်တစဲး တုၤမ့ၢ်လၢ ပှၤကဆီသံယါန့ၣ်ဒီး ကဆီနာ်က့သံအါဒုလီၤနၤ ပှၢ်မၤတဲဖဲသဝီတဖျၢၣ်န့ၣ်အပူၤ တၢ်ယံာ်ထီၣ်ယံာ်ထီၣ်ဒီး ပှၢ်တၢ်ကနၢအုၣ်နၢဖုးထီၣ်အဃိန့ၣ်နီၤ ပှၤအါဒံအါဂၤနာ်က့တဲသကိးလံနီၤ, တဘျီညါဒုး အိၣ်ဖဲဒူပူၤသဝီပူၤဒုးတညီလၢၤဘၣ်လဲၣ် တၢ်အံၤဒုး, ဘၣ်ဆၣ်သနာ်က့ပကမၤဒ်အံၤနၤဧၢ ကၠီသးဒူမ့ၢ်ဂ့ၤ သဝီသးပှၢ်မ့ၢ်ဂ့ၤနီၤ, ပှၤအါဒံအါဂၤ ပှၤသူၣ်ကၢ်သးဘီၣ်အါဒံအါဂၤန့ၣ် တဲသကိးနၤ, မ့ၢ်ကန့ၣ်ဒုး ပကဘၣ်ရှဲဝံၤလီၤ ကဆီတဒူၣ်န့ၣ် ပကတွံၢ်လီၤဝဲလၢ တၢ်ကၢၢ်ပူၤဒီး ပကလဲၤတွံၢ်ဝဲဒီး ပကဒီၣ်ပြံလီၤတကုာ်တကုာ်တကုာ် ပကလဲၤတွံၢ်ဒီး ပကမၤရှဲမၤလဲထီၣ်ဝဲလီၤနၤ, ပဟံၣ်ပဃီဒီးန့ၣ်နီၤ, ပကတ့ထီၣ်က့ၤနၤ တလိၣ်ဘၣ် ပဒူပသဝီဒီး ပကအိၣ်ဖဲလီၤနီၤ. ဒီးအဝဲသ့ၣ်န့ၣ် ကိးဒံးနီၢ်ဂၤဒဲးန့ၣ် အါတက့ၢ်န့ၣ်ဃူနၤ, ဒီးကၠီသးဒူဒၣ်ဖှဲးရၢၢ်န့ၣ်န့ၣ် ကိးလီၤကဆီအစုခီၣ်နီၤ တွံၢ်လွံၢ်ဂၤယဲၢ်ဂၤ ခီၣ်ဒ့ခီၣ်တွံၢ်ယဲၢ်နွံဂၤဃိးဂၤတွံၢ်, လဲၤတၢၤဝဲဒၣ်ကဆီလၢပှၢ်ဒ်သိး တၢ်လီၢ်လၢအတဒၢနီၤ, ဒီးခူၣ်လီၤဘါဘၢမၤဘၢဝဲဒၣ်ကဆီတရၢၢ်န့ၣ် ကဆီဒ်သိးသၢဒုလွံၢ်ဒုရၢၢ်န့ၣ်နီၤ, မၤဝဲခဲလၢာ်. မုၢ်နီၢ်ဝံၤဘျီန့ၣ် အဝဲသ့ၣ်တဖၣ်န့ၣ်နီၤ အိၣ်ဂ့ၤလီၢ်ခံန့ၣ် တ့ထီၣ်ဂ့ၤဟံၣ်တ့ထီၣ်ဂ့ၤဃီနၤဧၢ, ဖဲန့ၣ်န့ၣ် ကၠီသးဒူန့ၣ် ဟါလီၤခီနီၤ. အဝဲဒၣ်ဟဲဃီၤဝဲဒၣ်ဆူ တဲဝဲဒၣ်ကၠီဖိၣ်ဃဲဟံၣ်န့ၣ် တဲဝဲဒၣ်, ဖိၣ်ဃဲဧၢနီၤ, ပှၢ်ယဲဒၣ်အံၤဒုး ယမိၢ်ဒီးယဒ့မုၣ် ယမိၢ်ဒီးယပၢ်ဒုးပိာ်ဝဲဒၣ်ဖးဒ့ၣ်လါခံလံနၤ, ဘၣ်ဆၣ်သနာ်က့နီၤ ယဒ့မုၣ်န့ၣ် တချုးလၢအဝဲဒၣ် ပှၤက့ၤကွဲအီၤဒံးဘၣ်န့ၣ်နီၤ, အဝဲဒၣ်န့ၣ် တဲဝဲတဲယၤဝဲဒၣ်လၢသးကွၢ်ဝဲဒၣ်ဖးဒ့ၣ်လါတၢ်န့ၣ် သးကွၢ်တဂ့ၤဘၣ်နီၤ. အဃိန့ၣ် ယဲဒုးယဆိကမိၣ်ဒီး ယကဘၣ်လဲၤလူၤက့ၤ ယကလဲၤလူၤက့ၤယဒ့မုၣ်နီၤ. နဲဒၣ်န့ၣ်ဒီး နအိၣ်လၢသဝီန့ၣ် ဒ့ခွါဖိၣ်ဃဲဧၢ, အကိးဝဲလၢဒ့ခွါနီၤ. တဲဒ့ခွါဖိၣ်ဃဲဧၢ, နဲဒၣ်နအိၣ်လၢသဝီပူၤဒီး နကွၢ်ဟုၣ်ကွၢ်စၢၤကီးနဲဒၣ်ဒူဖိသဝီဖိနီၤ. မ့မ့ၢ်ယၤဒီး ယတံၤဖိသကိးဖိဒီး ယသမူသကိးဖိသ့ၣ်တဖၣ်အံၤဒုး ယကလဲၤလူၤက့ၤဝဲဒၣ်ယဒ့မုၣ်နီၤ. အဃိန့ၣ်န့ၣ် နဲဒၣ်အံၤန့ၣ် အိၣ်လၢသဝီပူၤဒီးကွၢ်ဟုၣ်ဒူဖိသဝီဖိက့ၤနီၤ. ယနာ်အီၤနၤဒိၣ်မးလီၤ တဲဝဲဒၣ်. ဖဲန့ၣ်ကၠီသးဒူန့ၣ် တုၤမ့ၢ်လၢ အဝဲဟဲတဲဝဲဒၣ်ကၠီဖိၣ်ဃဲတၢ်ကန့ၣ်ဘျီန့ၣ်ယါနီၤ, ကၠီဖိၣ်ဃဲန့ၣ်ကွၢ်ဃီၤဝဲဒၣ်ကၠီသးဒူမဲာ်တဘျီ, တဲဝဲဒၣ် ကၠီသးဒူဧၢ, တဲဝဲဒၣ် တလိၣ်ဘၣ်, နမ့ၢ်ဟ့ၣ်ယၤတၢ်ခွဲးတၢ်ယာ် နမ့ၢ်ဟ့ၣ်ယၤလၢ ကွၢ်ထွဲဒူသဝီန့ၣ် ယကကွၢ်ထွဲလၢအဂ့ၤကတၢၢ်နီၤ, ယကကွၢ်ထွဲန့ၢ်နၤ. ဘၣ်ဆၣ်သနာ်က့ ဖဲမဟါကၢၢ်န့ၣ်နီၤ, ခီဖျိလၢ ဒ်သိးနဲဒၣ်န့ၣ်နီၤ, ပှၤသူၣ်ကၢ်သးဘီၣ်အါဒံအါဂၤပာ်နၤလၢ ဒ်သိး ပှၤသူၣ်ကၢ်သးဘီၣ်အခိၣ်တဂၤအဃိန့ၣ်န့ၣ်နီၤ, ယဲဒၣ်န့ၣ် ယတအဲၣ်ဒိးမၤစိာ်ဒီး ယတအဲၣ်ဒိးလဲၤမၤဘှံးဘှးလၢ သုသီသုကျါဘၣ်နီၤ. ဘၣ်ဆၣ်သနာ်က့လၢယကစၢ်တၢ်ကူၣ်ဘၣ်ကူၣ်သ့ဒၣ်ယဲတဂၤဒီး ယရှဲဝံၤလီၤနီၤ. ဒီးဖဲန့ၣ်ဘျီန့ၣ်ယါ ကၠီသးဒူန့ၣ်တဲဝဲဒၣ်ဖိၣ်ဃဲ တဲဝဲဒၣ်, နဲဒၣ်ဟဲဒုး နမ့ၢ်ပှၤတဂၤလၢယနာ်အီၤယလီၤနီၤ, ယနာ်အီၤဒိၣ်ကတၢၢ်နီၤ, နမ့ၢ်ပှၤလၢအဖျဲးဒိၣ်မးတဂၤနီၤ, ယသ့ၣ်ညါလီၤ. အဃိန့ၣ် ဘၣ်ဆၣ်လၢနတၢ်ကူၣ်ဘၣ်ကူၣ်သ့န့ၣ်နီၤ, ယတတဲယပှၤကညီနီတဂၤဘၣ်နီၤ, ယတတဲယပှၤကညီဘၣ်နီၤ. အဃိန့ၣ်န့ၣ် မၤနၤလၢအဂ့ၤကတၢၢ်ဒီးကွၢ်ဟုၣ်နဲဒၣ်ဒူဖိသဝီဖိဖဲလၢအဂ့ၤကတၢၢ်နီၤ. ဖဲန့ၣ်ဘျီန့ၣ်ယါ ကၠီဖိၣ်ဃဲတဲဝဲဒၣ် ဖဲအဂ့ၤကတၢၢ်ဒီး ယကကွၢ်ဖဲအသ့ဖဲအဘၣ်ဒီးယၤဒီး ယကမၤလၢအဂ့ၤကတၢၢ်လီၤနီၤ. ဒီးတၢ်တဲဝဲဒၣ် တၢ်လၢနီၢ်သးဝါတၢ်န့ၣ်နီၤ, အဝဲကွၢ်ဝဲဒၣ်ကၠီသးဒူန့ၣ် ဂ့ၤကယီကယီယ့ၣ်နၤဧၢ လၢကျီလၢကျါန့ၣ်, ဒီးကၠီသးဒူတၢ်န့ၣ် ကွၢ်ဝဲဒၣ်နီၢ်သးဝါလၢကၠီဖိၣ်ဃဲအဒ့မုၣ်တၢ်န့ၣ် ဂ့ၤကယီကယီယ့ၣ်နၤ. ဘၣ်ဆၣ်သနာ်က့နီၤ, ခံဂၤန့ၣ်န့ၣ် ဒ်သိးတတဲလိာ်သးလၢတၢ်အဲၣ်တၢ်ကွံအဂ့ၢ်အကျိၤ ဘၣ်ဃးလၢတၢ်အဲၣ်အဂ့ၢ်န့ၣ်နီၤ အဝဲသ့ၣ်န့ၣ် တတဲလိာ်သးနီတဘျီဘၣ်နီၤ. ဒီးတၢ်တဟါန့ၣ်ဒုး နီၢ်သးဝါန့ၣ် တဲထွဲဒၣ်ကၠီသးဒူန့ၣ် တဲဝဲဒၣ်ဒ်အံၤ, ကၠီသးဒူဧၢ, နဲဒၣ်န့ၣ် နမ့ၢ်လဲၤလူၤက့ၤနဒ့မုၣ်ဒီး ပလီၢ်ကီနသးက့ၤနီၤ. ဘၣ်မနုၤဃိလဲၣ်, မ့ၢ်ဘၣ်ဃးလၢမုၢ်နုာ်တကပၤလၢဖးဒ့ၣ်လါပၢ်ဒီးဖးဒ့ၣ်လါ ဒီးအဟံၣ်ဖိဃီဖိဒီးဖးဒ့ၣ်လါပၢ်တဒူၣ်န့ၣ် ပှၤတဒူၣ်န့ၣ် မ့ၢ်ပှၤလၢမံၤဒိၣ်သၣ်သွါဒိၣ်မး. အဃိန့ၣ်ဒီး နကွၢ်လီၤနထံၣ်လီၤနီၤ, ဒီးအခ့ဒီးအပှၤဒူၣ်န့ၣ် တဂၤတီတဂၤတီနီၤ. အဃိန့ၣ်န့ၣ် နကွၢ်န့ၣ်နီၤ, အဃိန့ၣ်ဒီးနမ့ၢ်လဲၤန့ၣ် ပလီၢ်သးအိၣ်ဒီးတၢ်ပလီၢ်နီၤ. ကၠီသးဒူဒီး ကွၢ်ဃီၤနီၢ်သးဝါမဲာ်တဘျီနံၤမိၢ်လံမိၢ်လံတဲ, ဒ့မုၣ်တလိၣ်ဘၣ်, ဒ့မုၣ်နီၢ်သးဝါ ဘၣ်နီတမံၤဘၣ်, ကၠီကမၤလၢအဂ့ၤကတၢၢ်လီၤနီၤ. ဒီးတၢ်နၤမုၢ်ဆ့ၣ်ထီၣ်လံဘျီန့ၣ်နီၤ, ကၠီသးဒူဒီးဒူဖိသဝီဖိရဲၣ်န့ၣ် လၢအပှၤဖိလၢ တၢ်ကၠီသးဒူန့ၣ်နီၤ ခးချံၣ်ဒီးဘျၢ ကျီဒီဒီးဖျဲးနီၤ. မ့ၢ်ဘၣ်တဲပှၤတဂၤအံၤ နမ့ၢ်ကလီကလါဘၣ်နီၤ, ခးကျိဒီးဘျၢယ့ၣ်လီၤနီၤ ကၠီသးဒူန့ၣ်. ဘျီန့ၣ် အပှၤရဲၣ်န့ၣ်နာ်အီၤနၤဧၢ, ဘျီန့ၣ်ဒီးအဖှဲးဒီးဖှဲးဒူဖိသဝီဖိကယဲၢ်မ့ၢ်ပှၤသူၣ်ကၢ်သးဘီၣ်လၢ အတရဲၣ်ဃီဒီးကၠီဖိၣ်ဃဲဒီးကၠီသးဒူတရၢၢ်န့ၣ်နီၤ, အဝဲသ့ၣ်တဖှဲးန့ၣ်လဲၤကၠီနီၤ, ပီထီၣ်ဝဲဒၣ်ကၠီသးဒူခံနီၤ, ကၠီထီၣ်ဃဲ ကၠီထီၣ်ဘီ ကၠီထီၣ်ချံ ကၠီထီၣ်နး ကၠီထီၣ်ကျိ ကၠီထီၣ်ဝါလီၤနီၤ, လၢတဂၤလၢလီၢ်ကျဲလၢကလဲၤလူၤဝဲဒၣ် ကၠီသးဒူဒ့မုၣ်နီၢ်ဒ့မုၣ်ဖီန့ၣ်လီၤနီၤ. ဖဲန့ၣ်ကၠီဖိၣ်ဃဲအိၣ်တ့ၢ်လၢလီၢ်ခံန့ၣ်နီၤ, ကၠီဖိၣ်ဃဲဒုးအိၣ်တ့ၢ်လီၢ်ခံအဲၣ်ဒၣ် ပှၤဟ့ၣ်လီၤတၢ်ဆၢကတီၢ်တၢ်ခွဲးတၢ်ယာ်လၢအဝဲဒၣ် ကဘၣ်ကွၢ်ထွဲဒူသဝီမး. အအိၣ်တ့ၢ်လီၢ်ခံန့ၣ် ကွၢ်ထွဲဒူသဝီလၢန့ၣ် ပှၤတ့ထီၣ်က့ၤဟံၣ်တ့ထီၣ်က့ၤဃီနၤ, တဲဘၣ်ဒူသဝီဖိသ့ၣ်တဖၣ်န့ၣ် ပမၤစၢၤလိာ်သးဒၣ်ကန့ၣ်ကန့ၣ်နီၤ. တၢ်တဲဝဲဒၣ်ဖဲလၢ တဲဝဲကၠီသးဒူဒီး ပှၤဒူဖိသဝီဖိရဲၣ်န့ၣ် ဟးတလၢလီၢ်ခံနၤဧၢ, ဟးတလၢလီၢ်ခံဒၣ်ရဲၣ်တဘျီဃီန့ၣ်နီၤ, ပှၤ ဘီၣ်သိၣ်သ့ၣ်တဖၣ်န့ၣ်ဒုးဟဲကိးသီၣ်နၤဧၢနၤ, ဖဲသဝီပူၤကပိာ်ကပၤန့ၣ် ဘီၣ်သိၣ်သ့ၣ်တဖၣ်န့ၣ် ဟဲကညီၤယါန့ၣ် တဲဝဲဒၣ်, ဟဲကညီၤတကးဒံးဘၣ်န့ၣ်နီၤ ဟဲနုာ်လီၤလၢဒူပူၤသဝီဒီး အီတိၢ်အီကလီၤဝဲဒၣ်ပှၤထွံၣ်ပှၤထိးပှၤထိးပှၤဆီ ပှၤကျီၢ်ပှၤပနၢ်မ့ၢ် ပှၤကသ့ၣ်ဧါမ့ၢ်ပှၤပနၢ်ပှၤကျီၢ်ကျါန့ၣ်နီၤ ဘီၣ်သိၣ်သ့ၣ်တဖၣ်န့ၣ်ဒုး ပှၤပီလိာ်သးခံတဒုဒိၣ်တဒုဒိၣ်နီၤ. ဖဲန့ၣ်ဆၢကတီၢ်ဘျီန့ၣ်ယါနီၤ ပှၤဒူဖိသဝီဖိသ့ၣ်တဖၣ်န့ၣ်ဒုးပျံၤတၢ်ဖုးတၢ်နီၤ, ပှၤတဲဝဲဒၣ်ဘၣ်တဟါန့ၣ်န့ၣ် ဘၣ်လၢလါကပီၤကြၢးန့ၣ်ယါ, ဘီၣ်သိၣ်သ့ၣ်တဖၣ်န့ၣ် ဟဲလီၤဖီအီၣ်ထိး ဟဲလီၤဖီအီၣ်ဆီနၤဧၢ, ဖဲဘျီန့ၣ်န့ၣ်နီၤ တၢ်တဲဝဲလၢကၠီဖိဃဲနာ်က့ အဝဲအဒၢးခီၣ်ထံးန့ၣ်နီၤ အိၣ်အမိၢ်န့ၣ်နီၤ, အဝဲအဒ့မုၣ်နီၢ်သးဝါန့ၣ် ဘုၣ်ဃာ်ဒီးထိးအိၣ်ခံဒုသၢဒုနီၤ တဒိၣ်ဒံးဘၣ်နီၤ, တဒိၣ်ဖးဒိၣ်ဒံးဘၣ်နီၤ, လၢကျီလၢကျါဒီး ကဘုၣ်ဃာ်ဝဲဒၣ်ကယီကယီကပၤလၢထိးခိးကျဲဧါ လၢကဒံကဒါန့ၣ်နီၤ, အဒ့မုၣ်နီၢ်သးဝါန့ၣ် ဘုၣ်ဃာ်ကီးထိးဖိအိၣ်ခံဒုသၢဒုယ့နီၤ, ဖဲန့ၣ်ဘီၣ်သိၣ်န့ၣ် ဟဲအီၣ်ဒၣ်နၤဧၢ, ယံာ်ထီၣ်ယံာ်ထီၣ်ဘျီန့ၣ်နီၤ, ကၠီဖိဃဲန့ၣ်တဲဘၣ်ဝဲဒၣ်ဒ့မုၣ်န့ၣ် ဒ့မုၣ်ဧၢနီၤ, တဘၣ်ကွၢ်ကၠူၣ်ကၠီကၠီတဂ့ၤ တဲဝဲဒၣ်, တဲဘၣ်ဒီးမိၢ်မိၢ်န့ၣ် လုာ်ထီၣ်သုယၣ်န့ၣ် လုာ်ထီၣ်ဘၢသုခိၣ်ဒီးသုယၣ်န့ၣ်နီၤ တဘၣ်ကွၢ်ကၠူၣ်ကၠီကၠီနီတစဲးတဂ့ၤ တဲဝဲဒၣ်, ကၠီကၠီကဝၢ်လီၤမၤသံဝဲဒၣ်ဘီၣ်သိၣ် တဲဝဲဒၣ်, အဒ့မုၣ်န့ၣ်နီၤ, အဒ့မုၣ်န့ၣ်ဒုး မ့ၢ်ဘၣ်တဲတီတီန့ၣ်နီၤ အဒ့မုၣ်န့ၣ်ဒုး တလုာ်ဘၢထီၣ်ခိၣ်ဘၣ် ထံၣ်ညီအဝဲတခဲလၢာ်ဘၣ်မး သ့ၣ်ညါဝဲဒၣ်ကၠီဂ့ၢ်လံမး. ဖဲန့ၣ်ဘျီန့ၣ် အဝဲတဲဘၣ်မိၢ်န့ၣ် မိၢ် လုာ်ဘၢထီၣ်နခိၣ် တဲဝဲဒၣ်, ဖဲန့ၣ်အမိၢ်န့ၣ် လုာ်ဘၢထီၣ်ခိၣ်ဝံၤလီၤဒီး မ့ၢ်လၢတဲဝဲ ကၠီဖိဃဲအဒ့မုၣ်နီၢ်သးဝါဒုး လၢဖုဒါကဆိးန့ၣ် ကွၢ်ကၠူၣ်အကၠီအဲၣ် ဘၣ်ဘၣ်လၢလါကပီၤကြၢးန့ၣ်နီၤ, ကွၢ်ကၠူၣ်အကၠီဃဲဃဲဘျီန့ၣ် ပှၤကၠီဖိဃဲဒီးဖုလီၤကၠီဒါဒီးထံဂီၤန့ၣ်နီၤ, တမ့ၢ်ပှၤကူပှၤကညီလၢၤဘၣ်နၤဧၢ တၢ်တဘျီညါ ကၠီဖိဃဲန့ၣ်နီၤ, ကဲထီၣ်ညါလၢ မ့ၢ်ဘၣ်တဲန့ၣ်နီၤ, ဒ်သိးလါဖံး ဒ်သိးလါဖံးလၢတၢ်ဘီနၢၤ လါဖံးဖးဒိၣ်တဒုနီၤ, လါဖံးတၢ်ဘီနၢၤတဒုန့ၣ်ဒုး တမ့ၢ်လၢကလီကလးဘၣ်နီၤ, အဆူၣ်တီၢ်ယၢကနၤ အဆူၣ်ဖးညါန့ၣ်နီၤ, တီၢ်ညါန့ၣ်နီၤ ကွၢ်ဖးညါန့ၣ်နီၤ အုၣ်တဝံၣ်ညီဝဲန့ၣ်, ဒီးမ့ၢ်ဘၣ်တဲန့ၣ်နီၤ အနၢၤခံကျီၢ်န့ၣ်န့ၣ်နီၤ ကွၢ်ညါကပီၤညါမျးမျးလၢမုၢ်နၤခီန့ၣ် ဖဲန့ၣ်လၢဖုလီၤဒၣ်န့ၣ် ဘျၢတၢ်ဖှံဘျၢတၢ်ဖိ တၢ်ဖှဲးဝ့ၤဝီၤပသ့ဘီၣ်သိၣ်ကျါန့ၣ် တဲဝဲဒၣ်, ဘီၣ်သိၣ်ဖးဒိၣ်ခံဒုသၢဒုန့ၣ် ဟဲတငီၢ်ဟဲအ့ၣ်အီၤန့ၣ်နီၤ, အဝဲဖှဲးတပှၢ်တၢၢ်န့ၣ် တဲဝဲဒၣ်, တဖှဲးဒၣ်နၢၤန့ၣ်နီၤ, ခွံခွါခွံခွါတၢ်ခွံဝ့ၤဝီၤန့ၣ် ဘီၣ်သိၣ်တၢ်န့ၣ် ကပာ်ထူၣ်ဖျိနီၤ ကပာ်လီၤလဲာ်နီၤ ပှ့ၤလီၤလၢ်နီၤ, ဖဲန့ၣ်ဆၢကတီၢ်ဘျီန့ၣ်ယါ ဘီၣ်သိၣ်တၢ်န့ၣ် သံတနီၤဒီးက့ၤစံၣ်ဝ့ၤလၢကၠီနီၤ. ဖဲန့ၣ်န့ၣ် ကၠီဖိၣ်ဃဲန့ၣ် ဟဲက့ၤထီၣ်လၢ အဟဲက့ၤထီၣ်ကဒါလၢဟံၣ်ပူၤဘျီန့ၣ်နီၤ, အဝဲထိၣ်ကဲထီၣ်ဒ်သိးအကဲထီၣ် ဖဲအကဲထီၣ်ကဒါက့ၤလၢ တဲဝဲဒၣ်ပှၤကညီဆၢကတီၢ်န့ၣ်ဘျီန့ၣ်, အဟဲက့ၤထီၣ်ကဒါလၢဒၢးပူၤ ဟဲက့ၤယီၢ်ထီၣ်ဃီသွါန့ၣ် သီၣ်ဃဲဃဲဃဲဘျီန့ၣ်, အတဲဝဲဒၣ်ဒ့မုၣ်, မိၢ်သုမံလံဧါ တဲဝဲဒၣ်. အဒ့မုၣ်န့ၣ်ထိၣ်မံသးဃဲနီၤ, တကၠိဖိလၢအဝဲကိးဒီးဒ့မုၣ်, ဒ့မုၣ်, နမံလံဧါ. ဖဲန့ၣ်ဆၢကတီၢ်လၢအဒ့မုၣ်ဂဲၤဆၢထၢၣ် တဲအၢဒီးကၠီဒီး ဘၣ်လဲၣ်, ဒီးအၢမ့ၢ်ဘၣ်ဒ့မုၣ် ကၠီကမၢနၤတၢ်နမံ တဲဝဲဒၣ်. အဝဲလဲၤလၢ တဲဝဲဒၣ်ထံတၢ်လီၢ်ခံန့ၣ်, လဲၤလူလီၤန့ၢ်ကၠီခိၣ်သၣ်ဃံကျါအံၤ တဲဝဲဒၣ် လူသ့ကၠီန့ၢ်ကၠီ တဲဝဲဒၣ်, ပှ့ၤန့ၢ်ကၠီကၠီအခိၣ် တဲဝဲဒၣ်. ဖဲန့ၣ်နီၤ အဒ့မုၣ်န့ၣ်ဒုး ကရီကဒါလီၤနီၤတဘျီန့ၣ်, အဝဲန့ၣ် အကၠီလဲၤခိးလၢတၢ်လီၢ်ခံလီၤဒီး ပှၢ်အဝဲန့ၣ်နီၤ ဒွဲၣ်ကဲထီၣ်ဒီးမ့ၣ်အူဖးဆါမၤထီၣ်ဒီးဆိတဆိကွၢ်ဝဲဒၣ် အကၠီခိၣ်သၣ်ဃံလၢနီၤ တၢ်သွံၣ်တၢ်ကၠီလဲၤလဲၤနီၤ, အမိၢ်ပှၢ်လိၤန့ၣ် အစုဒ့ခီၣ်ဒ့ဖဲအမဲာ်သၣ်ခိၣ်သၣ်န့ၣ်နီၤ တၢ်သွံၣ်တၢ်ကၠီလဲၤလဲၤဘျီန့ၣ် အဒ့မုၣ်န့ၣ် မၤကဆှီန့ၢ်အီၤနၤဧၢ, အဒ့မုၣ်န့ၣ် မၤကဆှီဃဲဃဲ မၤပျီမၤကဆှီနီၢ်မူမူနီၢ်နီၢ်ဝံၤဘျီန့ၣ်ယါနီၤ, ပှၤ ကၠီဖိၣ်ဃဲန့ၣ် တဲဘၣ်ဒ့မုၣ်နီၢ်သးဝါန့ၣ် ဒ့မုၣ် တၢ်ဘျုးတၢ်ဖှိၣ်လီၤ ကၠီတဲ တၢ်ဘျုးလၢနမၤစၢၤဘၣ်ကၠီကၠီလီၤနီၤ. ဒ့မုၣ်တဲကၠီဧၢ တဘၣ်နီတမံၤဘၣ်, တၢ်ဘျုးလၢနမၤစၢၤဘၣ်ဒ့မုၣ်က့လီၤ, နမၤစၢၤဘၣ်ဒီးဒူသဝီပျၢ်ဒ့ နတၢ်အံၤဒုး တၢ်ဘျုးတၢ်ဖှိၣ်တဆံးဘၣ်နၤ. ဖဲန့ၣ်ဘျီန့ၣ်ယါနီၤ ကၠီဖိၣ်ဃဲန့ၣ်ဒုး ပှၤတဘျီန့ၣ် အတဲဒၣ်ဒ်သိးတတဲဒၣ်အါအါလၢၤဘၣ်နီၤ. အတၢ်န့ၣ် အဝဲန့ၣ် အလီၤဆီထီၣ်လံနီၤ တဘျီန့ၣ် ဒ်သိးအသးသ့ၣ်ခ့းထံထံ, သးခ့းထီၣ်ထံထံ, ဒ်သိးအသးကပီၤထီၣ်ထံထံ သးခ့းထီၣ်ထံထံနီၤ, ဒ်သိးတနီၤမုာ်ဘၣ်လၢၤဘၣ်နီၤ. ဖဲန့ၣ်ဘျီန့ၣ်ယါ တၢ်နၤန့ၣ် အမံဖုးမံဖုးမံဖုး အမံကိးပသူ မံကိးပသူနီၤ. မုၢ်ဆ့ၣ်ထီၣ်ဘျီန့ၣ်ယါနီၤ ဖဲန့ၣ်န့ၣ် ကၠီဖိၣ်ဃဲအမိၢ်န့ၣ်နီၤ အမိၢ်လၢနီၢ်သးဝါအမိၢ် ကၠီဖိၣ်ဃဲအမိၢ်န့ၣ် မ့ၢ်ဘၣ်တဲ အမိၢ်န့ၣ်နီၤ ပှၢ်ဝဲဒၣ်န့ၣ်လဲၤဟံးဝဲဒၣ်ဖိဆံၣ်သၣ်တယီဘီလီၤန့ၣ်နီၤ ဟဲက့ၤပှ့ၤန့ၢ်ဝဲဒၣ်အဖိခွါကၠီဖိၣ်ဃဲအခိၣ်န့ၣ်လီၤ. တုၤမ့ၢ်လၢပှ့ၤန့ၢ်ဝဲဒၣ်အဖိခွါကၠီဖိၣ်ဃဲအခိၣ်ဘျီန့ၣ် ပှၢ်တဘျီန့ၣ် အမံမုာ်ထီၣ်က့ၤနီၤ. ကၠီဖိၣ်ဃဲနာ်က့ဒ်သိးလၢ အသးကလဲၤဒ်သိးလၢ ဒ်သိးအသးခ့းထီၣ်ယါန့ၣ် တအိၣ်လၢၤဘၣ်နီၤ. အသးန့ၣ် အိၣ်က့ၤဒ်သိးအမဲာ်သ့ၣ်ကပီၤ ဒ်သိးပှၤမုၢ်ဆ့ၣ်မုၢ်ဂီၤပှၤနီၢ်မုၢ်ရၤလီၤနီၤ. ဒီးဖဲန့ၣ်ဆၢကတီၢ်န့ၣ်ယါ မုၢ်ဆ့ၣ်ထီၣ်န့ၣ်နီၤ ပှၤအါဒံအါဂၤတဲဒီး အ့ ဘီၣ်သိၣ်တရၢၣ်သံညီတဒုတဒုယါလီၤ ပှၤအါဒံအါဂၤတဲ ကဟံးနၤဘ့ၣ်တနီၤ ကဟံးနၤဃံတနီၤ တဲဝဲဒၣ်. ပှၤအါဒံအါဂၤတဲသကိးတၢ်ဃဲဃဲဖဲန့ၣ်န့ၣ်နီၤ လၢသဝီပူၤန့ၣ် ဖုသးပှၢ်တဂၤဃီလၢအကွၢ်အိၣ်ဖျဲၣ်ဘၣ်ဝဲဒၣ်ကၠီဖီၣ်ဃဲတဂၤန့ၣ်နီၤ ဟဲလီၤဝဲဒၣ်လီၤ. သးပှၢ်တကဲလၢၤဘၣ်နီၤ ဟဲလီၤဒီးနီၣ်ထီဘိတဘိကျီကျီနီၤ ဟဲလီၤတုၤဝဲဒၣ်ဆူကၠီဖီၣ်ဃဲအဟံၣ်ဘျီန့ၣ် ဟဲထီၣ်လၢကၠီဖီၣ်ဃဲအဟံၣ်ပူၤလီၤန့ၣ် တဲဝဲဒၣ် ကွၢ်လီၤကၠီဖီၣ်ဃဲမ့ၢ်န့ၣ် တဲဝဲဒၣ် လံၤခွါဧၢနီၤ ပှၢ်ဖုဖဲမနၤကၢၢ်န့ၣ်နီၤ ဖုကွၢ်ဒီးဖုထံၣ်နၤလီၤနီၤ ဖုထံၣ်နၤ ဘၣ်သ့ၣ်လၢပှၤဂုၤပှၤဂၤဒီးတထံၣ်ဘၣ် ဘၣ်ဆၣ်သနာ်က့ဒီးဖုဒုးထံၣ်နၤနီၤ အဃိန့ၣ်န့ၣ် ဖုကတဲနၤဒ်အံၤ ထီဘိန့ၣ်န့ၣ်နီၤ နဲဒၣ်န့ၣ်န့ၣ် နကိၢ်ဒိၣ်မးနီၤ နဆူၣ်ဒိၣ်မး အဃိန့ၣ် ထီဘိန့ၣ် ဖဲလၢ နမၤတၢ်ကါဝံၤလီၢ်ခံန့ၣ် ဖုအဲၣ်ဒိးဟ့ၣ်ကူၣ်နၤလၢ နကဘၣ်ပှ့ၤက့ၤနခိၣ် နပှ့ၤက့ၤနၢ်ဒီးဖိဆံၣ်သၣ်တယီဘီထီဘိလီၤ. နမ့ၢ်တပှ့ၤနခိၣ် နမ့ၢ်တပှ့ၤနနၢ်ဒီးဖိဆံၣ်သၣ်တယီဘီထီဘိဘၣ်န့ၣ်နီၤ နအိၣ်လၢဒူပူၤသဝီပူၤခဲကၢတသ့လၢၤဘၣ်နီၤ. အဖုတဲ ဖုသးပှၢ်လၢအကွၢ်အိၣ်ဖျဲၣ်လီၤအီၤတဂၤန့ၣ် ဟဲတဲအီၤကန့ၣ်ဝံၤဘျီန့ၣ်န့ၣ်နီၤ အဝဲဒၣ်န့ၣ်န့ၣ် စးထီၣ်ဖဲန့ၣ်ဘျီန့ၣ် အဝဲတဲဘၣ်ဒ့မုၣ်ထီဘိလီၤနီၤ. အတဲပလီၢ်ဘၣ်ဒ့မုၣ်မ့ၢ်ဂ့ၤ တဲပလီၢ်ဘၣ်မိၢ်မ့ၢ်ဂ့ၤနီၤ တဲဝဲဒၣ် သုခံဂၤဒီး သုဘၣ်ဟံးမူဒါလၢသုကဘၣ်ကွၢ်ဟုၣ်ယၤလီၤနီၤ. ဖဲလၢတၢ်တမံၤဂ့ၤတမံၤဂ့ၤ တၢ်ကိၢ်တၢ်ဂီၤတၢ်ကီတၢ်ခဲကဲထီၣ်ဆၢကတီၢ်ဝံၤလီၢ်ခံန့ၣ် ထီဘိန့ၣ် သုဝဲဒၣ်န့ၣ် သုကဘၣ်ကွၢ်ဟုၣ်ယၤနီၤ. ဖဲန့ၣ်န့ၣ် ပှၢ်အဝဲအဒ့မုၣ်န့ၣ်နီၤ အဲၣ်ဘၣ်ကၠီဖီၣ်ဃဲ အဲၣ်ဘၣ်ကၠီနီၤ. အဲၣ်ဘၣ်ကၠီဘျီန့ၣ်န့ၣ် အဝဲန့ၣ်ထီဘိန့ၣ် ဃုဃာ်ဝဲဒၣ်ဖိဆံၣ်သၣ်ဒီးတယီဘီန့ၣ်န့ၣ် ဖိဆံၣ်သၣ်န့ၣ် ဟံးဃာ်ဝဲန့ၣ် ပာ်ဃာ်ဝဲဒၣ်မုၢ်နီၢ်နီၤ. ပာ်ဃာ်ဝဲဒၣ်လၢတကံၤခိၣ်မ့ၢ်ဂ့ၤ လၢတပှၢ်ခိၣ်မ့ၢ်ဂ့ၤ ပာ်ဃာ်လိဃ့ ပာ်ဃာ်န့ၢ်ဝဲဖိဆံၣ်သၣ်သ့ၣ်တဖၣ်န့ၣ် ဘျီန့ၣ် မ့ၢ်ဘၣ်တဲလၢသယီဘီသ့ၣ်ဒုး အိၣ်ညီ အိၣ်ဒီဒူၣ်လီၤမး တၢ်ပှၤသူၣ်ဝဲအိၣ်ထီဘိ အါတက့ၢ်လၢတယီဘီသ့ၣ်အိၣ်လီၤနီၤ. ဘၣ်ဆၣ်သနာ်က့နီၤ အဝဲဒၣ်ဒ့မုၣ်န့ၣ်နီၤ ပာ်ဃာ်ဝဲဒၣ်တယီဘီသ့ၣ် တယီသ့ၣ်တဖၣ်န့ၣ်ထီဘိလီၤနီၤ. ပှၢ် စးထီၣ်မ့ၢ်ဘၣ်တဲဖဲန့ၣ်ဝံၤလီၢ်ခံန့ၣ် တအါသီယံာ်ဘၣ်နီၤ တၢ်တဲဝဲဒၣ် ဖဲန့ၣ်န့ၣ်နီၤ ပှၤဒူဖိသဝီဖိသ့ၣ်တဖၣ်ဟဲက့ၤနီၤ ဒ်သိးလၢတဲဝဲဒၣ်ကၠီသးဒူၣ်ဒီးဖှဲးတဒူၣ်န့ၣ် ဟဲက့ၤဘျီန့ၣ်နီၤ ဟဲက့ၤန့ၣ် စုဒ့တိၢ်တနီၤ ခီၣ်ဒ့တိၢ်တနီၤနၤဧၢ စုဒ့တိၢ်ခီၣ်ဒ့တိၢ်တနီၤဘျီန့ၣ်ယါနၤ လၢဟဲက့ၤအကျါတဂၤန့ၣ် တဲဝဲဒၣ် ပှၤဟဲက့ၤကၠီဝဲဒၣ်ဒီးကၠီသးဒူန့ၣ်လီၤနီၤ. ပှၤဟဲက့ၤယီၤဝဲဒၣ်ဒီးကၠီသးဒူဘျီန့ၣ်ယါ ဖဲန့ၣ်န့ၣ် ပှၤကၠီဖီၣ်ဃဲဒုး လဲၤကွၢ်လံနၤဧၢ တၢ်တဘျီညါ အ့ဒီး သုဒၣ်ဒီးကၢ်လီၤ. ပှၤကၠီသးဒူန့ၣ်တဲဝဲဒၣ်နီၤ အါ ဒ့ခွါဖိၣ်ဃဲဧၢ, ပှၤတဒူၣ်ဒုးပ့ၣ်ဒိၣ်မးနၤ, ပှၤတဒူၣ်ဒုးပ့ၣ်ဒိၣ်မးနီၤ, ပှၤတဒူၣ်ဒုးဖျဲးဒိၣ်မး ယပာ်လီၤယသးလၢယဖျဲး ယခးကျိယစုဘျၢ ယကျီဒၣ်ယဖျဲးဘၣ်ဆၣ်သနာ်က့နီၤ, ပှၤတဒူၣ်န့ၣ်အဖးဖျဲးနၤ, အါ ဖဲန့ၣ်ဘျီန့ၣ်ယါနီၤ ကၠီသးဒူန့ၣ်နီၤ ကအုဘၣ် မၤတပ့ၢ်လၢၤဘၣ်နီၤ, ကွၢ်လီၤခီၣ်ဒ့န့ၣ်နီၤ, ပှၤခးကၢ်ဝဲဒၣ်ခီၣ်ဒ့ဒီးကျိနီၤ, ဒီးမ့မ့ၢ်လၢအစုဒ့လၢအဝဲတခီန့ၣ်နီၤ, ဘၣ်တၢ်ဒိးဝဲဒၣ်ဒ်သိးဒီးဃဲၤန့ၣ်နီၤ, ဘိၣ်ကထီၣ်တဲ ဘိၣ်ကထီၣ်တဲန့ၣ် ခံကုာ်သၢကုာ်ညါနီၤ, အဃိန့ၣ်န့ၣ် ပှၤအစုဒ့လီၤလဲာ်နီၤ, ဖဲန့ၣ်ဖဲသဝီပူၤနာ်က့ ဖုသးပှၢ်တဂၤလၢအဝဲကွၢ်အိၣ်ဖျဲၣ်ပှၤဖိဒံဖိသၣ်တဂၤန့ၣ် ဖုတဂၤနာ်က့န့ၢ်ယလီၤနၤဧၢ ဒ်တဲဝဲဒၣ်, အဝဲန့ၣ်မ့ၢ်ပှၤတဂၤလၢအဖျဲးတဂၤလီၤနီၤ. ဖဲန့ၣ်ဖုသးပှၢ်ဟဲလီၤ သ့ၣ်ညါဝဲဒၣ်လၢဒူပူၤသဝီပူၤ ပှၤသူၣ်ကၢ်သးဘီၣ် ပှၤဖိဒံဖိသၣ် ပှၤသူၣ်ကၢ်သးဘီၣ်သ့ၣ်တဖၣ်န့ၣ် ဟဲက့ၤလၢ တၢ်ဒ်သိးလဲၤလၢ လဲၤလူၤက့ၤပှၤကူပှၤကညီဒီး ဟဲက့ၤလၢတၢ်ဘၣ်ဒိဘၣ်ထံးယါဘျီန့ၣ် ဖုသးပှၢ်န့ၣ်ဟဲလီၤလံနၤဧၢ. အဝဲဟဲလီၤတဘျီဃီန့ၣ်နီၤ မ့ၢ်ဘၣ်တဲန့ၣ် ပှၤဖုတဂၤနာ်က့ န့ၢ်လီၤနၤဧၢ တစဲးတမှဲၤဒ်သိး ဘၣ်ဂီၢ်ဟံၣ်လီၤနီၤ. မၤလီၤဒီးတၢ်အူတၢ်ပီဒၣ်န့ၣ် ကမၢထီၣ်ဝဲဒၣ်ဘုသးနၤဧၢ တဲဝဲဒၣ် ကမၢထီၣ်ဘုသးလၢအကီၢ်ပူၤန့ၣ် ကမၢထီၣ်ခီခီ ပဒိးတၢ်ခီ အ့ၣ်ဝဲသီ ပြး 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 ပဒိးတၢ်ခီခီ အူလီၤထံဝဲဘုသးသ့ၣ်တဖၣ်န့ၣ်နီၤ. တမ့ၢ်လၢအူလီၤဝဲဒၣ်ဘုသးလၢပှၤတၢ်ပူၤလီၢ်အလိၤမ့ၢ်ဂ့ၤ ပှၤစုဒ့ခီၣ်ဒ့အလိၤတရၢၢ်န့ၣ်ဝံၤဘျီန့ၣ်နီၤ စးထီၣ်ရိးထီၣ်တၢ်လီၤနၤဧၢ လၢကျီလၢကျါန့ၣ် စးထီၣ်မၤထီၣ်တၢ်သ့တၢ်ဘၣ်ဘျီန့ၣ် ပှၢ်နကွၢ်တကၠိဖိန့ၣ်နီၤ ပှၤစုဒ့ခီၣ်ဒ့ရၢၢ်န့ၣ်န့ၣ် ဒ်သိးနီၢ်မၢထီၣ်က့ၤနၤဧၢ ပှၤစုဒ့ဘိၣ်ထီၣ်တဲဒၣ်လဲာ်န့ၣ်နီၤ အဝဲကၠီထီၣ်ထံထံခီန့ၣ် ကဲဘိးဆီနီၤ မၤထီၣ်ဝဲဒၣ်ဒီးတၢ်သ့တၢ်ဘၣ်ရၢၢ်န့ၣ် ပှၢ် ဖုဝဲန့ၣ်နီၤ ဖုမ့ၢ်ဖုတဂၤလၢသဝီပူၤမ့ၢ်ပှၤလၢအဖျဲးတဂၤစ့ၢ်ကီးလီၤနၤဧၢ. ဒီးဖဲန့ၣ်ဘျီဒုန့ၣ်နီၤ ကၠီသးဒူန့ၣ် တူၢ်ဘၣ်ဒ်သိးတၢ်ဆူးတၢ်ဆါနာ်က့ တုၤမ့ၢ်လၢဖုသးပှၢ်န့ၣ် မၤဘျိးမၤဘျါန့ၢ်က့ၤအဝဲသ့ၣ်တၢ်ဆိးတၢ်ဆါဝံၤဘျီန့ၣ် ပှၤဒူဖိသဝီဖိသ့ၣ်တဖၣ်နာ်က့ၤယီၢ်ကၠီၣ်ထံသးနၤ ပှၤတဲ ပှၢ်ဖုရၣ်နီၤ စးထီၣ်လၢ ပနီၢ်ဆံးခါနီၤ တုၤလၢပနီၢ်ဒိၣ်ထီၣ်ပအိၣ်ဒီးပဖိပလံၤ ပထီၣ်ဖိထီၣ်လံၤလံမးန့ၣ် ပတထံၣ်ဘၣ်ဖုရၣ်ပျးလီၤတၢ်သ့တၢ်ဘၣ်ယါနီတဘျီဘၣ်နီၤ ပထံၣ်ဘၣ်ခဲခဲတဘျီလီၤ. အါအါတဘျီန့ၣ်ယါ ပှၤအါဒံအါဂၤန့ၣ်ဒုးန့ၣ် ပှၤကိးအီၣ်ဝဲဒၣ်ဖုဖးဒိၣ်တၢ်န့ၣ်မ့ၢ်နၤဧၢ, ပှၤဒုးအီၣ်ဒုးအီ ပှၤမၤဘူၣ်မၤတီၢ်နီၤ ပှၤဒုးအီၣ်ဒီးတၢ်နုၢ်ထံအံသၣ်ဆၢ ပှၤဒုးအီၣ်တၢ်အီၣ်ဝံၣ်အီၣ်ဆၢနီၤ. ဖုရၣ်နာ်က့စးထီၣ်ဖဲအဝဲမၤထီၣ်တၢ်သ့တၢ်ဘၣ်န့ၣ်ဝံၤန့ၣ်နီၤ အဝဲကိးဝဲဒၣ်ကၠီသးဒူဃဲနီၤ. အဝဲကိးကၠီသးဒူန့ၣ်နီၤ တတဲကၠီပှၤကူပှၤကညီ ပှၤဂုၤပှၤဂၤ ကၠီသးဒူအသကိးဖိ အပုၢ်ဒ့ကၢ်လံၤအပှၤထီၣ်န့ၣ် အတတဲဝဲနီတဂၤဘၣ် ကိးဝဲဒၣ်ကၠီသးဒူတဂၤလီၤနီၤ. ကိးဝဲဒၣ်လၢအအိၣ်လီၤန့ၣ် က့ၤကွဲထီၣ်လၢအဟံၣ်နီၤ ကၠီသးဒူန့ၣ် လဲၤထီၣ်ဝဲဒၣ်လၢအအိၣ်န့ၣ်နီၤ မ့ၢ်တဲ လဲၤထီၣ်ဝဲဒၣ်လၢဖုသးပှၢ်အိၣ်ဘျီန့ၣ်နီၤ ဖုသးပှၢ်တဲအီၤနီၤ လံၤခွါဧၢ, နနၤအံၤနာ်က့နီၤ နမ့ၢ်ပှၤလၢသူၣ်ဂ့ၤသးဝါ, နမ့ၢ်ပှၤလၢအဖျဲးတဂၤလီၤနီၤ. ဘၣ်ဆၣ်သနာ်က့ နလဲၤတိၢ်ကီၢ်ဝဲဒၣ်ဒီးဖးဒ့ၣ်လါပၢ်ဒုးတန့ၢ်ဘၣ်နီၤ. ဘၣ်မနုၤဃိလဲၣ် တၢ်လၢဖးဒ့ၣ်လါပၢ်န့ၣ် အဝဲန့ၣ်မံၤဒိၣ်ဒ်လဲၣ်န့ၣ် မံၤဒိၣ်လၢ ပှၤကူၣ်ဘၣ်ကူၣ်သ့မ့ၢ်ပှၤလၢအဖျဲးလီၤပှၤန့ၣ် နလဲၤမၤကလံကလံဒီး နလဲၤမၤတန့ၢ်ဘၣ် ဘၣ်မနုၤဃိလဲၣ်န့ၣ်နီၤ. အဝဲမံၤဒိၣ်တပှၢ်တၢၢ်န့ၣ် လဲၤတၢ်လီၢ်တတီၤတတီၤန့ၣ် ပှၤဘၣ်ဟ့ၣ်လီၤကျီၢ် ပှၤဘၣ်ဟ့ၣ်လီၤပနၢ် ပှၤကဘၣ်ဟ့ၣ်လီၤဒီးကသ့ၣ် ပှၤကဘၣ်ဟ့ၣ်လီၤဒီးကဆီ တကးဒံးဘၣ်န့ၣ် ပှၤဘၣ်ဟ့ၣ်လီၤတၢ်အါမံၤအါမံၤလီၤနီၤ. ခီဖျိလၢအဝဲကဲထီၣ်သထ့န့ၣ် ခီဖျိလၢဟးဟံးပှၤတၢ်ဒီးပှၤမၤတဘူၣ်ဘၣ်န့ၣ်လီၤနီၤ. စးထီၣ်ဖဲဘျီဒုဒီး ကၠီသးဒူဒီး အဝဲကွၢ်ဒီးဖုသးပှၢ်မဲာ်တဲဖု မၤတဘၣ်လၢၤဘၣ်. ယဒ့မုၣ်ဒု ဒီးယမိၢ်ယပၢ်န့ၣ်နီၤ အဝဲသ့ၣ်တဖၣ်န့ၣ်ဒု လဲၤအိၣ်လၢဖးဒ့ၣ်လါပၢ်ဟံၣ်ဃီလံ မၤတဘၣ်လၢၤဘၣ်. မ့ၢ်ယဒ့မုၣ်န့ၣ်ဒု ကမၤသးဒ်လဲၣ် ကအိၣ်ဒ်လဲၣ် ကအီၣ်ဒ်လဲၣ်ဒု ယယၤတဘၣ်ယဘၣ်. နာ်က့ဒု ကဲထီၣ်ပှၤဖိပှၤမါ ကဲထီၣ်ပှၤသံၣ်ဖိသံၣ်မါလၢလံဧါ တသ့ၣ်ညါဘၣ်. ဖဲကၠီသးဒူနာ်က့တဲဒၣ်ယၤန့ၣ် ဆၢကတီၢ်န့ၣ် အဝဲသ့ၣ်နီၣ်ဘၣ်ဒ့မုၣ်ဒီး မဲာ်ထံလီၤညီတတိၢ်တတိၢ်သၢတိၢ်နၤဧၢ. မဲာ်ထံလီၤကၠီတီတီသၢတိၢ်ဒံးဃီ ဖုဖးဒိၣ်န့ၣ်တဲအီၤ လံၤခွါ တၢ်လၢပိာ်ခွါန့ၣ်နီၤ တလိၣ်ဘၣ်. မဲာ်ထံလီၤဝံၤန့ၣ်နီၤ တၢ်လၢနမဲာ်နံၤကမှံထီၣ်က့ၤလၢ အဝဲ အကဲထီၣ်က့ၤသးလၢနနံၤကမှံထီၣ်က့ၤသ့လီၤဖုတဲ. တၢ်လၢနမဲာ်ထံလီၤဝံၤန့ၣ် နမဲာ်နံၤကမှံထီၣ်က့ၤတသ့ဘၣ်န့ၣ် တအိၣ်နီတဘျီဘၣ်. နကဲပိာ်တံၤပိာ်ခွါန့ၣ်နီၤ နမဲာ်ထံလီၤဝံၤန့ၣ် နမဲာ်နံၤကမှံထီၣ်က့ၤကဘၣ်အိၣ်ဝဲတဲဝဲဒၣ်. ဖဲန့ၣ်ဖုသးပှၢ်န့ၣ်အီၤ ကိးဃီဒၣ်ကၠီသးဒူဃဲကနၤ တဲလံၤခွါဧၢ တဲဝဲဒၣ် ဆ့ၣ်နီၤတဲဝဲဒၣ် ဆ့ၣ်နီၤဖဲဖုမဲာ်ညါတဲဝဲဒၣ်. ဆ့ၣ်နီၤဖဲဖုမဲာ်ညါနီၤ ဆ့ၣ်နီၤန့ၣ် တဘၣ်ကွၢ်ဖုဖုတဂ့ၤတဲဝဲဒၣ်. ဘံၣ်နမဲာ် ဆိကမိၣ်လၢနသးန့ၣ် နအဲၣ်ဒိးမ့ၢ်ပှၤဒ်လဲၣ်တဂၤလဲၣ်. လၢနကနၢၤဝဲဒၣ်ဖးဒ့ၣ်လါပၢ်အဂီၢ်န့ၣ် နကအဲၣ်ဒိးလၢနမ့ၢ်ပှၤဒ်လဲၣ်တဂၤလဲၣ်. ဆိကမိၣ်လၢနသးပူၤန့ၣ်ဘၣ်လီၤတဲဝဲဒၣ်. နီၢ် တၢ်တဲဝဲဒၣ်လၢဖုဖးဒိၣ်တဂၤအံၤန့ၣ်နီၤ ပှၤအံၤန့ၣ် လၢပျုၤတကပၤနာ်က့န့ၣ် ကိးတၢ်သ့လီၤ. လၢခိတကပၤန့ၣ်ကိးသ့ လၢပျုၤတကပၤန့ၣ်ကိးသ့. ပှၤအံၤပှၤဖးဖျဲးနီၤ ဖုဖးဒိၣ်တဂၤအံၤန့ၣ်နီၤ မ့ၢ်ပှၤတဂၤလၢပှၤဖျဲးတဂၤလီၤနီၤ. ဒီးဖဲလၢအမၢဝဲဒၣ်ကၠီသးဒူလၢအဆိကမိၣ်တၢ်ဆၢကတီၢ်န့ၣ်န့ၣ်နီၤ ကၠီသးဒူန့ၣ် ဆိကမိၣ်ဝဲဒၣ်လၢအသးပူၤဒ်အံၤနီၤ ပှၤ ယၤအံၤဒုး ယလိၣ်ဘၣ်ဝဲဒၣ် ယပှၤမ့ၢ်အိၣ်ဘၣ်ဖု တလိၣ်အါဂၤဘၣ် မိၢ်ဘၣ်ဖုဆံဆဲၣ်ဂၤလၢ ယမ့ၢ်လိၣ်ဘၣ်တၢ်မၤစၢၤနီၤ. မ့ၢ်လဲၤဒုးတၢ်ဆၢကတီၢ်မ့ၢ်ဂ့ၤ, မ့ၢ်လဲၤကျီလိာ်သးဆၢကတီၢ်မ့ၢ်ဂ့ၤ, မ့ၢ်လဲၤမၤသံတၢ်ဆၢကတီၢ်မ့ၢ်ဂ့ၤန့ၣ် ပှၤသုတထံၣ်အကစူၤအကစၢ်န့ၣ် ယခ့ယပှၤမိၢ်ယၤန့ၣ်တဖှဲးဒီး လၢယဂီၢ်န့ၣ် ကမ့ၢ်ဝဲဒၣ်တၢ်ဂ့ၤဖးဒိၣ်န့ၣ်လီၤ. ဘၣ်ဆၣ်သနာ်က့ ယခ့ယပှၤတဒူၣ်အံၤန့ၣ်နီၤ ကဘၣ်မ့ၢ်ဝဲဒၣ်ပှၤသ့ၣ်တဖၣ်လၢကနၣ်ယကလုၢ်ဒီး ကဘၣ်အဲၣ်ယၤဒီးကဘၣ်ကနၣ်ယကလုၢ်သ့ၣ်တဖၣ်န့ၣ်လီၤ. ဖဲန့ၣ်န့ၣ်နီၤ ကၠီသးဒူန့ၣ် ဆိကမိၣ်တၢ်ကန့ၣ်ဝံၤအဆၢကတီၢ်န့ၣ်န့ၣ် ပှၤဖုဖးဒိၣ်န့ၣ်ယါနီၤ တဲအီၤလံၤခွါဧၢ, နဆိကမိၣ်တၢ်ပှဲၤန့ၣ်ဘၣ်လံနီၤ, ကၠီထီၣ်က့ၤနမဲာ်ဒီးကွၢ်ဖုဖုလိၤလိၤဖဲဖုဖုမဲာ်သၣ်ချံန့ၣ် တဲဝဲဒၣ်. ဖဲန့ၣ်ယါနီၤ ကၠီသးဒူန့ၣ် ဖဲန့ၣ်ကၠီထီၣ်က့ၤအမဲာ်နီၤ တဘျီဃီကွၢ်လိၤလိၤဝဲဒၣ်ဖဲ ဖုဖးဒိၣ်န့ၣ် အမဲာ်သၣ်ချံလိၤလိၤန့ၣ်နီၤ ပှၤလီၤဂာ်ဝဲဒၣ်လၢကၠီသးဒူန့ၣ် ကွၢ်ဝဲဒၣ်ဖုဖးဒိၣ်မဲာ်သၣ်ချံတထံၣ်ဃီန့ၣ်နီၤ, ပှၤနလိၣ်နတဲလၢၤဘၣ် မဲာ်သၣ်ချံန့ၣ် ကပီၤညါမျးမျး လဲၤညီဆံၣ်လါတဘျီဃီန့ၣ် လီၤဂာ်ညီလၢကၠီသးဒူန့ၣ်နီၤ အမဲာ်သၣ်န့ၣ် ပှၤဒဲညီဒီး လီၤဂာ်ညီလၢပှၤဒဲလၢပှၤစုန့ၣ်နီၤ, ပှၤဒဲတ့ၢ်ညီမဲာ်သၣ်ဒီးမဲာ်သၣ်ချံဒီးမဲာ်သၣ်ဒီးအနးဒ့ခံဖဲ တၢ်ဘၢၣ်စၢၤဖဲန့ၣ် ပှၤလၤတ့ၢ်ညီလီၤဂာ်ညီ ပှၤဒဲတ့ၢ်ထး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  ပှဲၤထီၣ်ခွံထံၣ်တဲဝဲဒၣ်, လီၤဂာ်ညီလၢပှၤဒဲမဲာ်သၣ်န့ၣ် ပှဲၤထီၣ်ခွံထံၣ်ဖဲန့ၣ်ဝံၤဘျီန့ၣ်နီၤ ကၠီသးဒူန့ၣ် ဆ့ၣ်နီၤဃိဒိလီၤ. ဖဲန့ၣ်ဆၢကတီၢ်ဘျီန့ၣ်န့ၣ်နီၤ ဖ ဖုဖးဒိၣ်န့ၣ်တဲအီၤလံၤခွါဧၢ, လၢနတၢ်ဆိကမိၣ်ဒီးနကစၢ်ဒၣ်ဝဲန့ၣ်အဖီခိၣ်ဒီး, ဒ်သိးနတၢ်မိၣ်န့ၢ်ဘၣ်သးလီအသိးန့ၣ်ဒုး နတၢ်လၢပှဲၤလံနီၤ. ပှၤ ကၠီသးဒူၣ်နီၤ ဖုးအသးတဘျီဃီနၤ, အမဲာ်ဘၣ်ဒဲဝံၤဖဲမုၢ်ကၢနာ်က့ လီၤဂာ်လၢအမဲာ်သၣ်န့ၣ် တဘၣ်နီတမံၤလၢၤဘၣ်နီၤ. ဒီးတကၠိဖိဖဲန့ၣ်ဘျီန့ၣ်ယါနီၤ, အလါဖုဖးဒိၣ်န့ၣ်တဲအီၤလံၤခွါဧၢ, ဖုကတဲနၤ, နဲဒၣ်အံၤန့ၣ် အိၣ်ဒီးနတၢ်သိၣ်တၢ်သီနီၤ ဖုတဲ, တၢ်လၢနလီၢ်ကီဒ်သိး နတၢ်မိၣ်န့ၢ်ဘၣ်သးလီအသိးန့ၣ်ဒုး အိၣ်ဃာ်လၢနအိၣ်ခဲလၢာ်လီၤ. ဖဲလၢနဆိကမိၣ်ထီၣ်ဒီးနမ့ၢ်လိၣ်ဘၣ်န့ၣ်ဒုး အပၢၢ်ထီၣ်လီၤ. ဒီးဘၣ်ဆၣ်သနာ်က့အိၣ်ဒီးနတၢ်သိၣ်တၢ်သီနီၤ. ပှၤတဂၤလၢအမ့ၢ်မၤစၢၤဘၣ်နၤ, ဒီးတိစၢၤမၤစၢၤဘၣ်နၤ, အမ့ၢ်တပာ်နၤလၢနဒုၣ်နဒါဘၣ်န့ၣ်နီၤ, နတဘၣ်ထီဒါက့ၤအီၤဒီး နတဘၣ်ပာ်လၢနဒုၣ်နဒါတဂ့ၤ တဲဝဲဒၣ်. အိၣ်ဝဲဒၣ်ဒီးနတၢ်သိၣ်တၢ်သီသ့ၣ်တဖၣ်န့ၣ်လီၤ. ဖဲန့ၣ်ဘျီန့ၣ်ယါနီၤ ကၠီသးဒူၣ်န့ၣ်ဒုး ပှၤ အဝဲဒၣ်တဘျီညါဒုး နာ်လီၤသးယလံနၤဧၢ လၢကျီလၢကျါဒုး အါလါ စံးဘျုးစံးဖှိၣ်ဝဲဒၣ်ဖုသးပှၢ်န့ၣ်လီၤနီၤ. စံးဘျုးစံးဖှိၣ်ဝဲတကးဘၣ်နီၤ, ဒ်သိး အဝဲယူးယီၣ်ပာ်ကဲဝဲနီၤ, ဆ့ၣ်နီၤချံးလီၤခီၣ်ဒီးဘါလီၤဝဲဖုသးပှၢ်န့ၣ်လီၤနီၤ. ဖဲန့ၣ်ဆၢကတီၢ်ဘျီန့ၣ် လၢတၢ်ယူးယီၣ်ပာ်ကဲပူၤန့ၣ်နီၤ, ကၠီသးဒူၣ်န့ၣ် စံးဘျုးစံးဖှိၣ်ဝဲဒၣ်ဖုသးပှၢ်လီၤ, အဝဲဟဲက့ၤလီၤနီၤ. ဟဲက့ၤလီၤလၢအအိၣ်တၢ်လီၢ်တၢ်ကျဲဒီး မ့ၢ်ဘၣ်တဲန့ၣ်န့ၣ် ကၠီသးဒူၣ်န့ၣ် လဲၤဟးအိၣ်ကိးဝဲဒၣ်လၢကၠီဖိၣ်ဃဲဒ့မုၣ်လံနၤဧၢ တဘျီညါ လဲၤဟးအိၣ်ကိးဒီး မ့ၢ်ဘၣ်တဲနီၢ်သးဝါနာ်က့ဒုး အဝဲဒၣ်န့ၣ်နီၤ ဘုၣ်ဃးထီၣ်ဖိလံ လၢကျီလၢကျါန့ၣ်ဒုး ဒွးဘၣ်ဒွးဝဲမး လၢသးဘိမ့ၢ် ယဒိၣ်တုာ်ခိၣ်ပှဲၤထီၣ်ဂီၢ်ယလံနီၤ. တဘျီညါဒီး မုၢ်တနံၤဒီးမ့ၢ်နာ်က့ ပှၤလၢယအဲၣ် ပှၤလၢယတၢ်အဲၣ်တီဒီး ကအိၣ်နာ်က့တဂၤဂၤယနာ်က့နီၤ. တၢ်လၢနီၢ်သးဝါနာ်က့ အဝဲန့ၣ် ဘုၣ်ဃးဒီးထီၣ်ဖိဃဲနီၤ. ဖဲန့ၣ်ဘျီန့ၣ် ပှၤကၠီသးဒူၣ်န့ၣ် လဲၤဟးအိၣ်ကိးဝဲဒၣ် ကၠီဖိၣ်ဃဲဒ့မုၣ်န့ၣ် ခံဂၤန့ၣ် ပိၢ်သကိးတဲသကိးတၢ်နၤဧၢ, ပိၢ်သကိးတဲသကိးတၢ်ခံဂၤန့ၣ် ဘၣ်နၤ ဘၣ်နၤဝဲန့ၣ် ဖဲန့ၣ်ဘျီန့ၣ်နီၤ, ကၠီသးဒူၣ်န့ၣ် ဃ့အဲၣ်ဝဲဒၣ်နီၢ်သးဝါန့ၣ်လီၤ. တုၤလၢဃ့အဲၣ်ဝဲဒၣ်နီၢ်သးဝါဘျီန့ၣ် နီၢ်သးဝါနာ်က့ဒီးတၢ် မ့ၢ်ဘၣ်တဲန့ၣ်နီၤ, ပှၤပိာ်ခွါလၢကဃ့အဲၣ်အီၤကြီကြီန့ၣ် တအိၣ်ယံၤဘၣ်နီၤ. အဃိန့ၣ်ဒီး ကၠီသးဒူၣ်နာ်က့ခံဂၤန့ၣ် လဲၤလိာ်သးယံၤနၤ လၢကျီလၢကျါကွၢ်လိာ်သးဒီးဂ့ၤယံၤနီၤ, ဒ်သိးအဲၣ်လိာ်သးကဲနီၤ ပီလိာ်သးကဲအဃိန့ၣ်ဒီး နီၢ်သးဝါန့ၣ် အၢၣ်လီၤဝဲဒၣ်ကၠီသးဒူၣ်န့ၣ်လီၤ. ဖဲန့ၣ်ဘျီန့ၣ်ယါနီၤ ကၠီသးဒူၣ်န့ၣ် အဝဲန့ၣ်ဒုး အဲၣ်ဝဲဒၣ်နီၢ်သးဝါဒိၣ်မးနီၤ. ဖဲန့ၣ်ဒုးမ့ၢ်ဘၣ်တဲလၢကၠီဖိၣ်ဃဲန့ၣ် ဘၣ်တနံၤနီၤ, အဝဲလဲၤဖဲးဃုာ်ဖဲးသံၣ်နၤဧၢ, လဲၤဖဲးဃုာ်ဖဲးသံၣ် ဟဲက့ၤလၢကျဲဆၢကတီၢ်ဒီး ဟဲက့ၤလၢသဝီပူၤဒီးလံနၤ, တၢ်သီၣ်ကထူၣ်သီၣ်ကထီနီၤ. တၢ်သီၣ်ကထူၣ်သီၣ်ကထီဒီးလံ လၢသဝီတဖျၢၣ်န့ၣ် အပူၤန့ၣ်ဝဲ ဟဲက့ၤထံကီၢ်န့ၣ် လီၤဂာ်လၢ ပှၤဒွဲၣ်ထီၣ်အဝဲအဒၢးအလီၢ် ပှၤဒွဲၣ်ထီၣ်ဒူသဝီဒီးလံနၤ. အါ တဘျီန့ၣ် ကၠီဖိၣ်ဃဲဟဲက့ၤစံၣ်နၤဧၢ, တဘျီန့ၣ်နာ်က့ ကၠီသးဒူၣ်နာ်က့ အဝဲနာ်က့ဒၣ်ဘၣ်လၢလဲၤဖဲးဃုာ်ဖဲးသံၣ်လီၤနၤဧၢ, လၢကျီလၢကျါန့ၣ်နီၤ သဝီဖိတဖျၢၣ်န့ၣ် ပှၤဟဲက့ၤထံၣ်ဃီန့ၣ်နီၤ ပှၤထံၣ်လၢ ပှၤသူၣ်က့သးပှၢ်တနီၤ, ပှၤတနီၤအကျါန့ၣ်နီၤ, ပှၤဘၣ်တၢ်မၤသံအီၤနၤဧၢ. ဒီးတကးဒံးဘၣ်န့ၣ်နီၤ, ကၠီဖိၣ်ဃဲန့ၣ် ဟဲက့ၤကွၢ်ဒၣ်ဖဲအဟံၣ်န့ၣ်နီၤ, အဟံၣ်နာ်က့ ပှၤဒွဲၣ်အိၣ်ထီၣ်လၢာ်နီၤ. ပှၤတဘျီန့ၣ်ဒုး ပှၤကၠီဖိၣ်ဃဲန့ၣ် ပှံထီၣ်လံနၤဧၢ. ဒီးမ့ၢ်ဘၣ်တဲန့ၣ်နီၤ အဝဲသ့ၣ်တဖၣ်န့ၣ်ဒုး တၢ်တဘျီညါဒုး ဒွးဝဲဘၣ်လီၤ. တမ့ၢ်ပှၤဂုၤပှၤဂၤဘၣ်, ကဘၣ်မ့ၢ်ဒၣ်ဖးဒ့ၣ်လါပၢ်ဟံၣ်ဖိဃီဖိ လၢမုၢ်နုာ်တကပၤ ဖးဒ့ၣ်လါပၢ်တဒူၣ်န့ၣ်လီၤနၤ, ဟံၣ်ဖိဃီဖိတဒူၣ်န့ၣ်လီၤနၤ. ကၠီသးဒူၣ်ဒုး ဝဲပှံထီၣ်လံ တဘျီန့ၣ် အဝဲကွၢ်လီၤဝဲဒၣ် ကၠီဖိၣ်ဃဲမဲာ် တဲဝဲဒၣ် ဖိၣ်ဃဲဧၢ တဲဝဲဒၣ်, တၢ်တဝီညါဒုး ယတူၢ်တကဲလၢၤဘၣ်နီၤ, ယကဘၣ်လဲၤဒ်နၤ. ယမ့ၢ်လဲၤတၢ်တဝီညါဒုး ကမၤသးဒ်လဲၣ်တသ့ၣ်ညါဘၣ်, ဘၣ်ဆၣ်သနာ်က့ဒုး နအိၣ်လၢလီၢ်ခံန့ၣ်န့ၣ် ယတအဲၣ်ဒိးတဲနၤတၢ်ဂုၤဂၤနီတမံၤဘၣ်, ကွၢ်ဟုၣ်န့ၢ်ယၤန့ၣ် ဒ့မုၣ်နီၢ်သးဝါလၢအဂ့ၤကတၢၢ်န့ၣ်လီၤ. ယကလဲၤတၢ်တဝီညါဒုး သံဂ့ၤမူဂ့ၤဒုး ယတသ့ၣ်ညါဘၣ်ဒီး ယကဟဲက့ၤဒုး ယတအဲၣ်ဒိးဟဲက့ၤဒ်သိးလၢညါကၢတဘျီဘၣ်နီၤ, ယအဲၣ်ဒိးဟဲက့ၤလၢပူၤဖျဲးဒီးတၢ်ဘၣ်ဒိဘၣ်ထံးလီၤ တဲဝဲဒၣ်. ဖဲန့ၣ်ကၠီဖိၣ်ဃဲတဲအီၤနီၤ, အါ ကၠီသးဒူၣ်ဧၢ, တမ့ၢ်ဘၣ်, နမ့ၢ်လဲၤတၢ်တဝီညါအံၤန့ၣ် ယကလဲၤပိာ်နခံ တဲဝဲဒၣ်. ဒူဖိသဝီဖိ နခ့နပှၤလၢအအိၣ်အဂၤတဖၣ်န့ၣ် ပျဲပာ်တ့ၢ်အီၤခဲလၢာ်, ယကလဲၤပိာ်နခံ တဲဝဲဒၣ် တၢ်တဝီညါ, ယကလဲၤပိာ်နခံဒီး ယကလဲၤဒီးနၤ တဲဝဲဒၣ်. ပှၤကၠီသးဒူၣ်န့ၣ်နီၤ သးဆူၣ်ထီၣ်တဘျီဃီပြးနၤဧၢ တဘျီညါအံၤ, ကၠီသးဒူၣ်သးဆူၣ်ထီၣ်ဒ်လဲၣ်န့ၣ် လၢကၠီဖိၣ်ဃဲကပိာ်အခံအဃိန့ၣ် အဝဲန့ၣ်သးဆူၣ်တံၢ်နီၤ တဘျီညါ အဝဲန့ၣ် အၢ ဒွးပိာ်ခွါလဲၣ်, ဖိၣ်ဃဲဒုးမ့ၢ်ပှၤလၢအဖျဲးတဂၤလီၤ. ယဲနာ်က့ဒုး ဖုသးပှၢ်န့ၣ် ဟ့ၣ်ယၤတၢ်ကူၣ်ဘၣ်ကူၣ်သ့လၢ အဝဲတၢ်ဆိကမိၣ်တခါဒုး ယဆိကမိၣ်ဒီးယကလဲၤစးကွၢ်လီၤနီၤ. ဒီးဖဲန့ၣ်ဘျီန့ၣ် အဝဲသ့ၣ်န့ၣ် တဲဃာ်ဟံၣ်ဖိဃီဖိနီၤ, အၢ မၤတဘၣ်လၢၤဘၣ်ဝဲဒုး, တဂၤလၢနး တဂၤလၢနးလီၤဝဲ, အိၣ်ဘၣ်စံၣ်ဘၣ် အိၣ်ဘၣ်စၢၤနါစံၣ်နါစိၤတဲဝဲဒၣ်, အဟံၣ်ဃီရၢနၤတ့ထီၣ်က့ၤလၢဒံးတဂ့ၤ ဆၢကတီၢ်ခဲန့ၣ် အိၣ်နါစံၣ်နါစိၤဘၣ်စၢၤ အီၣ်ဘၣ်စံၣ်နါစံၣ်နါစိၤဘၣ်ယၤန့ၣ် ပှၤတဲ, ဖဲန့ၣ်တဘျီန့ၣ် ကၠီဖီၣ်ဃဲဒီးကၠီသးဒိၣ်ခံဂၤန့ၣ် လဲၤလံနၤဧၢ, တဘျီန့ၣ် ပီၣ်လိာ်သးခံဂၤန့ၣ်လဲၤနီၤ, လဲၤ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 တုၤလၢ မုၢ်နုာ်တၢ်လီၢ်တၢ်ကျဲလၢ တဲဝဲဒၣ် သထ့ဖးဒ့ၣ်လါပၢ်အိၣ်ဒၣ်လီၢ်တကပၤန့ၣ်ဘျီန့ၣ်ယါနီၤ. ပှၤ တၢ်လၢဖးဒ့ၣ်လါပၢ်န့ၣ်နီၤ တမ့ၢ်ပှၤကလီကလါဒီးဘၣ်နီၤ, တၢ်တဲဝဲဒၣ် အဝဲန့ၣ်န့ၣ် မ့ၢ်ဘၣ်တဲလၢဒ်သိး ဘုၣ်ဝဲဒၣ်တၢ်ဝံတၢ်နါ ဘုၣ်ဝဲဒၣ်တၢ်ဝံတၢ်ကလၤနၣ်ရၤထုးနၤဧၢပှၤန့ၣ်. ဖဲန့ၣ်ဘျီန့ၣ်ယါ ကၠီသးဒူန့ၣ်ဒုး အဝဲန့ၣ်လဲၤတုၤလၢတၢ်လီၢ်ဖဲန့ၣ်ဆၢကတီၢ်န့ၣ်န့ၣ်နီၤ ကၠီသးဒူန့ၣ် အဝဲန့ၣ် ဒွးလီၤဝဲဒၣ်လၢအတၢ်ဆိကမိၣ်ပူၤန့ၣ် အပှၤသ့ၣ်တဖၣ်န့ၣ် အိၣ်ဝဲဒၣ် 900 ဂၤ 10 ယ့ၣ်နၤဧၢ, ဝးလီၤလၢကလဲၤမၤသံတၢ်ဆၢကတီၢ် ကလဲၤမၤသံဝဲဒၣ် ဖးဒ့ၣ်လါပၢ်အခ့အပှၤမ့ၢ်ဂ့ၤ ဖးဒ့ၣ်လါပၢ်မ့ၢ်ဂ့ၤ ဆၢကတီၢ်န့ၣ်ယါနီၤ. ဖးဒ့ၣ်လါပၢ်နာ်က့မၤတဂ့ၤအီၤ ကလီကလါတန့ၢ်ဘၣ်နၤဧၢ ပှၤန့ၣ်တဲဝဲဒၣ် အဘုၣ်ဒီးတၢ်ရဲၣ်တၢ်တခးတၢ်ဝံတၢ်နါရၤထုးနၤဧၢ, နၤ ကၠီသးဒူအပျဲၢ်ထီၣ်န့ၣ် ဝးလီၤထံဃီန့ၣ် ပှၤဟဲက့ၤစံၣ်ကလၢ်န့ၣ်, ဟဲက့ၤတဲဘၣ်က့ၤကၠီသးဒူထဲ ပှၤကစၢ်ဧၢ, မၤတနၢၤဘၣ်နၤဧၢ, ပှၤတဂၤဒုးအခ့အပှၤထီၣ်ရၤထုးဒီး ပမၤသံဒုး ပမၤသံအတၢ်ဒီဒူၣ်ဘၣ်ဆၣ်နာ်က့ဒုး ပမၤတနၢၤဘၣ်နၤ. ပှၤကၠီသးဒူတဘျီန့ၣ်ဒုး ပှၤဆိကမိၣ်လၢအသးပူၤဒုး ပှၤတၢ်ခဲဒုး မ့ၢ်နၤ နမၤတဘၣ်ဘၣ်တၢ်ခဲဒုး ကစၢ်ဘၣ်ဖုလီၤလီၤတဘျီညါ, လၢကၠီသးဒူဖုလီၤတဘျီန့ၣ်နီၤ ကၠီဖီၣ်ဃဲန့ၣ်ဖုလီၤလီၤနၤဧၢတဘျီညါ, တုၤမ့ၢ်လၢကၠီဖီၣ်ဃဲဖုလီၤထံဃီန့ၣ်နီၤ, ပှၤ နကွၢ်လီၤပျံၤတံၢ်နၤဧၢ ကၠီဖီၣ်ဃဲန့ၣ် တၢ်အဝဲဖုလီၤက့ၤလၢမုၢ်နၤခါနၤတဘျီညါ ကၠီဖီၣ်ဃဲဝးလီၤလၢမုၢ်နၤခီန့ၣ် ပှၤမံယၤပှၤဂ့ၤယၤသ့ၣ်ညါဘၣ် ကၠီဖီၣ်ဃဲဖုလီၤထံန့ၣ် ပှၤကပှ့ၤလီၤလဲၤတၢ်လီၤလဲၤ ကၠီဖီၣ်ဃဲဖှဲးဒၣ်နၢၤန့ၣ်နီၤ, အဝဲနၢၤထီၣ်ဝဲတဘျီညါန့ၣ် ကၠီဖီၣ်ဃဲဖှဲးဒၣ်နၢၤထံန့ၣ် ပှၤပှ့ၤလီၤလဲၤတၢ်လီၤလဲၤနၤဧၢ, တကၠိဖိလီၤနၤ, ဖဲန့ၣ်ဆၢကတီၢ်န့ၣ်နီၤ ဖးဒ့ၣ်လါပၢ်ဒုးတဘျီန့ၣ်ဒီး ပှၤကိးပသူထီၣ်လံနၤဧၢ, တုၤလၢဖးဒ့ၣ်လါပၢ်ကိးပသူဒီးထံန့ၣ် ပှၤဒွဲၣ်ဒီမံၤအူဖးဆါ နကွၢ်ပြိပာ်တဘျီညါန့ၣ်န့ၣ် အပှၤနာ်က့သံဒီဒူၣ်မးဆါနာ်က့ အပှၤန့ၣ်အိၣ်မူဒီဒူၣ်ဒံး, ဖဲန့ၣ်ဘျီန့ၣ်နီၤ ကၠီသးဒူန့ၣ်ဒုးပှၤ တဘျီန့ၣ်န့ၣ် ပှၤဖီၣ်န့ၢ်နၤဧၢနီၤ, ကၠီသးဒူဖဲပှၤဖီၣ်န့ၢ်န့ၣ်နီၤ တမ့ၢ်ပှၤဂုၤပှၤဂၤဒီးဘၣ်နၤဧၢ, မ့ၢ်ဝဲဒၣ်လၢဖးဒ့ၣ်လါပၢ်ဖီၣ်န့ၢ်အီၤနၤဧၢနီၤ, တဘျီန့ၣ်ယါနီၤ, တုၤမ့ၢ်လၢဖးဒ့ၣ်လါပၢ်ဖီၣ်န့ၢ်ဝဲဒၣ်ကၠီသးဒူတဘျီဃီန့ၣ်န့ၣ်နီၤ ဖးဒ့ၣ်လါပၢ်န့ၣ် ဒ်သိးအဝဲဒၣ်န့ၣ်န့ၣ် မ့ၢ်ဘၣ်တဲန့ၣ်နီၤ, အပှၤန့ၣ် ဒ်သိးအပျဲၢ်န့ၣ်အိၣ်ဝဲဒၣ်ဒီး ဒ်သိးဘုၣ်ဝဲဒၣ်တၢ်ဝံတၢ်ကလၤ ဒုးအီၣ်ဝဲဒၣ်တၢ်ဝံတၢ်ကလၤလၢပှၤကူပှၤကညီသ့ၣ်တဖၣ်အိၣ်ယ့ၣ်နၤဧၢ အဝဲသ့ၣ်န့ၣ် တၢ်တဲဝဲဒၣ်လၢဖးဒ့ၣ်လါပၢ်တၢ်န့ၣ် အပှၤနာ်က့န့ၣ်နီၤ အိၣ်ဒီးကသံၣ်ကသီပှၤသူၣ်က့သးပှၢ်လၢပျၢၤလၢပှၤလၢအကျၢၤအခီလၢတၢ်ဝံတၢ်ကလၤသ့ၣ်အိၣ်ဆိးလီၤနၤဧၢ, ဖဲန့ၣ်ဆၢကတီၢ်န့ၣ်နီၤ ဖးဒ့ၣ်လါပၢ်န့ၣ် အဝဲဖီၣ်န့ၢ်ဝဲဒၣ်ကၠီသးဒူဖဲန့ၣ်တဘျီဃီန့ၣ်နီၤ, မ့မ့ၢ်လၢကၠီဖီၣ်ဃဲဒီးကွၢ်ကၠူၣ်လၢတၢ်ကပၤန့ၣ် ဟဲက့ၤကၠူၣ်အိၣ်ဃိဒိ ဟဲက့ၤကၠူၣ်အိၣ်ခိၣ်သူၣ်က့ဃဲနီၤ, အဝဲန့ၣ် ကၠီဖီၣ်ဃဲန့ၣ်အသးန့ၣ်နီၤ တထံၣ်ဒိၣ်ဒိၣ်လၢၤဘၣ် အဝဲခီဖျိလၢ န့ၢ်ဘၣ်တၢ်သွံၣ်အါတလၢမး, ဟးဘျၢၣ်သံဘၣ်တၢ်ဒီးန့ၣ် ဒ်သိးအနၢၤသ့ၣ်အခိၣ်သၣ်ဃံန့ၣ် ဘၣ်တၢ်သွံၣ်အါတလၢဘျီန့ၣ် အဝဲန့ၣ်တူၢ်ဘၣ်တမုာ်လၢၤဘၣ်, သးခံးထီၣ်ထံထံ, သးနီၣ်သးဒ်သိးပှၤနီၢ်မၢထံထံ သးခံးထီၣ်ထံထံနီၤ, ကၠီဖီၣ်ဃဲန့ၣ် မ့မ့ၢ်လၢကၠီသးဒူန့ၣ်နီၤ, တုၤမ့ၢ်လၢတဲဝဲဒၣ်ဖးဒ့ၣ်လါပၢ်ဖီၣ်န့ၢ်အီၤဖဲန့ၣ်ဆၢကတီၢ်န့ၣ် အပျဲၢ်ဖိအကျါတဂၤန့ၣ် ဟဲဃီၤတဲဝဲဒၣ်, ကွၢ်ဝဲဒၣ်ဖးဒ့ၣ်လါပၢ်န့ၣ် တဲဝဲဒၣ်, သ့ၣ်ခိၣ်ဖးဒိၣ်ဧၢ, သထ့ဧၢ တဲဝဲဒၣ်, ပှၤတဂၤအံၤဒုးနမၤသံအီၤကလီကလါတန့ၢ်ဘၣ်, နမၤသံအီၤကလီကလါတန့ၢ်ဘၣ်အဃိန့ၣ် တဘၣ်မၤသံအီၤဒံးတဂ့ၤနီၤ, ဘၣ်ဆၣ်သနာ်က့န့ၣ် နကဘၣ်မၤသံဝဲ, ယကဘၣ်မၤသံဆိဝဲလၢအခ့အပှၤလၢအပျဲၢ်အဘီၣ်လၢအဟဲဒီးအီၤတဒူၣ်အံၤလီၤနီၤ. ဝ့ၢ်ဖးဒ့ၣ်လါပၢ်န့ၣ် အဖုးဘၣ်သးနၤဧၢ တဲဝဲဒၣ်, ဒီးအခ့အပှၤပျဲၢ်ဘီၣ်လၢဟဲဒီးအိၣ်မနုၤလဲၣ်န့ၣ် တဲဝဲဒၣ်. အိၣ်န့ၣ်, အိၣ်တဲဝဲဒၣ် အိၣ်ဝဲဒၣ်လၢ အဝဲ တၢ်ဝံတၢ်ကလၤန့ၣ် ဟဲပီၢ်ခံနီၤ, အပှၤလီၤတဲဝဲဒၣ်. လၢတဲဝဲဒၣ်ဖးဒ့ၣ်လါပၢ်ပျဲၢ်တဂၤနာ်က့ ပှၢ်ပှၤန့ၣ်ဖျဲးနၤဧၢ, အတဲဘၣ်ဃးလၢဖုသးပှၢ်အိၣ်တဂၤနာ်က့ မ့ၢ်ပှၤလၢအကျၢၤအခီမ့ၢ်ပှၤလၢအဖျဲးအံၤလီၤနီၤ. ဒီးဖဲန့ၣ်န့ၣ် တုၤမ့ၢ်လၢအတဲဝဲဒၣ် အဝဲကဲတံၢ်ဝဲဒၣ်ကၠီသးဒူန့ၣ်ဘျီန့ၣ်နီၤ, ကၠီဖီၣ်ဃဲဒုးဒွးလီၤသးလီၤ တဘျီအံၤဒုးယကဘၣ်လဲၤလူၤဝဲဒၣ်ကၠီသးဒူဒံးအန့ၣ်လီၤ. မ့ၢ်တန့ၢ်ဘၣ်န့ၣ်နီၤ, ယဲနာ်က့ယတၢ်အိၣ်မူဒုး ယဆိကမိၣ်န့ၣ်နီၤ, ယက့ၤလၢဟံၣ်လၢဃီ ယက့ၤထံၣ်ဘၣ်ယဒ့မုၣ်သ့ၣ် ယမိၢ်သ့ၣ်တသ့လၢၤဘၣ်နီၤ. ဖဲန့ၣ်ဘျီန့ၣ်ယါနီၤ, တၢ်လၢကၠီဖီၣ်ဃဲန့ၣ်ဒုး ပာ်ဆူၣ်ထီၣ်သးဖဲတဘျီဃီန့ၣ်န့ၣ်နီၤ, ဒွးလၢကနုာ်လီၤဘျၢၣ်ဝဲဒၣ်ဟံၣ်ဃီဒ်သိးပှၤဟံၣ်ထူၣ်သ့ၣ်တဖၣ်န့ၣ် လၢလီၤပှဲၤလီၤပှီၤခဲလၢာ်ဝံၤမးန့ၣ်, အဝဲဒၣ်ကၠီသးဒူန့ၣ်နီၤ, ဖဲန့ၣ်ဒုးကၠီသးဒူနာ်က့ဒုး ကပူၤဖျဲးလီၤနီၤ ဒွးဝဲ. ဒီးကၠီဖီၣ်ဃဲန့ၣ် တလဲၤစံၣ်လီၤဒံးဘၣ်ဆၢကတီၢ်န့ၣ် ကွၢ်ကၠူၣ်ဝဲဒၣ်ကၠီသးဒူန့ၣ်နီၤ, ပှၤဟဲဖးဒ့ၣ်လါတဂၤန့ၣ် တဲဝဲဒၣ်လၢကၠီသးဒူ အဝဲအဒ့မုၣ်အဝၤလၢဖးဒ့ၣ်လါတဂၤနီၤ ဟဲထီၣ်နၤဧၢ တဲဝဲဒၣ်. ဟဲထီၣ်န့ၣ်နီၤ ကွၢ်ညီကနၤ ဒီးနးဖးထီတဘ့ၣ်နၤဧၢ, ဟဲထီၣ်ကွၢ်ညီကလါဒီးနးဖးထီတဘ့ၣ်လီၤန့ၣ်နီၤ, ကိးပသူထီၣ်လၢအကလုၢ်ဖးဒိၣ်တဲဝဲဒၣ်န့ၣ်, နဒ့မုၣ်န့ၣ်န့ၣ် နဆိကမိၣ်လၢနဟဲလူၤကန့ၢ်ဧါ တဲဝဲဒၣ်. နဟဲလူၤတန့ၢ်ဘၣ်ယီၤ နဒ့မုၣ်န့ၣ်နီၤ, တဘၣ်ကိၢ်ဘၣ်ဂီၤဒီး အိၣ်လၢအလီၢ်ပဲၢ်ကျဲပဲၢ်လံနီၤ, နဒ့မုၣ်န့ၣ်ဒၢထီၣ်လံ တဲဝဲဒၣ်. တဘၣ်ကိၢ်ဘၣ်ဂီၤတၢ်လၢ နဒ့မုၣ်ဂီၢ်တဂ့ၤ နဟူဧါ, နမိၢ်နပၢ်ဂီၢ်န့ၣ် တဘၣ်ကိၢ်တဂ့ၤ, ကိၢ်လၢနကစၢ်ဂီၢ်န့ၣ် နအဲၣ်ဒိးသံတနံၤညါန့ၣ် ယကမၤသံနၤထံၣ် တဲဝဲဒၣ်. နဟဲလၢညါကၢတဘျီန့ၣ်န့ၣ် နဘၣ်က့ၤဒီးသွံၣ်ဒီးကၠီၤမ့ၢ်ဧါ, တဘျီညါဒုး တပျဲက့ၤနၤလၢၤဘၣ်ဒီး ကမၤသံနၤထံၣ် တဲဝဲဒၣ်. ဖဲလီၤန့ၣ် ဖါဒ့ၣ်လါထုးထီၣ်နးဖးထီနီၤ, လၢထုးထီၣ်နးဖးထီကကလီလီၤဝဲဒၣ် ကၠီသးဒူဆၢကတီၢ်န့ၣ်န့ၣ် ကၠီဖိၣ်ဃဲ ကဲထီၣ်ညါလၢလါဖံးတၢ်ဘီန့ၣ် ဖးဒိၣ်တဒုနီၤ, ဝၢ်လီၤဘျၢၣ်ညါဝဲဒၣ် အဝဲဒၣ်ပှၤဟံၣ်ထူၣ်သ့ၣ်တဖၣ်န့ၣ်နီၤ, ဖျိထူဖျိထူန့ၣ် တဲဝဲဒၣ်ဟံၣ်တထူၣ် ဖဲပှၤဟံၣ်ထူၣ်သ့ၣ်တဖၣ်လီၤပှီၤလီၤန့ၣ် ဟံၣ်န့ၣ်လီၤပှီၤလီၤနီၤ. လၢလီၤပှီၤန့ၣ်နီၤ ကၠီသးဒူလီၤတဲာ်ညါဖိလၢဟီၣ်ခိၣ်လိၤဆၢကတီၢ်န့ၣ် ကၠီဖိၣ်ဃဲတဲဝဲဒၣ် စံၣ်ထီၣ်လၢယဖီခိၣ်နီၤ. လၢစံၣ်ထီၣ်လၢယဖီခိၣ်န့ၣ် ကၠီသးဒူတခွ့ထီၣ်ဝဲဒၣ်လၢ တဲဝဲတၢ်ဘီနၢၤတဒုန့ၣ် အဖီခိၣ်လီၤန့ၣ်နီၤ, ကၠီဖိၣ်ဃဲတဲအီၤ ပီၢ်ယခံ ဒိးယခိၣ်ဒီးပီၢ်ယခံနီၤ. ဖဲန့ၣ်ဆၢကတီၢ်န့ၣ် ကၠီဖိၣ်ဃဲန့ၣ် စံၣ်လီၤနီၤ, စံၣ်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  ဟဲက့ၤစံၣ်လၢမုၢ်နၤခီန့ၣ် စံၣ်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  ဟဲက့ၤစံၣ်တုၤဝဲဒၣ်လၢကျဲတုၤလၢထံကျိတဘိဘျီန့ၣ်နီၤ, ကၠီဖိၣ်ဃဲန့ၣ် တဲဘၣ်ဝဲဒၣ်ကၠီသးဒူန့ၣ် တဲဝဲဒၣ်စံၣ်လီၤ တဲဝဲဒၣ်စံၣ်လီၤလၢယလိၤနီၤ. ဖဲကၠီသးဒူစံၣ်လီၤဝံၤလီၤန့ၣ် ကၠီဖိၣ်ဃဲန့ၣ် လီၤဃံဆ့ၣ်နီၤထၢနီၤ. ဖဲလီၤန့ၣ် ကၠီဖိၣ်ဃဲတဲဝဲဒၣ်ကၠီသးဒူန့ၣ် သ့န့ၢ်ယခိၣ်နီၤ တဲဝဲဒၣ် သ့န့ၢ်ယခိၣ်, ကၠီသးဒူသ့န့ၢ်ယခိၣ်, နမ့ၢ်တသ့န့ၢ်ယခိၣ် နမ့ၢ်တမၤကဆှီန့ၢ်ယခိၣ်ဘၣ်ဒီး ယက့ၤလၢဒူ ယဒူယသဝီတသ့လၢၤဘၣ်နီၤ. ကၠီသးဒူဖဲန့ၣ်ယါနီၤ တဘျီန့ၣ် အဝဲသ့န့ၢ်ဝဲဒၣ် ကၠီဖိၣ်ဃဲအခိၣ်ဒီးလီၤနီၤ. သ့ဃၢၤန့ၢ်ဝဲဒၣ်အခိၣ်မူနီၤ, သ့ဃၢၤန့ၢ်ဝဲပျီကဆှီဒီဝံၤဘျီန့ၣ်နီၤ ခံဂၤန့ၣ် ဟဲက့ၤကဒါက့ၤလီၤနီၤ. ဟဲက့ၤနီၤ တုၤမ့ၢ်လၢမုၢ်ဝါထီၣ်ဘျီန့ၣ်ယါနီၤ အဝဲသ့ၣ်ဟဲက့ၤတုၤလၢအဒူသဝီအိၣ်တၢ်လီၢ်ဘျီန့ၣ်ယါ, အ့ မ့ၢ်လၢဖးဒ့ၣ်လါပၢ်ဒီးဖးဒ့ၣ်လါတရၢၢ်န့ၣ်ဒုးန့ၣ် ပှံၤထီၣ်လံနၤဧၢ. တုၤမ့ၢ်ဝဲဒၣ်လၢ တၢ်ကဲထီၣ်သးဒိၣ်ဒိၣ်မုၢ်မုၢ်ယါန့ၣ်တဘျီန့ၣ် တုၤမ့ၢ်လၢအဝဲသ့ၣ်ဟံၣ်တနီၤန့ၣ် အဟံၣ်ထူၣ်န့ၣ် လီၤပှဲၤလီၤပှီၤ, တကးဒံးဘၣ်နီၤ အပျဲၢ်သ့ၣ်တဖၣ်န့ၣ် အါဒံအါဂၤဘၣ်သံဒီး တကးဒံးဘၣ်န့ၣ် အပျဲၢ်တနီၤန့ၣ် ပှ့ၤလီၤလၢ်တၢ်လီၤလၢ်, စုဒ့ဖျိးထီၣ် မဲာ်သၣ်ဖျိးထီၣ် ခိၣ်သၣ်ဃံဖျိးထီၣ်တနီၤဘျီန့ၣ်န့ၣ်နီၤ ဖးဒ့ၣ်လါပၢ်ဒီးဟံၣ်ဖိဃီဖိဒီးဒိၣ်န့ၣ်ဒုးကတဲာ်ကတီၤထီၣ်သးတပၣ်ကတၢၢ်န့ၣ်န့ၣ် တဲဝဲဒၣ် ဖးဒ့ၣ်လါပၢ်န့ၣ်နီၤ ကိးဒီးအခ့အပှၤလၢအသ့အဘၣ်သ့ၣ်တဖၣ်န့ၣ်ဒုး အဲၣ်ဒိးဟဲထံၣ်ဘၣ်မၤသး ကအဲၣ်ဒိးဟဲဘၣ်ဝဲဒၣ်သးဆူ တဲဝဲဒၣ် ကၠီဖိၣ်ဃဲဒီးကၠီသးဒူအသဝီလၢကအဲၣ်ဒိးဟဲမၤသံဘၣ်သးကၠီသးဒူဒီးကၠီဖိၣ်ဃဲအဂီၢ်န့ၣ်လီၤနီၤ. ဖဲန့ၣ်ဒုးန့ၣ်ယါ ဖးဒ့ၣ်လါန့ၣ် ကတဲာ်ကတီၤထီၣ်သးဒီးအပၢ်ဒီးအခ့အပှၤသ့ၣ်တဖၣ်န့ၣ် ဒီးပှၤလၢအကျၢၤအခီ ပှၤလၢအပံအကျၢၤထီၣ်န့ၣ် ပှၤတဲလီၤသးဒီဖှဲးနၤလၢကဟဲဝဲဒၣ်န့ၣ်လီၤနီၤ. ဒီးဒီပုၢ်ဒီဝဲၢ်ဧၢ, တၢ်လၢပျၢၤတယုၢ်ဒီး ဝံသးစူၤဘၣ်ယၤနီၤ, ယကမၤဝဲဒၣ်ခံကုာ်နီၤ. အဃိန့ၣ်န့ၣ် လၢခံကုာ်တကုာ်ဒီး ပှၤဖးန့ၢ်လီၤ တကးဒံးဘၣ်န့ၣ် မိၤဆိသ့ၣ်တဖၣ်န့ၣ် ကဟဲအါထီၣ်နီၤ. တကးဒံးဘၣ်န့ၣ် တၢ်လၢပျၢၤလၢခံယုၢ်တယုၢ်န့ၣ်ဒီး အမုာ်ဝဲဒၣ်ဒိၣ်မးန့ၣ်လီၤ. အဃိန့ၣ်ဒီး ယဃ့ဝံသးစူၤဘၣ်တံၤဖိသကိးဖိလၢအကနၣ်တၢ်လၢပျၢၤသ့ၣ်တဖၣ်နီၤ, ယတၢ်လၢပျၢၤဒီး ယတအဲၣ်ဒိးမၤဆဲးအါအါဘၣ်နီၤ, ဘၣ်ဆၣ်သနာ်က့ တၢ်လၢပျၢၤတယုၢ်န့ၣ်နီၤ အထီတစဲးဖိအဃိန့ၣ် ယတဲဝဲဒၣ်ခံကုာ်ခံယုၢ်န့ၣ်လီၤ. ဘၣ်ဆၣ်သနာ်က့န့ၣ် ယကတဲဆဲးအီၤလီၤနီၤ. ယပာ်လီၤတၢ်ယုၢ်ဝံၤဘျီန့ၣ်ဒီး အဝဲဒီပုၢ်ဒီဝဲၢ်နီၤ သုကနၣ် သုလၢသုမ့ၢ်အဲၣ်ဒိးကနၣ်ဆဲးသ့ၣ်တဖၣ်န့ၣ်ဒီး ကဟဲလီၤကဒါက့ၤ အဝဲကဟဲလီၤလီၤနီၤ. ယအဲၣ်ဒိးစံးဘျုးစံးဖှိၣ်ဘၣ်က့ၤ ယတံၤဖိသကိးဖိ မုၢ်ဂၢ်ဖါတံၢ် နီၢ်ကၠီဒ့မုၣ်ဒ့ခွါမုၢ်ဂၢ်ဖါတံၢ်လၢဟဲကနၣ်ယတၢ်လၢပျၢၤဒီးဟ့ၣ်ဂံၢ်ဟ့ၣ်ဘါယၤသ့ၣ်တဖၣ်ကိးဒံးနီၢ်ဒဲးနီၤ. မ်သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပှဲၤဂံၢ်ပှဲၤဘါ နဒုၣ်နဒါ မၤထီၣ်အီၣ်ထီၣ်ဒၣ်ဝဲသုဝဲလၢသုတၢ်အိၣ်မူပူၤကိးဒံးနီၢ်ဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ.